လၢအဂ့ၤ ဒီပုၢ်ဒီဝဲၢ် နီၢ်ကၠီဒ့မုၣ်ဒ့ခွါ မုၢ်ဂၢ်ဖါတံၢ်ကိးဒံနီၢ်ဂၤဒဲးနီၤ. တနံၤညါန့ၣ်နီၤ ပတိၢ်ကီၢ်လိာ်သးဒီး စီၤဟ့ၣ် Karen Story ဒီးလံနီၤ. ဒီးအဲၣ်ဒိးဟဲတဲစၢၤဒီပုၢ်ဒီဝဲၢ်တၢ်လၢပျၢၤလၢအသီတယုၢ်နီၤ. ဒီးတချုးလၢလဲၤလၢတၢ်လၢပျၢၤဒံးဘၣ်န့ၣ်နီၤ အဲၣ်ဒိးတဲစ့ၢ်ကီးဒီပုၢ်ဒီဝဲၢ်နီၤ လၢကနၣ်အံၤတၢ်လၢပျၢၤလၢမ့ၢ်တ subscribe ဘၣ်ဒီးယၤဘၣ်သ့ၣ်တဖၣ် ဝံသးစူၤဒီပုၢ်ဒီဝဲၢ် ဟ့ၣ်ဂံၢ်ဘါစ့ၢ်ကီးလိာ်သးလၢ subscribe နီၤ. ဒီးတံၤဖိသကိးဖိလၢကနၣ်တၢ်လၢပျၢၤမုာ်မုာ်သ့ၣ်တဖၣ်နီၤ သုက share ဘၣ်စ့ၢ်ကီးဆူသုတံၤသုသကိးအိၣ်နီၤ. အဃိန့ၣ်ဒုး ပတတဲထီလၢၤဘၣ် ဒီပုၢ်ဒီဝဲၢ်သ့ၣ်, ပကလဲၤဝဲဒၣ်လၢတၢ်တဲလီၤနီၤ. ဒီးတၢ်တဲတယုၢ်န့ၣ် ဘၣ်ဃးဝဲဒၣ်လၢ ဖါဟီၣ်ထံနီၤ အိၣ်ဖျဲၣ်လီၤန့ၢ်ဃုာ်ဒီးတၢ်ပံၤတၢ်ကျၢၤ. အဃိန့ၣ်ဒုး ပကလဲၤဝဲဒၣ်လၢဖါဟီၣ်ထံအဂ့ၢ်အကျိၤလီၤနီၤ. ဒီးတၢ်တဲဝဲဒၣ်လၢညါကၢၢ်တဘျီန့ၣ် တဲဝဲဒၣ်ဖဲသဝီတဖျၢၣ်အပူၤနီၤ. သဝီတဖျၢၣ်န့ၣ်ဒုးအိၣ်ဒီးအမံၤအသၣ်လီၤ. ဘၣ်ဆၣ်သနာ်က့ ယတကိးအမံၤဘၣ်နီၤ. အဃိန့ၣ်ဒုး တဲဝဲဒၣ်ဖဲန့ၣ်န့ၣ် ဘၣ်ဃးလၢပှၤအိၣ်ဖျဲၣ်လီၤဖဲန့ၣ်တဂၤနီၤ. ဒီးဘၣ်တၢ်ယုၢ်န့ၢ်ဝဲဒၣ်မံၤလၢ ဖါဟီၣ်ထံ, ဖါဟီၣ်ထံနီၤ. ဒီးအဝဲတၢ်အိၣ်ဖျဲၣ်လီၤဝဲန့ၣ် လီၤဆီတဲဝဲဒၣ် ဘၣ်ဃးလၢအဝဲဒၣ်န့ၣ် အိၣ်ဖျဲၣ်လီၤဒၣ်န့ၣ် အခိၣ်ဆူၣ်ဖးထီ တကးဒံးဘၣ်န့ၣ်နီၤ. တၢ်လၢဖါဟီၣ်ထံတဂၤန့ၣ် အိၣ်ဖျဲၣ်လီၤန့ၣ် တဲဝဲဒၣ် အိၣ်ဖျဲၣ်လီၤစ့ၢ်ကီးဝဲဒၣ်ဒီး တဲဝဲဒၣ်လၢအလိၤန့ၣ်နီၤ အိၣ်စ့ၢ်ကီးဝဲဒၣ်ဒ်သိး ပှၤဖိသၣ်အိၣ်ဖျဲၣ်လီၤန့ၣ် အိၣ်ဒၣ်တလီတဲဝဲဒၣ် ဘၣ်ဃးလၢတၢ်တလီဒီးတက့တဲဝဲဒၣ် ဂီၤဆူကနၤန့ၣ်. ဒီးဖဲန့ၣ်ဘျီန့ၣ် ဘၣ်ဃးလၢပှၤကွၢ်ဝဲဒၣ်ဒ်သိးလၢ ပှၤကွၢ်အိၣ်ဖျဲၣ်ဝဲဒၣ်ပှၤဖိသၣ်ဖုသးပှၢ်ဒီးဖံသးပှၢ်ဒီမါဝၤခံဂၤန့ၣ် ကွၢ်ထီၣ်ဝဲဒၣ်ဘၣ်ဃးလၢဖါဟီၣ်ထံအမိၢ်အပၢ်မ့ၢ်တဲဝဲဒၣ်ဒ်အံၤနီၤ. တၢ်လံၤဖိဧၢနီၤ, ဘၣ်ဃးလၢနဖိခွါတဂၤဒုး အအိၣ်ဖျဲၣ်လီၤဒုးန့ၣ် အအိၣ်ဖျဲၣ်လီၤန့ၢ်ဃုာ်ဒီးတၢ်တက့လီၤဆီနၤ, အိၣ်ညါဂီၤဆူကနၤန့ၣ်. အဃိန့ၣ်ဒုး ပာ်ကတီၤန့ၢ်အီၤမူနီၤနၤ. ဒီးဘၣ်ဃးလၢဖါဟီၣ်ထံအမိၢ်အပၢ်န့ၣ်နီၤ, မ့ၢ်ကကတီၤန့ၢ်ဝဲကလဲၣ် မ့ၢ်ကကမၤန့ၢ်ဝဲကလဲၣ်န့ၣ် မၤတဘၣ်ဘၣ်နၤ. ဖဲန့ၣ်ဘျီဒီးမၢဝဲဒၣ်ဖုသးပှၢ်ဒီးဖံသးပှၢ်ခံဂၤန့ၣ် ကတဲာ်ကတီၤန့ၢ်စၢၤအီၤန့ၣ်. ဒီးဖဲန့ၣ်ဘျီန့ၣ် ဖုသးပှၢ်န့ၣ်တဲအီၤဒ်အံၤနီၤ, အဲၣ်ဒိးတဲနၤတၢ်တမံၤဒ်နီၤ, တချုးလၢနဖိဒ့မ့ၢ်တဲဘၣ်ဃးလၢနဖိအဒ့န့ၣ်နီၤ, ပာ်ဃာ်န့ၢ်နဖိအဒ့န့ၣ်တစဲးနီၤ. ဒီးတကးဒံးဘၣ်န့ၣ် နဖိလၢနမ့ၢ်တတ့အစုမ့ၣ်ခီၣ်မ့ၣ်နီတဘျီဒံးဘၣ်န့ၣ်, ဖဲနမ့ၢ်တ့န့ၢ်အစုမ့ၣ်ခီၣ်မ့ၣ်တတၢတဘျီန့ၣ်နီၤ, နကတ့န့ၢ်နကဟံးဒီးနကပာ်ဃာ်န့ၢ်အီၤ. ဒီးတကးဒံးဘၣ်န့ၣ်နီၤ, ဘၣ်ဃးဝဲဒၣ်လၢ နၤနာ်က့န့ၣ် နနံၣ်တက့လၢနအိၣ်ဖျဲၣ်လီၤလၢ နဘၣ်နနံၣ်က့လၢအဘၣ်ကၠီၣ်ဒီးတၢ်သွံၣ်တၢ်စီၤတက့န့ၣ်နာ်က့န့ၣ်, ဖီန့ၢ်တက့ ဘျီန့ၣ်န့ၣ်နီၤ, ပာ်ဃာ်မူနီၢ်နၤ. ဒီးဖဲန့ၣ်ဘျီန့ၣ် တဲဝဲဒၣ်ဖါဟီၣ်ထံအမိၢ်အပၢ်နာ်က့ဒ်သိးဖုသးပှၢ်ဒီးဖံသးပှၢ်ခံဂၤန့ၣ် တဲအီၤအသိးန့ၣ် အဝဲမၤန့ၢ်ဝဲမူနီၢ်လီၤနၤ. ဒီးမ့ၢ်ဘၣ်တဲလၢလီၢ်ခံဘျီန့ၣ်နီၤ, တုၤမ့ၢ်လၢဖုသးပှၢ်န့ၣ် ကတဲာ်ကတီၤမၤန့ၢ်ဝဲဒၣ်ဒီးထူၣ်မီဖိတဖျၢၣ်တဲဝဲ, မၤန့ၢ်ဝဲဒီးထူၣ်မီဖိတဖျၢၣ်လီၤဒီးန့ၣ် ကတဲာ်ကတီၤန့ၢ်ဝဲမူနီၢ်လၢတၢ်ဖိသၣ်လၢဘၣ်ဃးလၢဖါဟီၣ်ထံတဂၤန့ၣ်န့ၣ်, ကတဲာ်ကတီၤန့ၢ်ဝဲဝံၤဘျီဒီးဟ့ၣ်က့ၤဝဲဒၣ်လၢဖါဟီၣ်ထံအမိၢ်န့ၣ် တဲထွဲဝဲဒၣ်ဖါဟီၣ်ထံန့ၣ်အမိၢ်န့ၣ် တဲဝဲဒၣ်ဒ်အံၤနီၤ, တၢ်လံၤဖိတဂၤအံၤန့ၣ် မ့ၢ်ဒိၣ်ထီၣ်န့ၣ် မ့ၢ်လဲၤတပူၤဂ့ၤတပူၤဂ့ၤန့ၣ် မ့ၢ်ကၠီဝဲဒၣ်ဒီး ဘၣ်ဃးလၢနီၢ်မ့ၢ်ဒိၣ်ထီၣ်မးဟ့ၣ်လီၤန့ၣ်, ဖဲနီၢ်ဆံးဒဲးအခါန့ၣ် တဘၣ်ဟ့ၣ်ဒံးတဂ့ၤ. ဖဲလၢနီၢ်မ့ၢ်ဒိၣ်ထီၣ်လံန့ၣ်နီၤ ဟ့ၣ်လီၤကၠီန့ၣ်, မ့ၢ်လဲၤဖဲလဲၣ်မဲာ်လဲၤဖဲလဲၣ် မ့ၢ်ကလဲၤဆူတၢ်ဒုးပျီကလဲၤဖဲလဲၣ်ဖဲလဲၣ်န့ၣ်နီၤ, ဟ့ၣ်လီၤအီၤတဲဝဲ. ဒီးတုၤမ့ၢ်လၢဖါဟီၣ်ထံအမိၢ်န့ၣ် တိၢ်နီၣ်ဃာ်ဃဲ တဲဝဲဒၣ်, ဒီးဖါဟီၣ်ထံအမိၢ်အပၢ်န့ၣ် တိၢ်နီၣ်ဃာ်ဝဲဒၣ်လၢ တဲဝဲဒၣ် ဖုသးပှၢ်န့ၣ် ကတဲာ်ကတီၤန့ၢ်ဝဲဒၣ်ဘၣ်ဃးလၢဖါဟီၣ်ထံအတၢ်ဖိတၢ်လံၤတရၢန့ၣ်, ဝံၤဘျီန့ၣ်ဒီး မ့ၢ်ဘၣ်တဲလၢအဖုၣ်န့ၣ်နီၤ, တုၤမ့ၢ်လၢဖါဟီၣ်ထံန့ၣ် ဒိၣ်ထီၣ်ကယီကယီနီၤ, ပှၤကတဲဝဲဒၣ်ဖါဟီၣ်ထံန့ၣ် ဖဲန့ၣ်ခါကဘၣ်ဝဲဒၣ် 14 နံၣ် 15 နံၣ်အရၢန့ၣ်, ဒီးတၢ်ဆၢကတီၢ်ဖဲန့ၣ်န့ၣ် ဘၣ်ကဒီးဝဲဒၣ်လၢပှၤဟးမူၤကျီမူၤပနၢ်တဲဝဲဒၣ်, ဘၣ်ညီဝဲဒၣ်လၢမီၤခိၣ်လီၤန့ၣ်, ပှၤဖဲန့ၣ်ဆၢကတီၢ်ဒ်န့ၣ် တဲဝဲဒၣ်ဖါဟီၣ်ထံန့ၣ်ဒုး ဟးသ့မူနီၢ်လံနၤ တဘျီဒုးကွၢ်တၢ်မိၢ်အပၢ်န့ၣ် မိၢ်ပၢ်ဧၢနီၤ, ကလဲၤမူၤကျီမူၤပနၢ်လီၤနၤ. အဃိန့ၣ်ဒုး ယကလဲၤမူၤကျီမူၤပနၢ်, အိၣ်တ့ၢ်လၢလီၢ်ခံနီၤ, လီၢ်ကီကီခီၣ်ဖံးဖိတခိၣ်ဒ်သိးလၢပှ့ၤကန့ၢ်အဂီၢ်, မီကၣ်ဖိတဘ့ၣ်လၢတၢ်စူၤခါအဂီၢ်န့ၣ်ဒုး ပှၤကလဲၤလီၤနၤ. ဒီးမိၢ်အပၢ်န့ၣ်တဲအီၤ ဖိခွါဧၢ, မ့ၢ်လဲၤန့ၣ်လဲၤဟီ တဘၣ်နီတမံၤဘၣ်. ဒီးဖဲန့ၣ်ဘျီန့ၣ် မ့ၢ်ဘၣ်တဲလၢဖါဟီၣ်ထံနီၤ အမိၢ်တဲအီၤနီၤ ဖိခွါဧၢနီၤ, မိၢ်ဟ့ၣ်လီၤဃုာ်နၤ မိၢ်ဟ့ၣ်လီၤဝဲဒၣ်နၤ အဝဲထူၣ်မီဖိတဖျၢၣ်အံၤနီၤ. ထူၣ်မီဖိတဖျၢၣ်အံၤန့ၣ် တမ့ၢ်ထူၣ်မီဘၣ်. ဒီးအကဲဝဲဒၣ်နကစၢ်တၢ်ဖိတၢ်လံၤလီၤ နာ်က့န့ၣ် တဘၣ်ဖီၣ်ထီၣ်အခိၣ်တဂ့ၤ. လဲၤကၠီယၤန့ၣ် ဝံၤလၢနထၢၣ်ပူၤန့ၣ် ကတီၤမူနီၢ်တဘၣ်မၤလီၤမၢ်တဂ့ၤ. ဒီးဖဲန့ၣ်ဘျီန့ၣ် ဖါဟီၣ်ထံန့ၣ်နီၤ, ဒ်သိးအမိၢ်ဟ့ ဟ့ၣ်လီၤတ့ၢ်အီၤအသိးဒီး အမိၢ်မၢလီၤတ့ၢ်အီၤတၢ်အသိးန့ၣ် အဝဲန့ၣ် တမ့ၢ်ကီးလၢပှၤလၢအနၢ်ကီယံၢ်ဘၣ် တဲဝဲဒၣ် ပှၤနၢ်ညီ ပှၤတိၢ်န့ၢ်တၢ် ပှၤနၢ်ညီ ပှၤနၢ်လိၤယံၢ်လီၤ. အဃိန့ၣ်ဒီး ဝံထီၣ်ဝဲဒၣ်လၢထၢၣ်ဖိ ထၢၣ်ကပၤဖိ ထၢၣ်ကညီပူၤန့ၣ် ဒၣ်ဖဲန့ၣ်ကၠိဒၣ်တၢ်ကီတၢ်ခဲယံၢ်လီၤနၤ. နခးသ့ၣ်နကဝံတၢ်ကူတၢ်ကၤတၢ်အီၣ်တၢ်အီဂုၤဂၤ နဝံတန့ၢ်ယံၢ်ဘၣ်. ဝံကီးဘီဘံၣ် ညၣ်ပြဲးဖိတဘ့ၣ်ခံဘ့ၣ် ဆ့ကၤညၣ်ပြဲးဖိတဘ့ၣ်ခံဘ့ၣ်ဒီး ဘၣ်ပျၢ်လၢတၢ်စူၤခါန့ၣ် တဲဝဲဒၣ်ဖဲန့ၣ်န့ၣ် နးတချုးယံၢ်လီၤနၤ. ဝဲလၢပှၤသိးပှၤကျါဒီးလဲၤ မူကျီၢ်မူပနၢ်ဒီးသ့ၣ်ခိၣ်သ့ၣ်တဖၣ်န့ၣ်န့ၣ်, ဒီးသ့ၣ်ခိၣ်သ့ၣ်တဖၣ်န့ၣ်ဒုးတဲဝဲဒၣ် ပနၢ်မ့ၢ်ဂ့ၤ ကျီၢ်မ့ၢ်ဂ့ၤ တဲဝဲဒၣ် မ့ၢ်လီၤမီၤခိၣ်မ့ၢ်လီၤတဘျီတဘျီန့ၣ် ပနၢ်ဘၣ်ယၤနကွၢ်န့ၣ် ဒုးလၢကယၤလၢကယၤန့ၣ်, ဒီးဖဲန့ၣ်ဘျီန့ၣ် ဖါဟီၣ်ထံးန့ၣ် လဲၤမူကျီၢ်မူပနၢ်ဒီးပှၤညီလီၤလဲၤလီၤတဘျီန့ၣ်, လဲၤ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  တဲဝဲဒၣ်ဖဲန့ၣ်န့ၣ်နီၤ, ပှၤ ဖါဟီၣ်ထံးန့ၣ် တပာ်သူၣ်ပာ်သးဘၣ်နၤ, ဒီးဖါဟီၣ်ထံးနာ်က့အသကိးအိၣ်တဂၤယဲနၤ, မူကျီၢ်န့ၣ် အယွဲၢ်အယွဲၢ်န့ၣ် အဝဲအသးနံၣ်န့ၣ် ကဒ်သိးဝဲဒၣ်ဒီးဖါဟီၣ်ထံးအရဲၣ်န့ၣ်န့ၣ်, မ့ၢ်ပှၢ်န့ၣ်ကပှၢ်တကဲလီၤ တဲဝဲဒၣ်ဖဲန့ၣ်န့ၣ်, ဒီးတဲဝဲဒၣ်ဖဲအသကိးတဂၤန့ၣ် မူဝဲဒၣ်ပနၢ်အိၣ်တဒုနီၤ တဲဝဲဒၣ်, ပှၢ်ပနၢ်တဒုန့ၣ်ဒုး ဒူဖးပှၢ်လီၤ. ပနၢ်တဒုန့ၣ်ဒုးဒူတၢ်ဒုး, တဲဝဲဒၣ်ဒူပှၢ်တၢၢ်န့ၣ်နီၤ, ပှၤကဘၣ်မူဝဲဒၣ်ဒီးနီၣ်က့တဘိတဲဝဲ, နမ့ၢ်တမူဒီးနီၣ်က့တကုာ်ဘၣ်န့ၣ်နီၤ, ပှၢ်ဝဲန့ၣ်ဒုး ဘျၢၣ်တံၢ်နၤတဘျီဃီဒုး နမၤတပ့ၢ်ဘၣ်နၤ. တဲဝဲဒၣ်ပနၢ်ဖးတဒုန့ၣ်န့ၣ်, ဖဲပနၢ်အဒု 100 ဘျဲၣ်အကျါန့ၣ်န့ၣ် တဲဝဲဒၣ်ပနၢ်တဒုန့ၣ် ဒူကတၢၢ်လီၤ. ပနၢ်လၢအဂၤန့ၣ် ဒူဒုးအိၣ်နာ်က့န့ၣ် တဒူဒ်သိးပနၢ်တဒုန့ၣ်နီတဒုဘၣ်နီၤ. အဃိန့ၣ်န့ၣ် တဲဝဲဒၣ်ပှၤသးပှၢ်ဒၣ်လဲာ်န့ၣ် မူဝဲဒၣ်ပနၢ်တဒုန့ၣ် တဘူၣ်လၢၤဘၣ်နၤ. တုၤမ့ၢ်လၢပှၤသးပှၢ်သ့ၣ်တဖၣ်မူဝဲဒၣ်ပနၢ်ဒုန့ၣ် တဘူၣ်လၢၤဘၣ်ဘျီန့ၣ် တဲဝဲဒၣ် ဘၣ်ဃးလၢသထ့ကစၢ်န့ၣ်န့ၣ် ကွၢ်လီၤဝဲဒၣ်လၢ ပှၤမူပနၢ်ဖိကိးဒ်နီၢ်န့ၣ် တဲဝဲဒၣ်နၤ, မတၤလၢမူဝဲဒၣ်ပနၢ်ဖးဒူတဒုဘူၣ်တဂၤလဲၣ်နီၤ. မူမ့ၢ်ဘူၣ်တဂၤန့ၣ်နီၤ သးကဟ့ၣ်ဝဲဒၣ်အဝဲစ့လီၤဆီတစဲး, လဲၤမ့ၢ်တုၤလၢထံကျိမိၢ်ပှၢ်နံၤလၢထံကျိဖးဒိၣ်နံၤလၢ အဝဲပကလဲၤဆါဝဲဒၣ်ကျီၢ်ပနၢ်အလီၢ်န့ၣ်န့ၣ် ကဟ့ၣ်အီၤကျိၣ် ကဟ့ၣ်အီၤစ့လီၤဆီတစဲး. ဒီးဖဲန့ၣ်ဘျီနီၤ ပှၤတဂၤတဂၤန့ၣ်န့ၣ် ပှၤပျံၤဝဲဒၣ်ပနၢ်ဖးတဒုန့ၣ်တဲဝဲ ဘၣ်မနုၤဃိလဲၣ် တၢ်လၢပနၢ်ဖးတဒုန့ၣ် ဘျၢၣ်သံဝဲဒၣ်ပှၤကညီတဂၤလံ. လၢအဂ့ၢ်အကျိၤန့ၣ် လၢအအိၣ်လၢအဒူအသဝီခါန့ၣ်န့ၣ် တဲဝဲဒၣ်ပနၢ်ဖးတဒုန့ၣ် လူၤဘျၢၣ်သံပှၤကညီတဂၤအဃိန့ၣ်န့ၣ် ပှၤပှၤပျံၤတီၢ်က့ၤနၤ. ဒီးပနၢ်ဖးတဒုန့ၣ် တပြဲဘၣ်တဲဝဲ ကီထီၣ်ညါခံဖျၢၣ်န့ၣ်ပှဲၤပှဲၤန့ၣ် ပနၢ်ဖးတဒုန့ၣ် အိၣ်ညါသူကၢ်အုလၢန့ၣ် တနကွၢ်ယၤ ပှၤတပြဲဘၣ်နၤ. ဒီးဖဲန့ၣ်ဘျီန့ၣ်နီၤ မ့ၢ်ဘၣ်တဲဝဲဒၣ်န့ၣ် ဖါဟီၣ်ထံးန့ၣ် ကွၢ်ဃဲတသီၣ်တသဲဘၣ်. မ့ၢ်ဘၣ်တဲဝဲဒၣ်ဖဲပှၤလဲၤမူကျီၢ်မူပနၢ်အကျါန့ၣ် ပှၤညါဘီၣ်န့ၣ် အိၣ်ဝဲဒၣ်ဖါဟီၣ်ထံးဒီးဖါဟီၣ်ထံးသကိးတဂၤလီၤ. အဃိန့ၣ် ဖါဟီၣ်ထံးသကိးတဂၤန့ၣ်န့ၣ် ကမူဝဲဒၣ်ပနၢ်ဖးတဒုန့ၣ်န့ၣ်နီၤ ဘၣ်ဃးလၢပှၤသူၣ်က့သးပှၢ်မ့ၢ်ဂ့ၤ သထ့ဒၣ်လဲာ်န့ၣ် အဝဲဒ်သိးလၢ မီၤခိၣ်အသထ့လၢအကဲမီၤခိၣ်သထ့တဂၤန့ၣ်နီၤ တဲဝဲဒၣ်ဘၣ်ဃးလၢဖါဟီၣ်ထံးသကိးတဂၤန့ၣ်မူဝဲဘၣ်နၤ. ဒီးဖဲန့ၣ်ဘျီန့ၣ် သထ့ကစၢ်န့ၣ်နီၤ သံကွၢ်လီၤလံနီၤ လၢမိၢ်လၢပၢ်လၢ အဝဲသုကဲကၠီ သုကဲသုသူၣ်ပှၢ်သးပှၢ်တကျါန့ၣ်အကျါန့ၣ် သုကမူဝဲဒၣ်ပနၢ်ဖးတဒုဘူၣ်တဂၤဂၤနီၤ. ဒီးဖဲန့ၣ်န့ၣ် တဲဝဲပှၤဘှ့ၣ်ယုာ်ကနၤန့ၣ် ပှၤတဂၤလၢမူတဘူၣ် တဂၤလၢမူပနၢ်တဒုန့ၣ်တဘူၣ်လၢၤဘၣ်လီၤနၤတဘျီညါန့ၣ်. ဒီးပနၢ်ဖးတဒုန့ၣ် တမျိုးအံၤတဲဝဲဒၣ် တနံၤန့ၣ် နမ့ၢ်မူန့ၣ် သူၣ်ဝဲဖးခူတပျၢ်ခံပျၢ်န့ၣ် မၤမၤလီၤ. လူၤဘျၢၣ်တံၢ်နၤ ဒီးလူၤတငီၢ်သမူသကိး လူၤဘျၢၣ်လိာ်သးဒီးသမူသကိးလီၤနၤ. အဲၣ်ဒိးမၤနၢၤတၢ်ခဲလၢာ်လီၤ တဲဝဲပနၢ်ဖးတဒုန့ၣ်. ဒီးဖဲန့ၣ်ဘျီဒီး ပှၤသီၣ်ပှၤသဲတဘူၣ်နီတဂၤလၢၤဘၣ် ဖဲန့ၣ်န့ၣ်နီၤ ဖါဟီၣ်ထံနၤ ကွၢ်ထီၣ်သထ့တဂၤန့ၣ် မ့ၢ်တဲဝဲဒၣ် သထ့ဧၢနီၤ တလိၣ်ဘၣ်နၤ ယကမူန့ၢ်နၤထံၣ် နပနၢ်ဖးတဒုန့ၣ်. အၢဒီး သထ့တဲဝဲဒၣ်ဒီး ဖိဒိၣ်ခွါဒီး ဒၣ်န့ၣ်နမူနီၢ်ကီၢ်ဧါ နမူဘူးဧါ. အဘူးဝဲသု, ဘၣ်နီတမံၤဝဲလဲၣ် ပနၢ်ဒီးလူၤဘျၢၣ်ဝဲဒုး ဘၣ်နီတမံၤဝဲလဲၣ်နၤ, ပကမူအီၤသု. ဖဲန့ၣ်ဘျီန့ၣ်နီၤ တုၤမ့ၢ်လၢဖါဟီၣ်ထံန့ၣ် တဲဝဲဒၣ်သထ့တဂၤန့ၣ်လၢကမူန့ၢ်ဝဲဒၣ်ပနၢ်တဒုန့ၣ် ပနၢ်ဖးဒူတဒုန့ၣ်ဘျီန့ၣ်နီၤ, ဖါဟီၣ်ထံန့ၣ် စးထီၣ်မူလီၤတဲဝဲ. ပှၤမၤနီၣ်က့ဖိတကုာ်တဲဝဲဒၣ် ဖဲပနၢ်လၢအဒူအနါဒ့ခံမဲာ်ညါန့ၣ် ပှၤမၤနီၣ်က့တကုာ်ယါန့ၣ် ပနၢ်ဖးတဒုန့ၣ် ဒူတလၢဃိန့ၣ်နီၤ. ဖဲန့ၣ်ဖါဟီၣ်ထံမူနီၣ်က့တကုာ်န့ၣ် လွဲလီၤတဲဝဲဒၣ် မူခိၣ်စူၤမူခိၣ်အုၣ်နၤ, ပှၢ်လီၤကစၢၢ်လီၤကလိနကွၢ်ကပ့ၤဘၣ်ညါန့ၣ်န့ၣ် ကျဲထီၣ်န့ၣ်ဒုး ဘၣ်အၢဘၣ်သီကလါန့ၣ်. ဒီးဖဲန့ၣ်န့ၣ် ဘၣ်တဲဖါဟီၣ်ထံန့ၣ် မူဝဲဒၣ်ကျီၢ်မူဝဲဒၣ်ပနၢ်န့ၣ်, မူကျီၢ်မူပနၢ်ဘျီန့ၣ်နီၤ, ဘၣ်ဃးလၢဖါဟီၣ်ထံးန့ၣ် စးထီၣ်မူၤယီၤပနၢ်တဒုန့ၣ် တဲဝဲဒၣ်တၢ်လူၤဘျၢၣ်တ့ၢ်ညါအီၤန့ၣ် ပနၢ်ဖါန့ၣ်ဘျၢၣ်တ့ၢ်ညါဝဲဒၣ်ဖါဟီၣ်ထံးန့ၣ် ဖီန့ၣ် တဲဝဲဒၣ်ဖါဟီၣ်ထံးဖျိးတကုာ်တဲဝဲ တုၤမ့ၢ်လၢဖါဟီၣ်ထံးဖျိးတကုာ်န့ၣ် ဂဲၤဆၢထၢၣ်တပျုာ်သးထးထးလီၤ ဟဲဖီၣ်ဒီးပနၢ်ဖါဒုန့ၣ်လီၤနၤ. ဖဲန့ၣ်န့ၣ် တဲဝဲဒၣ်ဖါဟီၣ်ထံးအသကိးန့ၣ်နီၤ ထံၣ်ချုးဝဲဒၣ်လံနၤ ပနၢ်ဖါတဒုန့ၣ် ဘျၢၣ်အီၤသၢဘျီန့ၣ် တဲဝဲဒၣ် ပနၢ်ဖါဘျၢၣ် ပနၢ်ဖါတဒုန့ၣ်လီၤ ဘျၢၣ်ဆ့ဆိ ဘျၢၣ်ဆ့ဆိညါဝဲဒၣ် နၢၤလၢအကၠူကၠူဝဲန့ၣ်နီၤ ဆဲးညါဝဲဒၣ်ဖါဟီၣ်ထံးန့ၣ် တဲဝဲဒၣ် ပှၤဆူးဆါဆူးဆါဘျၢၣ်တ့ၢ်ညါဝဲန့ၣ်နီၤ ဖါဟီၣ်ထံးန့ၣ်နီၤ ဂဲၤဆၢထၢၣ်န့ၣ် တပျုာ်ဒီးသးဖးဖးလီၤတဲဝဲ တဘၣ်နီတမံၤဘၣ်နၤ. ဖဲန့ၣ်န့ၣ် ဖါဟီၣ်ထံးသကိးန့ၣ်နီၤ ပှၤကၠီၣ်ထံသးယံနၤ ဒီးပှၤတဂၤဒီးကၢ်လီၤနၤ ပနၢ်ဖါတဒုဘျၢၣ်တ့ၢ်အီၤတဘၢဘၢန့ၣ် ဒီးမူၤပနၢ်ဖါတဒုဘူးဒ်လဲၣ်နၤ. ပှၤမ့ၢ်ဖဲန့ၣ်ဘျီဖါဟီၣ်ထံးန့ၣ်နီၤ တဲဝဲဒၣ် တဘျီညါန့ၣ်ဒုး ဖါဟီၣ်ထံးန့ၣ် ယါဒီးနီၢ်ကတီၢ်တကုာ်တဲဝဲဒၣ် ပနၢ်ဖါဒုန့ၣ် လၢသးကဟဲဃီၤဘျၢၣ်န့ၣ် အတီတ့ၢ်ဝဲဒၣ် ပနၢ်ဖါဒုန့ၣ် ခိၣ်သၣ်ခံန့ၣ် ပပဒိၣ်န့ၣ်ထး ပနၢ်ဖါဒုန့ၣ် အိၣ်ဂၢၢ်တ့ၢ်နၤ. ဖါဟီၣ်ထံးန့ၣ် ဃးတံၢ်လီၤဝဲဒၣ်ပနၢ်ဖါတဒုန့ၣ် တဲဝဲဒၣ် လၢပနၢ်ဖါန့ၣ် ဘျၢၣ်အီၤလၢအခီၣ်ထံးခံဘျီသၢဘျီလွံၢ်ဘျီန့ၣ်နီၤ ဖါဟီၣ်ထံးတဃးတံၢ်ဝဲနီတထံၣ်ဘၣ်နၤ. တုၤမ့ၢ်လၢဖါဟီၣ်ထံးကၠီနီၣ်က့တက့န့ၣ် တဲဝဲဒၣ် ပနၢ်ဖါတဒုန့ၣ်နီၤ ဖါဟီၣ်ထံးဃးလီၤတထံၣ်န့ၣ် တဲဝဲပနၢ်ဖါတဒုန့ၣ် အိၣ်ညါဂၢၢ်တ့ၢ်ကဒါန့ၣ် ဘှ့ၣ်ယုၢ်နၤဝဲန့ၣ် မၤဘူးဝဲဟဲကဟဲဘျၢၣ်ဝဲဒၣ်ဖါဟီၣ်ထံးန့ၣ် ဘျၢၣ်တဘူၣ်လၢၤဘၣ်နၤ လီၤဂာ်လၢပျံၤဘၣ်ဖါဟီၣ်ထံးလီၤတဘျီညါန့ၣ် စးထီၣ်မ့ၢ်ညီဖဲန့ၣ် ဖါဟီၣ်ထံးန့ၣ် လဲၤမူၤဝဲဒၣ်န့ၣ် တုၤဝဲဒၣ်လၢထံကျိဖးဒိၣ်နံၤလၢ ဒ်သိး ပှၤလၢကဟဲပှ့ၤဝဲဒၣ်အဝဲကျီၢ်ပနၢ်သီတၢ်လီၢ်တတီၤန့ၣ်လီၤ. ဖဲန့ၣ်ဖါဟီၣ်ထံးလဲၤမူၤဝဲတုၤဖဲန့ၣ်န့ၣ်နီၤ ပှၤ ဘၣ်ဃးလၢတဲဝဲဒၣ်သထ့တဂၤန့ၣ် ဒုးကွၢ်လီၤဖါဟီၣ်ထံးမဲန့ၣ် ဖိဒိၣ်ခွါဧၢနီၤ, ယနၢ်ဟူနကစီၣ်လၢကျဲန့ၣ် ဟဲလၢကျဲပနၢ်ဘျၢၣ်နၤတဘျၢၣ်တီၤညါ, ဒီးဘျၢၣ်ဝဲမၢ ဘၣ်ဃးလၢဖါဟီၣ်ထံးန့ၣ် ကွၢ်ထီၣ်ဝဲဒၣ်သထ့တဂၤန့ၣ်မဲာ်တဲဝဲဒၣ်, ဒီးပနၢ်ဖါဒုးဘျၢၣ်ယၤမၢ, ဘျၢၣ်ယၤနာ်က့တဘၣ်နီတမံၤ, ဘျၢၣ်တံၢ်ဘျၢၣ်ဆ့ဆိဖှဲးယၤဒီးနၢၤနာ်က့ ယဆ့ကၤမးတညါတဘၣ်နီတမံၤ, ဖဲန့ၣ်ဒီးပှၤနၤ ဖါဟီၣ်ထံးန့ၣ်နီၤ တဲလီၤသးယဲ တဲဝဲတၢ်တၢ်ဖဲန့ၣ်တကၠိၢ်ဖိဘျီန့ၣ်နီၤ သထ့တဂၤန့ၣ် ကွၢ်ထံထီၣ်ဖါဟီၣ်ထံးန့ၣ်ကယီကယီနီၤ, ကွၢ်ထံဝဲဃဲနၤ အဖိဒိၣ်ခွါတဂၤဒုး ပှၤ ဖိဒိၣ်ခွါတဂၤဒုးထံဆးလီၤမးလဲၣ်နၤ, ဒီးဖဲန့ၣ်ပနၢ်ဖါဒုးန့ၣ်နီၤ, တုၤမ့ၢ်လၢပှၤမူၤထီၣ်လၢပှၤဟဲပှ့ၤလၢအသီတဖှဲးန့ၣ်နီၤ မ့ၢ်ဘၣ်တဲန့ၣ်ဒုး ပှၤမူၤတဘူၣ်နီတဂၤဘၣ်, ပှၤမၢဒံးဒၣ်တၢ်ဖါဟီၣ်ထံးလဲၤမူၤန့ၣ်, ဒီးတုၤမ့ၢ်လၢဖါဟီၣ်ထံးန့ၣ် လဲၤမူၤဝဲဒၣ်ပနၢ်ဖါဒိၣ်တဒုန့ၣ်န့ၣ်, လဲၤမူၤန့ၢ်ဝဲတုၤလၢ တဲဝဲဒၣ်သထ့လၢအဝဲတဂၤန့ၣ် ပာ်တၢ်ပာ်ပနီၣ်အလီၢ်လၢပနၢ်လီၢ်ဘျီ အဝဲက့ၤပာ်ဖှိၣ်ပာ်တံၤပနၢ်လီၢ်ဖဲန့ၣ်ဘျီဒီး ဘၣ်ဃးလၢဖါဟီၣ်ထံးန့ၣ် ပှၤဟ့ၣ်လီၤဝဲဒၣ်စ့ဖဲန့ၣ် ယဲၢ်ပီၢ်ယံၤနၤတဲဝဲ, တုၤမ့ၢ်လၢပှၤဟ့ၣ်လီၤအဝဲစ့ယဲၢ်ပီၢ်ဒီးဟဲက့ၤ ပှၤဟဲက့ၤဆှၢက့ၤအီၤန့ၣ်, ဟဲက့ၤဝဲဒၣ်တုၤလၢအသူၣ်မူသကိးကျါ, ဖဲန့ၣ်ဒီးမ့ၢ်ဘၣ်တဲလၢထံကျိဖးဒိၣ်နံၤဖဲန့ၣ်ဒီး ဒ်သိးတၢ်ပှ့ၤအီၣ်ပှ့ၤအီ တၢ်အီၣ်တၢ်အီ ဒ်သိးအလီၢ်အကျဲနာ်က့အိၣ်က့ၤနၤဖဲန့ၣ်, ဒီးတၢ်အီၣ်တၢ်အီလီၢ်ဒ်သိးပှၤပှ့ၤတၢ်ကူတၢ်ကၤ ဆ့ကူဆ့ကၤ တဲဝဲဒၣ်တၢ်လီၢ်တၢ်ကျဲန့ၣ် ကဘၣ်လၢထံဆၢကီၢ်ဆၢနီၤ အဝဲဟဲက့ၤပှ့ၤဝဲဒၣ်တၢ်ကူတၢ်ကၤဖဲန့ၣ် လၢကျီၢ်လၢကျါဒီးသူၣ်ခုသးခုယံၤ, ပှ့ၤကီးဝဲဒၣ်ခီၣ်ဖံးဖိ, ပှ့ၤကီးဝဲဒၣ်သဒၢမုၣ်ဖိ တဲဝဲမီကၣ်ဖိမတၤအဃိန့ၣ်, ဒီးဖဲန့ၣ်နီၤ ပှၤဖါဟီၣ်ထံးန့ၣ်နီၤ အဝဲဒၣ်န့ၣ်န့ၣ် လၢပှၤကျါန့ၣ် အန့ၢ်စ့အါကတၢၢ်နၤဧၢ တၢ်တဲဝဲဒၣ်, ဖါဟီၣ်ထံးန့ၣ်န့ၢ်စ့အါကတၢၢ် ဒီးဖဲန့ၣ်န့ၣ် ဖါတံၢ်ဖိတဂၤနာ်က့န့ၣ် တဲဝဲဒၣ် အကွၢ်ဒၣ်ဖါဟီၣ်ထံးန့ၣ် တမုာ်ဘၣ်နၤ, ကွၢ်ဒၣ်ဖါဟီၣ်ထံးတမုာ်ဘၣ်ဒ်လဲၣ်န့ၣ်, ဖါဟီၣ်ထံးန့ၣ်နီၤ လဲၤတဘျီလီၤန့ၣ် န့ၢ်စ့လၢအမၢညါနၤ, မ့မ့ၢ်လၢပှၤဂုၤပှၤဂၤသ့ၣ်န့ၣ် လဲၤန့ၣ် ပှၤဟ့ၣ်လီၤဝဲတပီၢ်ခံပီၢ်ဆူၣ်ကတၢၢ်သၢပီၢ်လီၤတဲဝဲဒၣ်, ဒီးပှၤဘၣ်လဲၤဖးယံၤဖးကၠီညါ, ဒီးပှၤဘၣ်လဲၤမူၤကျီၢ်မူၤပနၢ်န့ၣ်ဖးယံၤ, မ့ၢ်ဘၣ်ဃးလၢဖါဟီၣ်ထံတဂၤန့ၣ်နီၤ လဲၤမူၤကျီၢ် လဲၤမူၤပနၢ်န့ၣ်ဘူးလီၤ, တကးဒံးဘၣ်န့ၢ်ဘၣ်စ့လၢအမၢညါအဃိန့ၣ်န့ၣ် ပှၤကွၢ်တန့ၢ်ဘၣ်နၤတဲဝဲဒၣ်ဖဲန့ၣ်န့ၣ်, တုၤမ့ၢ်လၢပှၤကွၢ်တန့ၢ်ဘၣ်ဘျီန့ၣ်နီၤ ဖါတံၢ်တဂၤန့ၣ်န့ၣ် တဲဝဲဒၣ်ဟါလီၤခီန့ၣ်နီၤ, ဖါဟီၣ်ထံးန့ၣ် တၢ်အဝဲသ့ၣ်တၢ်တနံၤညါန့ၣ် တုၤမ့ၢ်လၢဟါလီၤခီဘျီဒီး အိၣ်ဘှံးအိၣ်သါန့ၣ် မူခိၣ်စူၤပျၢ်ရၤရၤတဲဝဲဒၣ်ဖဲန့ၣ်, ဖါဟီၣ်ထံဒွးလၢကလဲၤလုၢ်ထံနၤဧၢတဲဝဲ, ဖါဟီၣ်ထံကလဲၤလုၢ်ထံဒီးတၢ်တဟါန့ၣ် လဲၤဃီၤဝဲတၢ်စူၤကျါန့ၣ်, လဲၤဃီၤတၢ်စူၤကျါန့ၣ်နီၤ လၢလဲၤဃီၤလၢကျဲန့ၣ် တဲဝဲဒၣ်ဖါတံၢ်တဂၤဃီလၢကွၢ်ဝဲဒၣ်ဖါဟီၣ်ထံတဂၤန့ၣ် တန့ၢ်ဘၣ်တဂၤန့ၣ် လဲၤဃီၤလၢအလီၢ်ခံကယီကယီကယီန့ၣ် ဖျဲးညါဝဲဒၣ်ဖါဟီၣ်ထံအချၢဃံတဲဝဲဒၣ်ဒီးဃဲန့ၣ်, ဖူန့ၣ်, ပှၤဖါဟီၣ်ထံန့ၣ် ဖျိးလီၤဖၢဝဲဒၣ်ကပၤန့ၣ်တဲဝဲဒၣ်, တုၤမ့ၢ်လၢအဝဲလီၤဃံထၢန့ၣ် ကွၢ်ထီၣ်ဝဲဒၣ်ဖါတံၢ်တဂၤန့ၣ်မ့ၢ်တဲဝဲဒၣ်, ဖါတံၢ်နကျီယၤဟီဧါနၤ, နဃဲတဘ့ၣ်ဒီး ယချၢဃံသီၣ်ညါဖူဒီးနကျီယၤဟီဧါနၤဖါတံၢ် ပှၤတဲဝဲဒၣ်ဖါတံၢ်တဂၤန့ၣ်ဒုး တုၤမ့ၢ်လၢကျီဒၣ်ဖါဟီၣ်ထံဒီး ဃ ဃဲဖးထီၣ်ထံချၢဃံတတီဝဲဒၣ်ဖဲကီၢ်ဘိဆၢယါန့ၣ်ဒီး ကီၢ်ဘိအဖံဘၣ်ခိၣ်အဖဲန့ၣ်ဒီး တဲဝဲဒၣ်ကျီညါဝဲဒၣ်ဆံၣ်ဝဲဒၣ်လၢကကျီဝဲဒၣ်လၢဖးထီၣ်ထံတထံၣ်ဃီလၢသံဒီး ကစၢလီၤဝဲဒၣ်ဖဲထံကျိဖးဒိၣ်နံၤဖဲန့ၣ်လီၤန့ၣ်, ဒီးဖါတံၢ်တၢ်န့ၣ်န့ၣ် ဒီးဖးထီၣ်ထံလဲၤလုၢ်ထံတၢ်မူခိၣ်စူၤဖဲန့ၣ် ပှၤတလဲၤလုၢ်ကြီထံဘၣ်နၤ ဒီးတၢ်စူၤတၢ်အုၣ်ယါန့ၣ် ပှၤအိၣ်လၢဟံၣ်ပူၤတဂၤတဂၤ ပှၤချိးသွံသးလၢဖးကွၢ်ထံးန့ၣ် ပှၤဆိးဒီးမ့ၣ်အူဘှဲဘှဲ, ဖါတံၢ်တၢ်န့ၣ်ဒွးဒီးပဲာ်လီၤဒီး ဆံၣ်ဝဲဒၣ်လၢကကျီသံဝဲဒၣ်ဖးထီၣ်ထံဝဲန့ၣ် ကဆွံနုာ်ဝဲဒၣ်ဖဲထံကျိဖးဒိၣ်နံၤဖဲန့ၣ်လီၤ. ဒီးကျီဝဲဒၣ်ဖးထီၣ်ထံန့ၣ် တဲဝဲဒၣ်ဖဲအကီၢ်ဘိဆၢဝဲဒၣ်ဖံဘၣ်ခိၣ်အကီၢ်ဘိဆၢန့ၣ် ကျီပၢပၢနာ်ဂ့ၤန့ၣ် တဲဝဲဒၣ် ဖးထီၣ်ထံရ့းလီၤပဟၢန့ၣ် ဖးထီၣ်ထံကွၢ်ထီၣ်ဖါတံၢ်န့ၣ်မ့ၢ်တံၤနကျီယၤဟီဧါဒီး လၢတဲထီၣ်ယါန့ၣ်ဒီး ဖါတံၢ်ဒီးဖုးဘၣ်သးမၤန့ၣ် တဘျီန့ၣ် တုၤမ့ၢ်လၢဖါတံၢ်န့ၣ်ဖုးဘၣ်သးဘျီန့ၣ်နီၤ ကွၢ်လီၤဝဲဒၣ်ဖးထီၣ်ထံမ့ၢ်တဲ ဖိဒိၣ်ခွါဧၢနီၤ ယတကျီနၤဘၣ်, ယစုဒ့တပျၢ်ဖုတကဲးဒီး ယဆီၣ်ဘၣ်နၤတကဲးလီၤနီၤ. ဘၣ်ဆၣ်သနာ်က့နီၤ ဖးထီၣ်ထံန့ၣ်သ့ၣ်ညါဝဲဒၣ်လၢဖါတံၢ်တၢ်န့ၣ်ကျီအီၤနီၤ. ဒီးဖဲန့ၣ်န့ၣ် ဖးထီၣ်ထံန့ၣ်တဲဝဲဒၣ် ဖါတံၢ်ဧၢ နကျီယၤဒုးလီၤတံၢ်တၢ်ဟီနၤဒုး ဒီးဖးထီၣ်ထံန့ၣ်လဲၤလုၢ်ထံလဲၤသ့ပျီသးနီၤ. လဲၤသ့ပျီသးဘျီန့ၣ် ဖးထီၣ်ထံန့ၣ် ဟဲက့ၤကလံၤကလဲသးမူနီၢ်လီၤန့ၣ် တဘျီညါန့ၣ် ဆ့ၣ်နီၤလၢဖးကွၢ်ထံန့ၣ် တဲသကိးတၢ်ဒီးအသကိးဖိမ့ၢ်ဂ့ၤ, ပှၤသူၣ်က့သးပှၢ်မ့ၢ်ဂ့ၤ တဲသကိးတၢ်နၤ. ဖးထီၣ်ထံန့ၣ်တဲဝဲဒၣ်ဒ်နီၤ, ပှၤ ဖါတံၢ်သ့ၣ်ဧၢနီၤ ကၠီသ့ၣ်နီၤ, ပှၤဖါတံၢ်မုၢ်ကၢၢ်တဂၤန့ၣ်ဒုး ကျီယၤဒီးဃဲန့ၣ် တီတီကီၢ်ဘိကီၢ်ဆၢထံးဖဲချၢဃံဖဲန့ၣ်, ဆိကမိၣ်သးဒုး မ့ၢ်ဘၣ်ကဲးညီဒုးသံတၢ်ဟီ, ကျီယၤဖုပပၢဒၢဒီးဃဲဖးဒိၣ်တဘ့ၣ်န့ၣ်န့ၣ် ယဖျိးတကုာ်န့ၣ် ဝ့ၢ်စးထီၣ်ဖဲန့ၣ် တဲဝဲဒၣ် ဘၣ်ဃးလၢပှၤဆိးမ့ၣ်အူသ့ၣ်တဖၣ်နီၤ ဖုးဘၣ်သးပြၢနၤ, ဒီးဖိဒိၣ်ခွါပှၤကျီနၤဒုးမ့ၢ်ဘၣ်လဲၣ်နီၤ, ပှၤမ့ၢ်ကျီနၤဒုး ထီၣ်တဲဝဲသ့ နကီၢ်ဘိဝဲန့ၣ်ဒုး နချၢဃံဖဲ နချၢတၢၤဆိးနကီၢ်ဘိ ဒီးနဖံဘၣ်ခိၣ်ကဆိးဝဲန့ၣ်ဒုး ပှၤမ့ၢ်ကျီနၤဖဲန့ၣ်ဒုး နသံဝဲသ့နၤ ဒီးကျီဝဲနီၢ်ကီၢ်ဝဲ, ဘၣ်ဃးလၢဖးထီၣ်ထံန့ၣ် ကွၢ်ထီၣ်ပှၤသူၣ်က့သးပှၢ်ထီၣ်န့ၣ် မ့ၢ်တဲဝဲဒၣ်, ဒီးဖါတံၢ်န့ၣ်ကျီယၤနီၢ်ကီၢ်ဝဲ, ဆိကမိၣ်ဝဲဒုးကျီယၤ ယမ့ၢ်သံဒီးကစၢလီၤဖဲထံကျိနံၤယၤသ့, ဒီးကျီယၤနာ်က့တနၢၤတဘၣ်နီတမံၤယ့ၢ်ဘၣ်နၤ ယဖျိးဒီးတပာ်သူၣ်ပာ်သးဘၣ်ဒီး, ဖဲန့ၣ်ဘျီဒီးပှၢ်တဲဝဲဒၣ် ဘၣ်ဃးလၢပှၤဆိးမ့ၣ်အူကျါန့ၣ်ဒုး တဂၤဒီးတဂၤန့ၣ်ဒုး တနာ်ဝဲဒၣ်ဖးထီၣ်ထံနီတဂၤဘၣ်နၤ ဖဲဘျီန့ၣ် ဖးထီၣ်ထံန့ၣ်နီၤ တုၤမ့ၢ်လၢပှၤဆိးမ့ၣ်အူတဖုန့ၣ် တနာ်နီတဂၤဘၣ် အဝဲသ့ၣ်ဒီးမုၢ်ဆ့ၣ်ထီၣ်သီတနံၤနာ်က့ဒီး တဂၤတဂၤန့ၣ်ဒုး ကဘၣ်က့ၤလၢလီၢ်လၢကျဲ ကဘၣ်က့ၤလၢဒ်သိး ကဘၣ်က့ၤမူဒီးပနၢ်သီတခီန့ၣ်ဝဲဒၣ်, ဒီးသထ့နာ်က့န့ၣ် ပိာ်ထီၣ်က့ၤကျဲမူခိၣ်စူၤမူခိၣ်အုၣ်န့ၣ် ကၢၢ်ထီၣ်မီၢ်ကၢ်ဂၤဘ့ၣ်ဂၤဘ့ၣ်န့ၣ် တဲဝဲဒၣ်, ပှၤဘၣ်ကၠီဘၣ်သွ့န့ၣ် စးထီၣ်မုၢ်ဆ့ၣ်ထီၣ်သီတနံၤန့ၣ် က့ၤဒီးလီၤနၤ နာ်က့န့ၣ်နီၤ ဖးထီၣ်ထံန့ၣ် တူၢ်ဘၣ်တမုာ်ဘၣ်လၢပှၤကျီတဂၤန့ၣ် တဲဝဲ, ဖးထီၣ်ထံန့ၣ် တူၢ်ဝဲတမုာ်နီတစဲးဘၣ်. ဖါတံၢ်လၢတၢ်ကျီတဂၤန့ၣ်နီၤ စးထီၣ်မ့ၢ်တတၢ် ဖါတံၢ်တဂၤန့ၣ်ကျီဝံၤန့ၣ် ဖါတံၢ်တဂၤန့ၣ်တဲတၢ်ဒီးတဘူၣ်လၢၤဘၣ်နၤ, ဖါတံၢ်တဂၤန့ၣ်ပျံၤဘၣ်မ့ၢ်ဂ့ၤ မဲာ်ဆှးက့ၤဝဲဒၣ်လၢဖးထီၣ်ထံနၤ ဒီးဖဲန့ၣ်လီၤ ဖးထီၣ်ထံန့ၣ် တတဲတၢ်ဒီးဖါတံၢ်တဂၤန့ၣ်ဘၣ် တဲဝဲ က့ၤလၢကျဲန့ၣ်, က့ၤက့ၤက့ၤဖါတံၢ်တဂၤန့ၣ်နီၤ, ပှၤအဝဲဒၣ်န့ၣ် ပာ်ဖှိၣ်လိာ်သးသၢဂၤလွံၢ်ဂၤလၢကယါဝဲဒၣ်ဖးထီၣ်ထံန့ၣ်, ဒီးတဲဝဲဒၣ်ဖဲဖါတံၢ်အကျါတဂၤန့ၣ်, ဖဲဝဲဒၣ်လၢဖးထီၣ်ထံဟဲက့ၤတဲဝဲဒၣ်လၢဖါတံၢ်တဂၤန့ၣ်ကျီဒီးဃဲန့ၣ်နီၤ, ဖဲန့ၣ်အကျါတဂၤနာ်က့န့ၣ်နီၤ တုၤမ့ၢ်လၢဖါတံၢ်လၢအကျီတၢ်တဂၤန့ၣ် ကိးအီၤဘျီန့ၣ်, ပာ်ဖှိၣ်လိာ်သးလီၤ တဲဝဲဒၣ်ဖဲန့ၣ်န့ၣ် ပာ်ဖှိၣ်လိာ်သးသၢဂၤလွံၢ်ဂၤယဲၢ်ဂၤဒီးတၢ် မူခိၣ်စူၤမူခိၣ်အုၣ်ဒီး ပှၤက့ၤလၢမဲာ်ညါရၢန့ၣ် ပှၤပျဲက့ၤတလၢပှၤကညီန့ၣ်, ဒီးဖဲန့ၣ်ဒီးဖးထီၣ်ထံဒီးဆ့ၣ်နီၤအိၣ်ဘှံးဝဲဒၣ်ဒီးဟးလီၤဘှံးလီၤတီၤယဲၢ်တဲဝဲ, ဆ့ၣ်နီၤအိၣ်ဘှံးအိၣ်ဘှံးအိၣ်သါဒီးဖါတံၢ်ဖဲသၢဂၤလွံၢ်ဂၤယဲၢ်ဂၤန့ၣ်, ဖဲန့ၣ်ဒီးတဲဝဲဒၣ်တကၠိဖိန့ၣ် ဖါတံၢ်လၢအဝဲဒၣ်န့ၣ်န့ၣ် လၢကူၣ်ထီၣ်တၢ်အၢလၢကမၤသံဝဲဒၣ်ဖးထီၣ်ထံတဂၤန့ၣ်နီၤ, ဟဲက့ၤထီၣ်ဒီးအဝဲမီၢ်ကၢ်တဘ့ၣ်န့ၣ် ဒီးခိၣ်မီတဘ့ၣ် ခီငါခီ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 တုၤညီဝဲဒၣ်ဖဲပှၤလွံၢ်ဂၤယဲၢ်ဂၤန့ၣ် ကျါဘျီန့ၣ် တဲဝဲဒၣ် အဝဲဒုး တၢ်ဖိဒိၣ်တဂၤဒုး ပကဘၣ်ကျဲၤဝံၤလီၤဝဲဒုး, ပမ့ၢ်ကျဲၤမ့ၢ်ဝံၤန့ၣ် ပကဟံးဝဲအစ့လီၤနၤ. ဖဲန့ၣ်ဘျီန့ၣ်နီၤ ဘၣ်ဃးဝဲဒၣ်လၢဖးထီၣ်ထံန့ၣ်ဒုး ကွၢ်ထီၣ်ဒၣ်လၢတၢ်သူၣ်တမုာ်သးတမုာ်အပူၤဘၣ်န့ၣ်နီၤ, ဖးထီၣ်ထံန့ၣ်ဒုးပှံၢ်ထီၣ်ဒၣ် direct လီၤ တဲဝဲဖဲန့ၣ်န့ၣ်. ဖးထီၣ်ထံန့ၣ် ကွၢ်ထံထီၣ်ဝဲဒၣ်ဖါတံၢ်တဂၤန့ၣ် မ့ၢ်တဲဝဲဒၣ် ဖဲမဟါကၢန့ၣ် ပှၤလၢအကျီယၤဒီးဃဲန့ၣ်နၤလီၤ. ဒီးတနံၤညါနတၢ်ကတိၤအကျါလၢ နဟဲက့ၤထီၣ်လၢယမဲာ်ညါဖဲနတၢ်ကတိၤထီၣ်ဒၣ်လၢ နကမၤသံယၤန့ၣ်မ့ၢ်ဒၣ်နၤလီၤ. အဃိန့ၣ်ဒုးနမၤဧၢ, နမၤသု, မၤဟီ, ဘၣ်နီတမံၤဘၣ်, မၤဟီနၤ. ဖါတံၢ်ဖဲန့ၣ်သၢဂၤလွံၢ်ဂၤန့ၣ်နာ်က့န့ၣ်နီၤ ကွၢ်ထံဝဲဒၣ်ဖးထီၣ်ထံမဲာ်လီၤတဘျီညါန့ၣ် ဒီးဖးထီၣ်ထံနာ်က့ဒုး တဲဝဲဒၣ်တလိၣ်ဘၣ် ပပီၢ်လိာ်သးခံယါလီၤ. ဖဲယသဝီပူၤ ပှၤတပာ်နီတဂၤတဂၤဘၣ်နာ်က့ တလိၣ်ဘၣ်နၤ, သုကဲပှၤကညီဖိလီၤ. သုကဲပှၤကညီဖိဒ်သိးပှၤကိးဂၤဒဲးလီၤ. ဘၣ်ဆၣ်နာ်က့န့ၣ် ယမ့ၢ်သံန့ၣ်နီၤ ဖဲယသဝီဒီး ပှၤတသ့ၣ်ညါထွဲယၤဘၣ်နီၤ, နာ်က့တဘၣ်နီတမံၤဘၣ်. သုမ့ၢ်မၤဒီးမၤသုနီၤ, ဖဲန့ၣ်ဖးအီထံန့ၣ် တၢ်ကွံာ်တံၢ်ဒီးအထၢၣ်တဖျၢၣ်န့ၣ် ဃဲကနၤ, တၢ်ကွံာ်တံၢ်ဒီးအထၢၣ်တဖျၢၣ်န့ၣ် မၤမးလီၤန့ၣ်နီၤ, ပှၤ တဲဝဲဒၣ်လၢအလိၤလၢ တဲဝဲဒၣ်မီကၣ်လၢအလိၤတဘ့ၣ်နာ်က့နီၤ, ပှၤလဲၤပှ့ၤဝဲဒၣ်ဘျုးဘၣ်အံၤဒီး လဲၤပှ့ၤလၢခံဘးသၢဘးအံၤဒီး မီကၣ်ဖးလဲၢ်ဖိတဘ့ၣ်န့ၣ် တီၢ်ဟုၣ်ကနၤန့ၣ်, ဒီးအဝဲကဲတၢ်ကွံာ်တံၢ်ထီၣ်ဝဲဒၣ်မီကၣ်တဘ့ၣ်န့ၣ်ဝံၤဘျီန့ၣ် တဲဝဲဒၣ်, တဲဝဲကွၢ်ဒီးဖါတံၢ်တဖျၢၣ်န့ၣ် မ့ၢ်တဲဝဲဒၣ်, သုမၤသံသုသးမ့ၢ်လီၤန့ၣ်မၤဟီ, ယစ့အိၣ်တပီၢ်ခံပီၢ်လီၤအံၤ, သုမ့ၢ်အဲၣ်ဒိးလီၢ်ကီန့ၣ် ယကဟ့ၣ်သုယစ့ကျါကိးပီၢ်ဒဲးလီၤ တဘၣ်နီတမံၤဘၣ်. သုမ့ၢ်လီၢ်ကီစ့လၢ အဝဲခံပီၢ်သၢပီၢ်လွံၢ်ပီၢ်ယဲၢ်ပီၢ်ဝဲဒီး သုလီၢ်ကီဒီး ယကဟ့ၣ်သုဒၣ်ဝဲ. နာ်က့န့ၣ်နီၤ သုကမၤသံယၤယသးသမူတဖျၢၣ်န့ၣ် သုကခီလဲဒီးစ့လီၤလွံၢ်ပီၢ်ယဲၢ်ပီၢ်န့ၣ် သုသးကမုာ်ဧါနီၤ. သုမ့ၢ်အဲၣ်ဒိးမၤန့ၣ်မၤဟီနၤ. ဖဲန့ၣ်ဘျီန့ၣ်နီၤ တဲဝဲဒၣ်ဖါတံၢ်လၢတၢ်ကျီဒီးဃဲန့ၣ် ထုးထီၣ်ဒီးဃဲတဘ့ၣ်ဃီလၢတၢ်ကျီဒီးဃဲတဘ့ၣ်န့ၣ် လီၢ်လီၢ်ဘ့ၣ်န့ၣ်လီၤနၤ. ဟဲဃီၤညါရူၤရူၤဖီတံၢ်ထီၣ်ဝဲဒၣ်ဖးဟီၣ်ထံန့ၣ်နီၤ. ဖီတံၢ်ထီၣ်ဘၣ်ဘၣ်မ့ၢ်ဘၣ်ဃးလၢအသကိးလၢအဂၤသ့ၣ်တဖၣ်န့ၣ်နီၤ ကွၢ်ဒီးယၤန့ၣ်လီၤနၤ. တမၤစၢၤဖးဟီၣ်ထံယ့ၢ်ဘၣ် တမၤစၢၤဖါတံၢ်တဂၤန့ၣ်ယ့ၢ်ဘၣ်. ဆၢထၢၣ်ကွၢ်တၢ်ကန့ၣ်တဂၤတဂၤန့ၣ် ဖဲန့ၣ်ဖါတံၢ်တဂၤန့ၣ်နီၤ ဒွးဒၣ်တၢ်ဖိသၣ်တဂၤဒုးကကျီသံဖဲဒီးကစၢၢ်လီၤဖဲကၢၢ်ပူၤဖဲလဲၣ်နၤ. ဒီးမူခိၣ်စူၤမူခိၣ်အုၣ်ဖဲကအံၤန့ၣ် ထံကျိဒိၣ်လီၤ အဝဲထံနာ်က့ထံတမှံၤဒိၣ်လီၤယၤဒီး ကဆွံကစၢၢ်လီၤဝဲဒၣ်ဖဲဖးဟီၣ်ထံဖဲထံကျိထံတြီၤဖဲန့ၣ်န့ၣ်. ဖဲန့ၣ်လီၤန့ၣ်ဒီး တဲဝဲဒၣ်ဖါတံၢ်တဂၤန့ၣ်နီၤ ထုးထီၣ်ဃဲမၤကိးတဘ့ၣ်န့ၣ် တွံၢ်ဝဲဒၣ်ဖးဟီၣ်ထံန့ၣ်လီၤဒီး ဖးဟီၣ်ထံန့ၣ်ဒုးဒိးလီၤသးလီၤနၤ. ဒွးမ့ၢ်သံဒီးဝံၤလီၤဒီး မ့ၢ်စံၣ်နာ်က့တပူၤလၢၤဘၣ်ဒီး ပှၤကညီအိၣ်တဘျုးဂၤ. ဖဲန့ၣ်ဘျီန့ၣ်နီၤ ဖးဟီၣ်ထံန့ၣ်ဒုးဒိးလီၤသးပၢပၢန့ၣ် တဲဝဲဒၣ်ဖါတံၢ်တဂၤန့ၣ် ထုးထီၣ်ဒီးဃဲတဘ့ၣ်န့ၣ် ကျီလီၤညါ တဲဝဲဒၣ်ဖးဟီၣ်ထံခိၣ်သၣ်ဃံဒီးဃဲတဘ့ၣ်န့ၣ် ပၢပၢန့ၣ် သီၣ်ညါထးန့ၣ် ပှၢ်တဲဝဲဒၣ် ဖးဟီၣ်ထံရ့ဖၢနၤ. ဖးဟီၣ်ထံရ့ဖၢနာ်က့တဲဝဲဒၣ် ဃဲတဘ့ၣ်န့ၣ်နီၤ ပှၢ်တနုာ်နီတစဲးဘၣ်နၤ ဖးဟီၣ်ထံခိၣ်သၣ်ဃံန့ၣ် တဲဝဲဒၣ်တဘၣ်နီတမံၤဘၣ်နၤ. တုၤမ့ၢ်လၢကျီဖးဟီၣ်ထံချုးတထံၣ်ဝံၤဘျီန့ၣ် ဖးဟီၣ်ထံနာ်က့လၢလီၤရ့ဖၢနီၤ ဖးဟီၣ်ထံနာ်က့ပျဲဝဲဒၣ်သ့ၣ်ကုာ်န့ၢ်တကုာ်လီၤတဘျီန့ၣ်. တုၤမ့ၢ်လၢဖးဟီၣ်ထံပျဲသ့ၣ်ကုာ်န့ၢ်တကုာ်န့ၣ်နီၤ ဖးဟီၣ်ထံန့ၣ် ဟဲက့ၤထီၣ်ဝဲဒၣ်ဆူဖါတံၢ်တဂၤန့ၣ်အိၣ်န့ၣ် မ့ၢ်ဖါတံၢ်လၢအဂၤတရၢန့ၣ်န့ၣ် တဲဝဲဒၣ် ကၢထီၣ်ခံန့ၣ် တဲဝဲဒၣ် အီထီၣ်မီအီမီမးတချုးလၢၤဘၣ်. ကၢထီၣ်ခံန့ၣ် ထီၣ်ညါကစၢၢ်ဖြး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  မ့ၢ်ဘၣ်ဃးလၢဖးဟီၣ်ထံဒီး ယးဝဲဒၣ်ဒီးဖါတံၢ်လၢတၢ်ကျီတဂၤန့ၣ်န့ၣ် ဖးဟီၣ်ထံန့ၣ် တီဝဲဒၣ်ဖါတံၢ်တဂၤန့ၣ် ခီၣ်လဒ့န့ၣ် တဲဝဲဒၣ်ခီၣ်လိၤဃံန့ၣ် ကၢ်ပြး တုၤမ့ၢ်လၢဖးဟီၣ်ထံတီၢ်ကၢ်ဝဲဒၣ်ဖါတံၢ်န့ၣ် ခီၣ်ဒ့ တုၤမ့ၢ်လၢခီၣ်ဒ့ကၢ်ဘျီန့ၣ် ဖးဟီၣ်ထံန့ၣ် က့ၤကံလီၤ. တမၤဝဲအဝဲဂၤနီတမံၤလီၤ အတီၢ်ကၢ်ဝဲခီၣ်တခီလီၤနၤ. တုၤမ့ၢ်လၢဖးဟီၣ်ထံတီၢ်ကၢ်ဝဲခီၣ်ဖါတံၢ်တဂၤလၢတၢ်ကျီဒီးဃဲတဂၤန့ၣ် အခီၣ်ဒ့တခီန့ၣ် တီၢ်ကၢ်ဝဲတခီဝံၤလီၤန့ၣ် ပှၢ်ကိးပသူကၢ်တၢ်တဲဝဲဒၣ်ဖါတံၢ်တဂၤန့ၣ်ဒုး ကိးညါမၤစၢၤ မၤစၢၤနၤ မၤစၢၤ မၤစၢၤနာ်က့နီၤ မ့ၢ်ဘၣ်ဃးလၢဖးဟီၣ်ထံန့ၣ် တဲဝဲဒၣ်တဘျီညါန့ၣ်ဒုး ကတဲာ်ကတီၤထီၣ်သးပြးကနၤန့ၣ် စံၣ်ထီၣ်ကစၢၢ်လီၤ. က့ၤစံၣ်ထီၣ်လူၤဝဲဒၣ်ဖါတံၢ်လၢ က့ၤထီၣ်တဲဝဲဒၣ် ဖါတံၢ်တဖှဲးဃီလၢထံၣ်ဝဲဒၣ်လၢ ပှၤကျီဝဲဒၣ်ဖးဟီၣ်ထံခိၣ်သၣ်ဃံဒီးဃဲတနၢၤဘၣ်ဒူၣ်န့ၣ် ကၢထီၣ်ခံတလ့ၢ်ထီၣ်ဖြးဖြးဖဲန့ၣ်န့ၣ် ဖးဟီၣ်ထံက့ၤစံၣ်ထီၣ်လူၤပီကၠိအီၤလီၤ တဲဝဲဒၣ်တဘျီန့ၣ်. တုၤမ့ၢ်လၢဖးဟီၣ်ထံက့ၤစံၣ်ထီၣ်လူၤပီကၠိအီၤတုၤလၢကစၢၢ်ဒီခိၣ်ဘျီန့ၣ်နီၤ ဖးဟီၣ်ထံတဲဝဲဒၣ်နၤ, အိၣ်ဘှံးအီၤဖါတံၢ် အိၣ်ဘှံးသု, ဒီးသုမၤချ့တၢ်လံနၤ. ဒီးဖးဟီၣ်ထံန့ၣ်တဲဒၣ်ဒီးဖါတံၢ်တဂၤန့ၣ် ကလုၢ်မုာ်လီၤ ကလုၢ်မုာ်ကထါဆၢလီၤနီၤ. ဒီးဖါတံၢ်တဂၤနာ်က့ တုၤမ့ၢ်လၢထံၣ်ထီၣ်ဝဲဒၣ်ဖးဟီၣ်ထံဟဲက့ၤထီၣ်ကသးဟုကသးဃီၤယဲၢ်ဘျီဒီး သူၣ်ကညီၤသးကညီၤဖးဟီၣ်ထံလီၤ တဲဝဲဒၣ်. တဲဝဲဒၣ်ဖိဒိၣ်ခွါဧၢနီၤ, ပှၢ်နၤဒုးလီၤဆီလဲၣ်, ပှၤကျီသ့ၣ်နၤဒီးဃဲမူကၢပပဒၢနခိၣ်သၣ်ဃံန့ၣ် တနုာ်နီတစဲးဘၣ်နၤ. ဒီးဖါတံၢ်သ့ၣ်နာ်က့ ဖါတံၢ်ပျံၤဘၣ်နၤလံ တဘျီညါဒုး မၤသံဂီၤဖါတံၢ်သ့ၣ်တဂ့ၤအီၤ. ဒီးတဲဝဲဒၣ်ဖးဟီၣ်ထံန့ၣ် ကွၢ်လီၤဝဲဒၣ်ဖါတံၢ်တဂၤန့ၣ် မ့ၢ်တဲဝဲဒၣ် သ့ၣ်ညါဘၣ် လၢအကျီယၤဒီးဃဲတဂၤန့ၣ်ဒုး ယတီၢ်ခီၣ်လိာ်ဃံဒီးသ့ၣ်ကုာ်ဖဲမုၢ်ကၢတကုာ်န့ၣ် ချုးတထံၣ်န့ၣ်ဒုး ဆိကမိၣ်ဒုးကၤတၢ်ဟီတၢ်ကိးပသူကၢ်ရၣ်ဒီး ဟးထီၣ်ဝဲတန့ၢ်လၢၤ. လၢအခီၣ်ဒ့အဝဲတခီကယီၢ်လီၤန့ၣ် အခီၣ်ဒ့တခီန့ၣ် က့ၣ်ကဆါကျးတၢ်တခီဒီး ဆိကမိၣ်သးဒုးကၤတၢ်ဟီတီၢ်ပၢပၢဒီးသ့ၣ်ကုာ်တကုာ်န့ၣ်ဒုး ဒီးဖဲန့ၣ်ဘျီန့ၣ်ဒုး ပှၢ်ဘၣ်ဃးလၢတဲဝဲဖါတံၢ်တဖှဲးနာ်က့ဒုးနီၤ, တုၤမ့ၢ်လၢထံၣ်နၢ်ဟူထီၣ်ဝဲဒၣ်လၢဖးဟီၣ်ထံတဲလၢတီၢ်ကၢ်ဝဲဒၣ်ဖါတံၢ်တဂၤန့ၣ် ခီၣ်ဒ့ဘျီန့ၣ် အဝဲသ့ၣ်နာ်က့ဒုးတလဲၤလီၤမၤစၢၤဝဲဘၣ်. ပိာ်ထီၣ်ဖးဟီၣ်ထံခံန့ၣ် ဖျိးသွါလီၤတဲဝဲ ဖးဟီၣ်ထံန့ၣ်က့ၤဆူမဲာ်ညါန့ၣ် ဟဲက့ၤဟဲက့ၤဟဲက့ၤမံလၢကျဲတသီဒီးဟဲက့ၤတုၤဝဲလၢအကစၢ်သဝီန့ၣ်, တုၤမ့ၢ်လၢဟဲက့ၤတုၤလၢအကစၢ်သဝီဘျီန့ၣ်နီၤ, ပှၢ်အဝဲဒၣ်န့ၣ်ဒုး ဟဲက့ၤတဲဘၣ်အမိၢ်အပၢ်လၢပှၤမၤအီၤကန့ၣ်ကန့ၣ်လီၤနၤ. ဖဲန့ၣ်ဒီးတဲဝဲဒၣ်ဖးဟီၣ်ထံန့ၣ် တုၤမ့ၢ်လၢဟဲက့ၤတဲအမိၢ်အပၢ်လီၤန့ၣ် အမိၢ်အပၢ်တဲအီၤဖိခွါဧၢနီၤ တဘၣ်လဲၤမုၢ်ကျီမုၢ်နၢ်လၢၤရ့ ပၢ်တဲ နဲဒၣ်န့ၣ်ဒုး ခဲကၢဆူမဲာ်ညါန့ၣ် ပှၤဟဲကူၣ်အၢကူၣ်သီနၤဒီး ပှၤကူၣ်သံဘၣ်ဖုးဒီး ဒီးနမိၢ်ဒီးနပၢ်အံၤနီၤ. ဒီးလၢလီၢ်ခံန့ၣ် မ့ၢ်ဘၣ်တဲလၢအဖုၣ်န့ၣ်နီၤ ဖးအီထံန့ၣ်ဒုး ဖိသၣ်ခွါကိးလၢ 19 နံၣ် နံၣ် 20 အရဲၣ်ဘျီန့ၣ်န့ၣ် တဲဝဲ အဝဲန့ၣ်ကွၢ်ထီၣ်အမိၢ်အပၢ်မဲာ်န့ၣ်နီၤ. ဒ်သိးအဝဲဒၣ်န့ၣ် တဲဘၣ်အမိၢ်အပၢ်လၢ သးမဒိၣ်ထီၣ်ဘျီန့ၣ် သးကဟးလီၤဘျီန့ၣ်နီၤ. တမ့ၢ်ဝဲဒၣ်ဖဲအိၣ်ဝဲဒၣ်နံၣ် 20 ဘျဲၣ်ယါန့ၣ် အရဲၣ်ဘျီန့ၣ်နီၤ ကွၢ်ထီၣ်မိၢ်ပၢ်န့ၣ် မိၢ်ပၢ်ဧၢနီၤ, တဘျီညါဒုး ယဒိၣ်တုာ်ခိၣ်ပှဲၤထီၣ်လံနီၤ. ယကဟးဃုကျိၣ်ဃုစ့ဒၣ်ဝဲလၢယကစၢ်နီၤ. အဃိန့ၣ်ဒုး သုဝဲသူၣ်က့သးပှၢ် သုညါပှၢ်ထီၣ်ကီးလံ. အိၣ်လၢဟံၣ်အိၣ်လၢဃီန့ၣ် ကတဲာ်ကတီၤသုတၢ်အိၣ်ဆူၣ်အိၣ်ချ့နီၤ. ဖဲန့ၣ်ဖးအီထံနာ်က့နီၤ တုၤမ့ၢ်လၢအဝဲဒိၣ်ထီၣ်တစဲးဘျီန့ၣ်နီၤ ဒ်သိးလၢဖိသၣ်ခွါခရံာ်လံနီၤ 20 နံၣ် 20 ရဲၣ်န့ၣ် ဘျီန့ၣ်န့ၣ် တဲဘၣ်မိၢ်ပၢ်လၢကဟးဘျီန့ၣ် ဖဲန့ၣ်န့ၣ် ဖးအီထံန့ၣ် စးထီၣ်ဟးလီၤလီၤ တဲဝဲဒၣ်. ဖးအီထံန့ၣ် ဝၢ်လီၤဆူ တဲဝဲဒၣ် တၢ်လီၢ်တၢ်ကျဲလၢပၢၤထံးမ့ၢ်ဂ့ၤ တဲဝဲဒၣ် တၢ်လီၢ်တၢ်ကျဲန့ၣ်နီၤ ဟးတဘျုးတီၤညါ ဖးအီထံန့ၣ် တုၤမ့ၢ်လၢဖးအီထံန့ၣ်နီၤ အဝဲဒၣ်န့ၣ်လဲၤလီၤလၢတၢ်လီၢ်တၢ်ကျဲလၢအဂၤဘျီန့ၣ်န့ၣ် တဲဝဲဒၣ်ဘၣ်ဃးဝဲဒၣ် ပှၤဖဲန့ၣ်ဆၢကတီၢ်န့ၣ်နီၤ ပှၤတနီၤနီၤန့ၣ်နီၤ နမ့ၢ်လဲၤဘၣ်လၢပှၤဒူပှၤသဝီ ပှၤကွၢ်နၤမၢတမၢန့ၣ် ပှၤကူၣ်သံနၤ ပှၤမၤသံနၤလီၤ. ဖဲန့ၣ်ဆၢကတီၢ်န့ၣ်နီၤ နမၤသံမၤဝီပှၤကညီန့ၣ် နမၤသံပှၤ နမၤသံမၤဝီပှၤကညီန့ၣ် အါတက့ၢ်လၢအဘၢလီၤ တဲဝဲဒၣ်ဖဲန့ၣ်န့ၣ်. ဒီးဆၢကတီၢ်ဖဲန့ၣ် ဘၣ်တဲဝဲဒၣ်လၢ တဲဝဲဒၣ် ဒ်သိးတမျိးတမျာ်သ့ၣ်လီၤအါယဲ ဘျီန့ၣ်နီၤ မ့ၢ်ဘၣ်တဲသုးမုၢ်သံၣ်ဘိနာ်က့စှၤဒံးဖဲန့ၣ်ဆၢကတီၢ်န့ၣ် အဃိန့ၣ်ဒီး ပှၤဘၣ်ပျံၤဘၣ်တၢ်ကလုာ်ကလုာ်နီၤ ဖဲန့ၣ်ဆၢကတီၢ်န့ၣ်. ဒီးမ့ၢ်ဘၣ်တဲလၢဖးအီထံန့ၣ် ပှၤတုၤမ့ၢ်လၢလဲၤလီၤဘျီတုၤဝဲဒၣ်လၢပှၤသဝီတဖျၢၣ်နီၤ ဖဲန့ၣ် အဝဲလဲၤတုၤလၢပှၤသဝီတဖျၢၣ်န့ၣ်ဘျီနီၤ ပှၤဆိကမိၣ်ကမၣ်လၢ အဝဲဒၣ်ကဲဝဲဒၣ်တၢ်မဲာ်ချံနၤဧၢနီၤ. တုၤမ့ၢ်လၢပှၤဆိကမိၣ်ကမၣ်လၢတၢ်မဲာ်ချံဘျီန့ၣ် ပှၤဖီၣ်တံၢ်အီၤလီၤ တဲဝဲဒၣ်. တုၤမ့ၢ်လၢပှၤဖီၣ်တံၢ်အီၤဘျီန့ၣ်နီၤ ပှၤသံကွၢ်တၢ်ဂ့ၢ်တၢ်ကျိၤနီၤ အဝဲတဲလီၤအသးန့ၣ် ယဟဲလၢတၢ်လီၢ်ဖဲန့ၣ်ဖဲန့ၣ် ယမံၤကၢ်န့ၣ်ကၢ်န့ၣ်နီၤ ဒီးယမိၢ်ယပၢ်မံၤကၢ်န့ၣ်ကၢ်န့ၣ်နီၤ ဘၣ်ဃးလၢဖးအီထံန့ၣ် တဲလီၤစၢၤအဂ့ၢ်နာ်က့န့ၣ် တဲဝဲဒၣ် ပှၤ ဖဲန့ၣ်ကၠိန့ၣ်နီၤ တၢ်လံၣ်တၢ်လီအါနၤဧၢ တဲဝဲဒၣ် ပှၤမၤသံလိာ်သးနာ်က့သ့ၣ်န့ၣ် ပှၤတဟံးအရ့ဒိၣ်ဒိၣ်ဘၣ် တဲဝဲဒၣ် ဖဲန့ၣ်ဆၢကတီၢ်န့ၣ်န့ၣ် တမျိးတမျာ်သ့ၣ်တဖၣ်အါဒိၣ်မး ဒီးတုၤမ့ၢ်လၢ တဲဝဲဒၣ် ဖးအီထံန့ၣ်နီၤ လဲၤတုၤဝဲဒၣ်ဖဲသဝီတဖျၢၣ်န့ၣ်ဘျီန့ၣ်ဒီး ပှၤတဲအီၤလၢ ပှၤသဝီသးပှၢ်မ့ၢ်ဂ့ၤ တဲဝဲ သဝီဖိတနီၤန့ၣ် တဲလၢ မ့ၢ်ကၢ်န့ၣ်ဒုးကျဲၤဝံၤလီၤ. ဖးအီထံဒုး ပကဘၣ်ကျဲၤလီၤနီၤ. ဒ်လဲၣ်ဂ့ၤဒ်လဲၣ်ဒုး ပကဘၣ်မၤသံလီၤနီၤ. ဒီးဖဲန့ၣ်ဘျီန့ၣ် တဲဝဲဒၣ်ပှၤတဝံဒီးဝဲဒၣ်ဖးအီထံန့ၣ် ဖးအီထံနီၤ တဲဝဲဒၣ်ဒ်နီၤ သုမ့ၢ်အဲၣ်ဒိးလဲၤမၤသံသးန့ၣ်နီၤ တဘၣ်နီတမံၤဘၣ်. နာ်က့န့ၣ် သးကဝံဒီးသးထၢ ဒ်သိးသးထၢတဖျၢၣ်န့ၣ် သးတအဲၣ်ဒိးပာ်တ့ၢ်ဘၣ် မၤသံကွံာ်သးနီၤ. သးထၢပူၤဒုးတၢ်တအိၣ်နီတမံၤဘၣ် အိၣ်တဘျုးလၢသဲးသၣ်တဘ့ၣ်ခံဘ့ၣ်လီၤ. အဃိန့ၣ် သးဝဲသံဒၣ်ဝဲဒီးသးထၢန့ၣ် ဖဲန့ၣ်ဝံၤဘျီန့ၣ်နီၤ ပှၤမူၤဒီးဖးအီထံန့ၣ် ပှၤလဲၤတဝံဒီးဆူတၢ်သွၣ်ခိၣ်န့ၣ် ပှၤဂီၢ်လီၤဒီးဘီကၢ်ဖဲန့ၣ်တထံၣ်န့ၣ် ပှၤခွဲးလီၤဒီးဘီကၢ်ဒီး ဖးအီထံန့ၣ် ထိၣ်ရ့းလိာ်သးပာ်လီၤ ပှၤခးဝံၤဒီးအဝဲရ့းလီၤဖဲန့ၣ် ထိၣ်ရ့းလိာ်သးဝဲန့ၣ်ဒီး ပှၤက့ၤဝဲန့ၣ် တုၤမ့ၢ်ပှၤက့ၤဟါလီၤခီဝံၤဒီး တဲဝဲဒၣ် တုၤမ့ၢ်လၢသဝီပူၤလၢပှၤဟဲခးသံအီၤ ပှၤဟဲခးအီၤတဖုန့ၣ်န့ၣ် ဘၣ်ဃးလၢသဝီသူၣ်က့သးပှၢ်မ့ၢ်ဂ့ၤ တဲဝဲသဝီဖိတဖုန့ၣ်နီၤ ဟဲခးဖးအီထံ ဟဲခးသံဖးအီထံယါန့ၣ်ဝံၤဒီး တၢ်ဖးအီထံ ပှၤခးဒီးကျိတဘၣ်နီတမံၤတဲဝဲ ပှၤခးဝဲဒၣ်ချၢဃံတဆိး တဲဝဲဒၣ်ဒီးဘီကၢ်န့ၣ် တထံၣ်နာ်က့ ထိၣ်ရ့းလိာ်သးဖၢလီၤဒီး တုၤမ့ၢ်လၢဟါလီၤခီန့ၣ် ဖးအီထံန့ၣ်ဒုး ကတၢၢ်ထီၣ်လံတဘျီဒုး မူခိၣ်စူၤမူခိၣ်အုၣ်န့ၣ် က့ၤဃီၤဆူသဝီပူၤန့ၣ် ဟါလီၤခီန့ၣ်နီၤ က့ၤထီၣ်ဝဲဒၣ်လၢပှၤဒၢးခီၣ်ထံးန့ၣ် ကွၢ်လၢပှၤဒၢးခီၣ်ထံးတဲဝဲဒၣ် ပှၤမၤကဲၤထီၣ်မ့ၣ် ဒ်သိးမ့ၣ်အူဃိၣ်ဝၣ်န့ၣ် တဲဝဲဒၣ်ဒ်သိးလၢ ပှၤကတြံဒီးသ့ၣ်မုၢ်တကတြံတကတြံယါန့ၣ် တုၤမ့ၢ်လၢတဲဝဲဒၣ်ဟါလီၤခီလီၤန့ၣ် ဖးအီထံန့ၣ်ဒုး က့ၤကွၢ်စူၣ်ဃဲနၤ လၢပှၤမၤကဲၤတမ့ၢ်ဒၣ်မဲာ်တဲးလဲးလၢဒ်သိး မဲာ်တဲးလဲးန့ၣ်နီၤ အိၣ်ဒၣ်ကရၢ ဒ်သိးဝဲဒၣ်လၢ တၢ်စူၤခါန့ၣ် တၢ်ဃၣ်အ့ၣ်ဧါ မ့ၢ်ဘၣ်ဃးလၢ အဝဲ တၢ်ဃူတၢ်ဃၣ်အ့ၣ်အဃိန့ၣ် ပှၤဒွဲၣ်ကဲၤလၢန့ၣ် မ့ၣ်အူဖးဆါန့ၣ် မ့ၣ်အူခုၣ်န့ၣ် မ့ၣ်အူခုၣ်ပှၤမၤခုၣ်ဒီးမ့ၣ်အူန့ၣ် ဒ်သိး အဝဲဒၣ်ဆၣ်ဖိကီၢ်ဖိဒ်သိးလၢ အဝဲပစိၤတၢ်ဃၣ်သ့ၣ်တဖၣ်န့ၣ် သုတ့ဝဲဒၣ်မဲာ်တဲးလဲးတဂ့ၤအဂီၢ်န့ၣ် ဖဲန့ၣ်ဒီးတဲဝဲဒၣ်ဖးအီထံန့ၣ် တုၤမ့ၢ်လၢက့ၤဃီၤလၢပှၤမဲာ်တဲးလဲးကရိပူၤဘျီန့ၣ်နီၤ ကၠီဒီးပှၤမ့ၣ်ကိးခံဘၣ်ဂီၢ်န့ၣ် တဲဝဲဒၣ် ကွၢ်ဝဲဒၣ်ပှၤကညီသ့ၣ်တဖၣ်န့ၣ် ဆိးမ့ၣ်အူတဲနံၤဒၣ်ဘှီပှီၢ်လၢသဝီန့ၣ် သဝီသူၣ်က့သးပှၢ်သ့ၣ်တဖၣ်န့ၣ် အီၣ်တဘျုးတဲနံၤဒၣ်ဘှီဘှီန့ၣ် ဖးအီထံဝၣ်လီၤလၢပှၤသ့ၣ်မုၢ်ကတြံခါလၢန့ၣ် တဲဝဲဒၣ်မၤကဲၤထီၣ်မ့ၣ်အူဖးဒိၣ်န့ၣ် ဒွဲၣ်ထီၣ်လၢပှၤသ့ၣ်မုၢ်ကျါန့ၣ် ဖဲန့ၣ်န့ၣ် ဒွဲၣ်ထီၣ်ဝဲဒၣ်ဒၢးတဖျၢၣ်တဖျၢၣ်တဖျၢၣ် ဒွဲၣ်ထီၣ်ဝဲဒၣ်ဒၢးကိးဖျၢၣ်ဒဲးတဲဝဲဒၣ် ကယဲၢ်မ့ၢ်လၢပှၤဟံၣ်အိၣ်အဟံၣ် ပှၤဟံၣ်ခါလၢအိၣ်ဒီး အဝဲသ့ၣ်မုၢ်ဃိဝၣ်ရၢၢ်န့ၣ်န့ၣ် ဒီးဘၣ်လၢတၢ်စူၤခါဆၢကတီၢ်န့ၣ်နီၤ သ့ၣ်မုၣ်ဃိဝဲန့ၣ် ပှၤကျီဃာ်ဘၣ်စၢၤလံ တဲဝဲဒၣ်ပှၤကတြ့ထီၣ်လၢပှၤဟံၣ်ခီၣ်ထံးန့ၣ် တကတြ့တကတြ့ယါန့ၣ် စးထီၣ်န့ၣ်ဖးဟီၣ်ထံးဒိဝဲထီၣ်ဝဲဒၣ်ပှၤဟံၣ်ဖဲန့ၣ် တဲဝဲဒၣ်ပှၤဟံၣ်ခီၣ်ထံးဒီး သ့ၣ်မုၣ်ယါန့ၣ်န့ၣ် သ့ၣ်မုၣ်ကဲထီၣ်တပှၢ်တၢၢ်န့ၣ် တဲဝဲဒၣ်ဖဲန့ၣ်န့ၣ် နကွၢ်မး ပှၤ ဖဲန့ၣ်ပှၤဒူဖိသဝီဖိတဖၣ်န့ၣ်ဒီးဟံၣ်ကဲထီၣ်တဖျၢၣ်တဖျၢၣ်နၤ ကတၢၢ်ကလၢ်နၤ ကတၢၢ်ကလၢ်စးထီၣ်ဖဲန့ၣ် ဖးဟီၣ်ထံးန့ၣ် တဲဝဲဒၣ် မၢထီၣ်လီၤနၤ ဖးဟီၣ်ထံးန့ၣ် ဖဲန့ၣ်န့ၣ် အဝဲစးထီၣ်မၢထီၣ်ဒ်လဲၣ်န့ၣ်န့ၣ် ခီဖျိလၢပှၤမၤသံမၤဝီလိာ်သး ဒ်သိးပှၤဟးမၤသံပှၤညီနါစံၣ်နါစိၤ တကးဒံးဘၣ်န့ၣ်နီၤ အဝဲဒၣ်လၢတၢ်လၢတၢ်ဘၣ်ဆဲးဘၣ်တီၤလၢ အဝဲတၢ်ခၢၣ်သးန့ၣ် အဝဲန့ၣ်ဘၣ်စ့ၢ်ကီး ဒ်သိးပှၤအဲၣ်ဒိးမၤသံအီၤ ပှၤအဲၣ်ဒိးမၤသံပှၤကညီခီလီလီနါစံၣ်နါစိၤလၢပှၤတဃုသ့ၣ်ညါတၢ်ဂ့ၢ်တၢ်ကျိၤဘၣ်န့ၣ် အဝဲန့ၣ်သူၣ်ပှံၢ်ထီၣ်သးပှံၢ်ထီၣ်န့ၣ်န့ၣ် မၢထီၣ်လီၤတဘျီန့ၣ် စးထီၣ်ဖဲန့ၣ်န့ၣ် ဒွဲၣ်အူထီၣ်ပှၤဟံၣ်ပှၤဃီန့ၣ် ပှၤစံၣ်လီၤလၢဟီၣ်ခိၣ်လိၤလၢ တဲဝဲဒၣ်သဝီန့ၣ် ပှီၢ်ပှီၢ်ဖဲန့ၣ်ဘျီန့ၣ်နီၤ ပှၤလၢပှၤဟဲခးသံဝဲဒၣ်ဘၣ်ဃးလၢဖးဟီၣ်ထံ လၢတဝီသးပှၢ်အိၣ်ဒီးဘီကၢ်တဂၤန့ၣ်န့ၣ် တဲဝဲဒၣ်ဖးဟီၣ်ထံန့ၣ် တဲဝဲဒၣ်ဖဲန့ၣ်လဲၤထီၣ်သွါနၤ ဘၣ်ကၠီဘၣ်သ့န့ၣ် ဖးဟီၣ်ထံန့ၣ် လဲၤထီၣ်ဝဲဒၣ်ဆူတဝီသးပှၢ်တဂၤန့ၣ်အိၣ်န့ၣ် တုၤမ့ၢ်လၢလဲၤထီၣ်တုၤလၢသဝီသးပှၢ်တဂၤန့ၣ်အိၣ်ဘျီန့ၣ်နီၤ သဝီသးပှၢ်န့ၣ်ကွၢ်ထံလီၤဝဲဒၣ်ဖးဟီၣ်ထံန့ၣ် တဲဝဲဒၣ် တၢ်ဖိဒိၣ်တဂၤဃီ ပလဲၤခးသံဝဲဒၣ်လီၤမးလဲၣ်နၤ တမ့ၢ်ဘၣ် ဖးဟီၣ်ထံတဲအီၤ တမ့ၢ်ဘၣ် န့ၣ်တဂၤဒုးသံလံဧါသၢ န့ၣ်တဂၤဒုး ဒီးဖဲန့ၣ်ဒီးဝံဒီးထၢၣ်တဖျၢၣ်န့ၣ်လီၤ အလၤ ဖးဟီၣ်ထံဖီထီၣ်ဝဲဒၣ်ဖါတံၢ်တဝီသးပှၢ်န့ၣ် ခိၣ်သၣ်ဃံဘၣ်ဘၣ်န့ၣ် ဒုးဘျၢၣ်တံၢ်ဝဲဒၣ်ဒီးဃီၤထူၣ်ဖဲန့ၣ်တထံၣ်ခံထံၣ်တဝဲ ဖါတံၢ်န့ၣ် ခိၣ်သၣ်ဃံတဲ မဲာ်တူၢ်တဲသွံၣ်လီၤကလၢ်န့ၣ် တဲဝဲဒၣ်ဖဲန့ၣ် ဖဲန့ၣ်ဘျီန့ၣ်နီၤ ဖါတံၢ်တဝီသးပှၢ်န့ၣ်ဒုးပျံၤတၢ်ကနီၤကရဲလၢာ်ဒီး တဲဝဲဒၣ်ဘၣ်ဃးလၢဖးဟီၣ်ထံန့ၣ် ကွၢ်ထံလီၤဝဲဒၣ်ဘၣ်ဃးလၢ ဖါတံၢ်သဝီသးပှၢ်န့ၣ် မဲာ်တဲဝဲဒၣ်ဒ်အံၤနီၤ နၤနဒူဖိသဝီဖိဖဲသ့ၣ်တဖၣ်န့ၣ် ဖဲလဲၣ် ဟံၣ်ဒူၣ်ပှဲၤဒူၣ်လၢအဲၣ်ဒိးမၤသံယၤလဲၣ်နၤ တဝီသးပှၢ်တဘျီနာ်က့ တဝီသးပှၢ်န့ၣ် နဲၣ်ဃီၤစုနဲၣ်ဃီၤခီၣ်ပြးလီၤ တဲဝဲဒၣ်ဖဲန့ၣ် နဲၣ်ဃီၤဝဲဒၣ်လၢပှၤဝဲန့ၣ်ပှဲၤန့ၣ် ကၠီၤသူဝဲန့ၣ် ကၠီၤဝါဝဲန့ၣ်လီၤနၤ ဖဲန့ၣ်ဖးဟီၣ်ထံနာ်က့ဒုး တဲဝဲဒၣ်ထုးထီၣ်ဒီးဃဲတဘ့ၣ်န့ၣ် ဝၢ်ဃီၤသွါနၤ ဖျဲးဝဲလီၤတဲဝဲ ခီဖျိလၢတၢ်သူၣ်ဒိၣ်သးဖျိးထီၣ်နုာ်လီၤလၢအသးပူၤအဃိန့ၣ် အဝဲန့ၣ် တပျံၤတၢ်လၢၤဘၣ် ဒီးကသူၣ်ကညီၤသးကညီၤဖဲန့ၣ်ဆၢကတီၢ်န့ၣ် သူၣ်ကညီၤသးကညီၤတၢ်တချုးလၢၤဘၣ်နၤ လဲၤဃီၤန့ၣ် ကျီဝဲဒၣ်ပှၤကညီလၢ တဝီသးပှၢ်နဲၣ်ဃီၤ နဲၣ်ဃီၤကျါန့ၣ်န့ၣ် သၢဂၤလွံၢ်ဂၤန့ၣ် ဒီးတဲဝဲဖါတံၢ်အိၣ်လွံၢ်ဂၤယဲၢ်ဂၤဖဲန့ၣ် တဝီသးပှၢ်နဲၣ်ဃီၤဖဲတၢ်လွံၢ်ဂၤယဲၢ်ဂၤန့ၣ်ဒီး ဖးဟီၣ်ထံဝၢ်ဃီၤကျီဒီးဃဲန့ၣ် လဲၤဃီၤဖျဲးဒီးဃဲဒီး ဖီဖီဖီဒီးလၢန့ၣ်ဖှဲးတၢ်တၢ် နကျီဒီးရ့ဝဲဒီးနၤ ရ့လီၤတဂၤတဂၤဖဲန့ၣ်န့ၣ် သံယၤမူဂၤဒုးတသ့ၣ်ညါဘၣ် စးထီၣ်ဖဲန့ၣ် ဖးဟီၣ်ထံန့ၣ်ကၢထီၣ်ခံလဲၤဆူမဲာ်ညါလီၤနၤ တုၤမ့ၢ်လၢဖးဟီၣ်ထံန့ၣ်နီၤ စးထီၣ်ဆဲးလဲၤဝဲဒၣ်ဆူမဲာ်ညါတၢ်လီၢ်လၢအဂုၤအဂၤဘျီနီၤ ကၠီဝဲဒၣ်ဒီးဃဲတဘ့ၣ်လၢ ဖျဲးကျီဝဲဒၣ်ပှၤဒူဖိသဝီဖိဖဲသၢဂၤလွံၢ်ဂၤန့ၣ်န့ၣ် ဃဲတဘ့ၣ်န့ၣ်န့ၣ် ကၠီထီၣ်ဝဲသွါလီၤတဲဝဲဒၣ် ကၠီဃုာ်ဒီးဃဲတဘ့ၣ်န့ၣ်လဲၤလီၤ လဲၤလၢကျဲန့ၣ်နီၤ တိၢ်ကီၢ်ဝဲဒၣ်ဒီးတမျၢ်တဖှဲးန့ၣ်တဲဝဲဒၣ် တမျၢ်တဖှဲးန့ၣ်ဒုးတစှၤဘၣ် ကိးညါလၢအဂၤ 10 ဘျဲၣ်ညါဖဲန့ၣ်န့ၣ် တမျၢ်တဖှဲးန့ၣ်န့ၣ် ပှၤတုၤမ့ၢ်လၢထံၣ်ထီၣ်ဝဲဒၣ်ဘၣ်ဃးလၢ ဖးဟီၣ်ထံဘျီန့ၣ်နီၤ တဲတၢ်ဒီးဖးဟီၣ်ထံန့ၣ် မုာ်ကီးဒ်နီၢ်အဒဲးပြးနၤတဲဝဲဒၣ် တုၤမ့ၢ်လၢဖးဟီၣ်ထံန့ၣ် ကၠီအစုလိၤဒီးကၠီဒီးဃဲတဘ့ၣ်န့ၣ် တုၤမ့ၢ်လၢလဲၤတုၤဝဲဒၣ်ဖဲတမျၢ်သ့ၣ်တဖၣ်န့ၣ်အကျါဘျီန့ၣ်နီၤ တမျၢ်သ့ၣ်တဖၣ်န့ၣ် တဲထီၣ်ဒီးအမုာ်လီၤ. ဖဲန့ၣ်နီၤ ဖးဟီၣ်ထံန့ၣ် ဆ့ၣ်နီၤဃဲလၢတၢ်ပလီၢ်ပူၤလီၤ တဲဝဲဒၣ်. ဖဲန့ၣ်တမျၢ်ဟဲဃီၤလၢအအိၣ်တဂၤတဂၤတဲသကိးဒီးဖးဟီၣ်ထံန့ၣ် အီပျၢ်ဒီးမီၢ်ကျိဝဲ တဲဝဲဒၣ်ဖဲန့ၣ် ဖၢပျၢ်ဒီးမီၢ်ကျိန့ၣ် ဖှါဖှါဘၣ်ပျၢ်လၢတၢ်စူၤခါကဲးကဲးနၤ. ဖဲန့ၣ်ဒီးဖးဟီၣ်ထံန့ၣ် တဲသကိးဒီးတမျၢ်သ့ၣ်တဖၣ်န့ၣ် တမျၢ်ဒူၣ်န့ၣ် တဲလီၤသးတဂၤတဂၤန့ၣ်ဒုး မၢကီးအဒဲးလီၤနၤ. ဘၣ်ဃးလၢဖးဟီၣ်ထံန့ၣ်နီၤ တဲလီၤသးဒုး အဝဲဒၣ်ဒုးကဲပှၤယိယိဖိလီၤ. ဒ်သိး ကျိၣ်တအိၣ်စ့တအိၣ်ယံၤဘၣ်, ဒ်သိးတမ့ၢ်လၢဟးကဲတမျၢ်ယံၤဘၣ်နၤ. ဒီးတုၤမ့ၢ်လၢဖးဟီၣ်ထံန့ၣ် တဲလီၤသးလၢကဲပှၤယိယိဖိ ပှၤမၤမုၢ်ဆ့ၣ်အီၣ်မုၢ်ဂီၤယါနီၤနီၤ, ပှၤတမျၢ်တဖှဲးန့ၣ်ဒုးကွၢ်ဃီၤလံနၤ, ခွဲးတံၢ်လိာ်သးလံဝါလံဝါလၢကယါဝဲဒၣ်ဖးဟီၣ်ထံန့ၣ်လီၤ တဲဝဲ. ဘၣ်ဆၣ်ဖးဟီၣ်ထံန့ၣ်ဒုးဒီးဃဲတဘ့ၣ်န့ၣ်လၢအစုလိၤန့ၣ်နီၤ, ကွၢ်တူၢ်တၢ်ဃဲဃဲ, ကွၢ်ဝဲဒၣ်လၢ တဲဝဲဒၣ် တမျူးတမျၢ်သ့ၣ်တဖၣ်န့ၣ်အကျါန့ၣ်ဃဲဃဲနၤ ကွၢ်ထံဝဲဃဲ တဂၤတဂၤတဂၤနီၤ. တမျၢ်သ့ၣ်တဖၣ်န့ၣ်ဒုးဟဲဃီၤဘူးဃီၤလံနၤ တဂၤတဂၤလၢအအိၣ်န့ၣ်, ဖဲအခီၣ်ထံးန့ၣ် တမျၢ်သ့ၣ်တဖၣ်န့ၣ် တဲဒၣ်ဒီးမုၢ်မုၢ်ဖိလီၤ တဲဝဲဒၣ်. တုၤမ့ၢ်လၢ ဖးဟီၣ်ထံတဲလီၤသးလၢ ကဲဝဲဒၣ်ပှၤယိယိဖိ ပှၤမၤမုၢ်ဆ့ၣ်အီၣ်မုၢ်ဂီၤဟးလၢကျဲနါစံၣ်နါစိၤယါအဃိဒီး တိၢ်ကီၢ်ဒီးသုယါန့ၣ်အဃိန့ၣ်နီၤ ပှၤတမျၢ်သ့ၣ်တဖၣ်န့ၣ်ဒုး ဟဲဝဲဃီၤဘူးထီၣ်ဘူးထီၣ်ဘျီဒီး တဲဝဲဒၣ်ဖဲန့ၣ်န့ၣ် လၢလီၢ်ခံတဂၤန့ၣ်နီၤ ကလီလီၤဝဲဒၣ်ဖးဟီၣ်ထံခိၣ်သၣ်ဃံန့ၣ် ပပဒၢဝဲန့ၣ်တထံၣ်ဒီးဃဲန့ၣ်, တမ့ၢ်လၢကျီဝဲဒၣ်ဖးအီထံဒီးဃဲ, တုၤမ့ၢ်လၢဃဲတဘ့ၣ်န့ၣ် တနၢၤဘၣ်ဘျီန့ၣ်နီၤ, ဖးအီထံကျီယံာ်လီၤဒီးဃဲန့ၣ်, တုၤမ့ၢ်လၢဖးအီထံကျီကးက့ၤဝဲဒၣ်ဘၣ်ဃးလၢ တမျၢ်ဒူၣ်န့ၣ်ဘျီနီၤ, တမျၢ်ဒူၣ်နာ်က့ဒုးဂုၤအခံပြါနၤ တဲဝဲဒၣ်ဖဲန့ၣ်, နာ်က့န့ၣ်နီၤ တမျၢ်န့ၣ်သံဖဲန့ၣ်ခံဂၤနၤ, ဖးအီထံကျီသံဝဲဒၣ်န့ၣ် တုၤမ့ၢ်လၢဖးအီထံကျီသံတမျၢ်ခံဂၤန့ၣ်ဝံၤန့ၣ်နီၤ, ပှၤတမျၢ်ခိၣ်ဖးဒိၣ်တဂၤန့ၣ်ဟဲပၢလီၤလံ ဘျီယၤန့ၣ်, တမျၢ်ခိၣ်ဖးဒိၣ်တဂၤန့ၣ် ဟဲပၢလီၤဘျီန့ၣ်နီၤ, ကွၢ်လီၤဝဲဒၣ်ဖးအီထံမဲာ်န့ၣ် တဲဝဲဒၣ်ဒ်အံၤနီၤ, ဖိဒိၣ်ခွါဧၢနီၤ, နကပိာ်ပခံဧါနၤ, နမ့ၢ်ပိာ်ပခံန့ၣ်နီၤ, ပမ့ၢ်ဟးတမျိးတမျာ်ဝဲဒၣ်န့ၣ်, ကျိၣ်စ့လၢပန့ၢ်န့ၣ်န့ၣ် ပကဟံးတဂၤပှဲၤသီသီလီၤ. ဆၢကတီၢ်ခဲအံၤန့ၣ်နီၤ, နမ့ၢ်တအိၣ်လၢတမျိးတမျာ်ကျါဘၣ်န့ၣ် မ့ၢ်အိၣ်လၢပှၤဂ့ၤပှၤဝါကျါန့ၣ် ပှၤမၤသံနၤခီလီလီၤ. တကးဒံးဘၣ်န့ၣ်, ဘၣ်ဃးလၢယၤအံၤန့ၣ်နီၤ, ယကတဲနၤ ယဂ့ၢ်ယကျိၤတကဲးနီၤ. ဒီးဖဲန့ၣ်ဘျီန့ၣ် တမျၢ်ဖးဒိၣ် တမျၢ်ခိၣ်တဂၤန့ၣ်နီၤ, ကွၢ်လီၤဝဲဒၣ်ဖးအီထံမဲာ်န့ၣ် တဲဝဲဒၣ်, ဘၣ်ဃးလၢယၤအံၤနီၤ, ဖဲယနီၢ်ဆံးထီၣ် ယနီၢ်ဆံးဒံးကယီကယီန့ၣ် ဖဲယကအိၣ်ဒံးဖဲ 14 နံၣ် 15 နံၣ် 15 နံၣ်အရွဲၣ်န့ၣ်, ယပၢ်န့ၣ်နီၤ, အဝဲဒၣ်န့ၣ်ကဲပှၤဂ့ၤပှၤဝါလီၤ. လဲၤလၢပှၤသဝီန့ၣ်နီၤ ပှၤမၤသံခီလီလီၤ. ဒီးယမိၢ်ဒၣ်လဲာ်န့ၣ်နီၤ တုၤမ့ၢ်လၢယပၢ်န့ၣ် ပှၤမၤသံဝံၤယမိၢ်န့ၣ် လဲၤကဒါလၢပှၤသဝီဒီး လဲၤတဲပှၤသဝီဖိလၢ သုမၤသံယဝၤယါန့ၣ်ဒီး ယမိၢ်န့ၣ်နီၤ ပှၤမၤပှၤထါမၤသံကဒါဖဲန့ၣ်လီၤနၤ. ဒီးယဲနာ်က့လၢလီၢ်ခံ ယဒိၣ်ထီၣ်က့ၤကယီကယီလၢတၢ်နးတၢ်ဖှီၣ်အပူၤယဲဒီး ယၤနာ်က့သ့ၣ်ဒီး စးထီၣ်ဖဲန့ၣ် ယမၢးထီၣ်ဒီး ယကဲထီၣ်တမျၢ်လီၤနီၤ. ဖးအီထံနၤကနၣ်ဃဲနၤ, တၢ်မ့ၢ်နၤတၢ်အံၤဒုး, ယၤနာ်က့ယတမၤနီတမံၤဒီး ယဟဲလၢပှၤကျါလၢပှၤကမၤသံယၤယဲဒီး ပှၤခးသံယၤတဘျီလံဒီး တၢ်အံၤယတသံဘၣ်ဟီ. အဃိန့ၣ်ဒုးဘၣ်ဟးကဲထီၣ်တမျၢ်ယဲလီၤနၤ. စးထီၣ်မ့ၢ်ညီဖဲန့ၣ်န့ၣ် တဲဝဲဒၣ်ဖးအီထံန့ၣ်နီၤ, ကွၢ်ထီၣ်ဝဲဒၣ်ဘၣ်ဃးလၢ တဲဝဲတမျၢ်ခိၣ်တဂၤန့ၣ်မဲာ်န့ၣ် တဲဝဲဒၣ်ဒ်အံၤနီၤ, ဖါတံၢ်ဧၢနီၤ, နမ့ၢ်အဲၣ်ဒိးကိး နမ့ၢ်တူၢ်လိာ်ယၤလၢတမျၢ်ကျါန့ၣ်န့ၣ် ယကကဲတမျၢ်လီၤယဲလီၤ. ယကကဲတမျၢ်ထံၣ်နၤလိၣ်ဘၣ်. နမ့ၢ်မၢယပိာ်နခံန့ၣ် ယကပိာ်နခံဒၣ်ဝဲနၤ. နာ်က့ဒ်သိးနအၢၣ်လီၤယၤလၢ နမၤကျိၣ်မၤစ့မ့ၢ်န့ၢ်န့ၣ် နကဟ့ၣ်ပှၤ, နကဟ့ၣ်ဒ်သိးသိး ပကဟံးဒ်သိးသိးယၤန့ၣ်န့ၣ်နီၤ, ယတူၢ်လိာ်မုာ်လီၤ. ယကကဲတမျၢ်နၤ. ဒီးစးထီၣ်ဖဲန့ၣ်ဘျီန့ၣ်နီၤ တဲဝဲဒၣ်ဖးအီထံန့ၣ် စးထီၣ်ကဲထီၣ်တမျၢ်လီၤနၤ. လၢအဝဲတၢ်ကဲတမျၢ်အပူၤန့ၣ်နီၤ, ပှၤအဝဲတၢ်လဲၤခီဖျိန့ၣ် တဲဝဲဒၣ် ပှၤဖဲန့ၣ်ဆၢကတီၢ်န့ၣ်နီၤ, ဘၣ်ဒၣ်လၢမီၤခိၣ်လီၤတၢ်လီၢ်တတီၤန့ၣ် အဝဲသ့ၣ်ကလဲၤခိးဝဲဒၣ်မီၤခိၣ်နၤဧၢ တဲဝဲဒၣ်. လဲၤခိးဒၣ်ကလဲၤတမျၢ်မီၤခိၣ်သထ့ဘၣ်ဃးလၢ မီၤခိၣ်ပှၤလၢအိၣ်ဒီးကျိၣ်ဒီးစ့ ပှၤလၢမူးပနၢ်ကျီပနၢ်သ့ၣ်တဖၣ်န့ၣ်, ဖဲန့ၣ် ဘၣ်ဃးလၢတမျၢ်သ့ၣ်တဖၣ်န့ၣ် အဝဲသ့ၣ်ဖးအီထံသ့ၣ်အဖှဲးတဖှဲးန့ၣ်န့ၣ် ကလဲၤတမျၢ်လီၤဖဲန့ၣ်န့ၣ် ကလဲၤတမျၢ်ထီၣ်ဘျီန့ၣ်နီၤ လဲၤခိးတၢ်လၢကျဲန့ၣ်ဃဲဃဲနၤ. ဒီးဖဲန့ၣ်နာ်က့ကျိဂ့ၤထီၣ်လံ တဲဝဲဒၣ် AK သ့ၣ် AR သ့ၣ် ဒ်သိးလၢတဲဝဲဘီကၢ်သ့ၣ်ကျိသ့ၣ်န့ၣ် ဘၣ်ဃးလၢပှၤဟးမူးကျီၢ်မူးပနၢ်နာ်က့ ကၠီဒီးကျိကၠီဒီးဝၣ်လီၤ တဲဝဲ. မ့ၢ်ဘၣ်ခးပယီၤ မ့ၢ်တိၢ်ကီၢ်ဒီးပယီၤဒီးခးပယီၤလီၤ. မ့ၢ်ဘၣ်တိၢ်ကီၢ်ဒီးဒုၣ်ဒါ ဘၣ်ဃးလၢတမျိးတမျာ်ဒီးခးတမျိးတမျာ်ဒီးကျိဒီးဝၣ်လီၤ. ဒီးဖဲန့ၣ်ဒီးတဲဝဲဒၣ် ဖးအီထံဒီးပှၤသ့ၣ်တဖၣ်န့ၣ်နီၤ ကတဲာ်ကတီၤထီၣ်သးလၢကလဲၤတမျၢ်ဝဲဒၣ်ဘၣ်ဃးလၢမီၤခိၣ်တဒူၣ်န့ၣ်လီၤ. ဖဲန့ၣ်ဆၢကတီၢ်န့ၣ် တုၤမ့ၢ်လၢလဲၤခိးလီၤဝဲဒၣ်မီၤခိၣ်တဒူၣ်န့ၣ်နီၤ, တုၤမ့ၢ်လၢလဲၤခိးလီၤဝဲဒၣ်ပှၤဟဲက့ၤမူးလီၤကျီၢ်မူးပနၢ်ဝဲဒၣ်လီၤညီတီတီတိၤတြီၤတၢ်ကဆိးတတီၤန့ၣ် ဖၢခိၣ်တၢ်ကပၤအိၣ်ဒီးတဲဝဲဒၣ် ကစၢၢ်ပိာ်မူဖိထီၣ်သးဖဲန့ၣ်တကတီၤနၤ. ဖဲန့ၣ်ဒီးတဲဝဲဒၣ် ဖးအီထံန့ၣ် လဲၤအိၣ်ခိးဝဲန့ၣ်ဃဲနၤ. လဲၤအိၣ်ခိးဝဲန့ၣ်ဃဲ ကနးတကၠိၢ်ဖိန့ၣ် တဲဝဲဒၣ်ကွၢ်လၢပဲာ်လံဧါပဲာ်လံဧါဒီးအဖှဲးတဒူၣ်န့ၣ် ကိးဂၤ 10 ဘျဲၣ်နၤ. ဝၣ်လီၤဒၣ်ရဲၣ်န့ၣ်နီၤ ဒီးဃဲဒီးကွၢ် ဒီးကျိဒီးဝၣ်ယံၤလီၤ တဲဝဲဒၣ် ဘၣ်ဃးလၢဖးအီထံဖှဲးသ့ၣ်အိၣ်ဒီးကျိယံၤလီၤ. ဝၣ်လီၤနဲၣ်တံၢ်ဝဲဒၣ်လဲၤလီၤတမျၢ်တၢ်န့ၣ် တဲဝဲဒၣ် တမျၢ်တၢ်သထ့န့ၣ် တဂၤဃီဝဲဒၣ်သထ့တဂၤဃီလၢ ဖးအီထံကဲန့ၢ်ဝဲဒၣ်ပျဲၢ်ဖိတဘျီခါလၢလဲၤမူးန့ၢ်ဝဲဒၣ် ပနၢ်ဖးလၢတဲဝဲဒၣ် ပနၢ်ဖးဒိၣ်တဂၤန့ၣ်န့ၣ် သထ့တဂၤဃီတၢ်ရၤန့ၣ်လီၤ. အဃိန့ၣ်နီၤ ဖးအီထံထံၣ်ထီၣ်ဒၣ်ရဲၣ်န့ၣ်နီၤ ဖးအီထံန့ၣ်ဒီး အဝဲဒ်သိးကဲတမျၢ်အသိးန့ၣ် ဘိၣ်ဘၢတၢ်မဲာ်နၤဧၢ ဘိၣ်ဘၢတၢ်မဲာ်လီၤဒီး လဲၤတဲဝဲဒၣ်သထ့တၢ်န့ၣ်န့ၣ် ဟ့ၣ်လီၤစ့နီၤ, နစ့အိၣ်ဒီဒူၣ်ဒီထၢဟ့ၣ်လီၤစ့နီၤ. သထ့တၢ်န့ၣ် တုၤမ့ၢ်လၢတဲဝဲ အဝဲတမျိးတမျာ်သ့ၣ်တဖၣ်န့ၣ် နဲၣ်တံၢ်ဝဲဒီးကျိဒီးဝၣ်ဘျီန့ၣ် အဝဲကျိပာ် တဲဝဲဒၣ်သထ့တၢ်န့ၣ် ကျိပာ်နာ်က့နီၤ, လၢတၢ်တနီၣ်သူၣ်နီၣ်သးဘၣ်ပူၤန့ၣ် ပှၤဂီၤတံၢ်ပှၤနဲၣ်တံၢ်ယၤဘျီန့ၣ်ဒီး ကွၢ် ဘၣ်ထုးထီၣ်ဝဲစ့န့ၣ် တုၤမ့ၢ်လၢသထ့တၢ်န့ၣ် ထုးထီၣ်စ့ဘျီနီၤ, ဟ့ၣ်လီၤဝဲဒၣ်ဆူဖးအီထံဘျီန့ၣ် ဖးအီထံကၠီထီၣ်စ့တထၢၣ်န့ၣ်ဘျီစံၣ်လီၤတဲဝဲ. ဖးအီထံစံၣ်ဘျီန့ၣ် ပှၢ်ဒၣ်ဖှဲးရၢန့ၣ် နၢ်ကၢထီၣ်ခံစံၣ်ပီၤပီၤလီၤနၤ. တုၤမ့ၢ်လၢက့ၤပာ်ဖှိၣ်တဲဝဲဒၣ်က့ၤတုၤလၢတၢ်လီၢ်တၢ်ကျဲလၢတဒၢထီၣ်တစဲးဘျီနီၤ, ပှၤတဲဝဲဒၣ်စ့ဖးညါန့ၣ်ဒီး အိၣ်ညါတထၢၣ်န့ၣ် ဖးအါန့ၣ် ဖဲအဝဲထၢၣ်သုးခိၣ်တဖျၢၣ်န့ၣ်အပူၤန့ၣ်, စ့လဲၤလဲၤ စ့ယိၤလဲၤလဲၤတဲဝဲဒၣ်ဖဲန့ၣ် ဖဲန့ၣ်ဖးဟီၣ်ထံနီၤ တုၤမ့ၢ်လၢက့ၤတုၤဖဲန့ၣ်ဘျီန့ၣ် တဲဝဲဒၣ် ဘၣ်ဃးလၢဖါတံၢ်လၢကဲဝဲဒၣ်ပှၤခိၣ်တဂၤနီၤ, ဟ့ၣ်လီၤစ့လီၤတဲဝဲဒၣ်, ဟ့ၣ်လီၤဝဲဒၣ်ဆူဖးဟီၣ်ထံအိၣ်န့ၣ် တနီၤဟ့ၣ်လီၤဆူအပျဲၢ်ဖိပျဲၢ်လံၤလၢလဲၤခိးတမျးတၢ်တဖှဲးန့ၣ်န့ၣ်, ဟ့ၣ်လီၤဝဲစ့န့ၣ် မ့မ့ၢ်တဂၤတဂၤတကလး တဂၤတကလးန့ၣ် ဟ့ၣ်လီၤကိးဂၤဒဲးပြးလီၤ. ဒ်သိးအခိၣ်ဒိၣ်ရၤနာ်က့နီၤ တမျၢ်လၢအခိၣ်ဒိၣ်ရၤနာ်က့န့ၣ် တဟံးပိၢ်တဟံးစှၤဘၣ်. မ့မ့ၢ်တကလးန့ၣ် တကလးကိးဂၤဒဲးပြးလီၤ တအါစှၤလိာ်သးနီတစဲးဘၣ်. ဒီးဖဲန့ၣ်ဒီးအဝဲသ့ၣ်န့ၣ် အိၣ်မူတနံၤတသီဖဲန့ၣ်တပျၢ်နီၤ ဖးဟီၣ်ထံန့ၣ် ဟးတမျၢ်တၢ်တတီၤခံတီၤသၢတီၤဘျီန့ၣ် တဲဝဲဒၣ် ပှၤစးထီၣ်မ့ၢ်လၢ အလဲၤအီၣ်ဟုၣ်ဒ်သိးလဲၤတမျၢ်တၢ်လၢသဝီဖဲန့ၣ်ဝံၤလီၢ်ခံန့ၣ် ဟူထီၣ်သါလီၤဝဲဒၣ်လၢသုးမုၢ်သံၣ်ဘိကျါလီၤ တဘျီန့ၣ်ဖဲန့ၣ်န့ၣ်. တုၤမ့ၢ်လၢဟူထီၣ်သါလီၤလၢပှၤသုးမုၢ်သံၣ်ဘိသ့ၣ်တဖၣ်လၢ ပှၤဘၣ်တဲလၢတမျၢ်အိၣ်တဖှဲးန့ၣ်ဒုးအၢယုၢ်ကလါလီၤ. ဟးတမျၢ်ဒီးပှၤကျီၢ်ဒီးပှၤနၢ်, ဟးတမျၢ်ဒီးပှၤကသ့ၣ်ဒီးပှၤကဆီ, ဟးတမျၢ်တၢ်ဒီးပှၤဒူပှၤသဝီနၤဧၢ ဖဲန့ၣ်ဘျီန့ၣ်နီၤ. စးထီၣ်န့ၣ် ပှၤသုးမုၢ်သံၣ်ဘိ ပှၤသုးဖိသ့ၣ်တဖၣ်နာ်က့နီၤ, စးထီၣ်ဃုသ့ၣ်ညါဝဲဒၣ်ဘၣ်ဃးလၢတမျိးတမျၢ်အဂ့ၢ်အကျိၤလီၤနီၤ. ဒီးဖဲန့ၣ်ဖးဟီၣ်ထံန့ၣ်န့ၣ် တဲဝဲဒၣ် အဝဲန့ၣ်ကွၢ်ထီၣ်ဝဲဒၣ်ဘၣ်ဃးလၢ တဲတမျၢ်ခိၣ်တဂၤန့ၣ် မ့ၢ်တဲဝဲဒၣ်ဖါတံၢ်ဧၢနီၤ ယကဲတမျၢ်ဒုးဘျဲထီၣ်လံနီၤ, အဃိန့ၣ်ဒုး ယအဲၣ်ဒိးလဲၤဆူတၢ်လီၢ်လၢအဂၤလီၤ. အဃိန့ၣ်ဒုး ယတအဲၣ်ဒိးကဲတမျၢ်လၢၤဘၣ် ခဲဆၢကတီၢ်န့ၣ်န့ၣ်နီၤ. ဘၣ်ဆၣ်သနာ်က့နီၤ သုဝဲသုမ့ၢ်အဲၣ်ဒိးကဲ, သုမ့ၢ်အဲၣ်ဒိးကဲဒံးတမျၢ်န့ၣ်နီၤ သုကဲကဒါက့ၤန့ၣ် သုကဲဒံးနီၤ. မ့မ့ၢ်လၢယၤဒုး ယကဲတမျိးတမျၢ်ဘျဲလံနီၤ. အဃိန့ၣ် ယအဲၣ်ဒိးလဲၤကဒါဆူတၢ်လီၢ်တၢ်ကျဲလၢ အဝဲတၢ်လီၢ်လၢအဂၤတတီၤနီၤ. အဃိန့ၣ်ဒုး သုကပျဲယၤနီၤ, ယဃ့ဝံသးစူၤလၢသုကပျဲယၤလီၤ. ဒီးတမျၢ်ခိၣ်တဂၤန့ၣ် တတြီဘၣ်တဲဝဲ, တမျၢ်ခိၣ်တဂၤန့ၣ်တဲအီၤလၢ နမ့ၢ်အဲၣ်ဒိးလဲၤန့ၣ် နလဲၤသ့လီၤ. ဘၣ်ဃးလၢနတၢ်လဲၤမိၢ်ဒ်သိးလၢအဂုၤအဂၤ ပတတြီနၤလၢၤဘၣ်, နကဲတမျၢ်ဒီးပှၤမ့ၢ်ဘျဲန့ၣ် နကျဲဒီးနကစၢ်န့ၣ်လဲၤသ့လီၤမး. ဖဲမ့ၢ်န့ၣ် တဲဝဲဒၣ်ဖးဟီၣ်ထံန့ၣ် ပိာ်ထီၣ်ကျဲန့ၣ် လဲၤဝဲဒၣ်ဆူတၢ်လီၢ်လၢအဂၤန့ၣ်လီၤနီၤ. ဒီးတုၤမ့ၢ်လၢဖးဟီၣ်ထံန့ၣ်နီၤ လဲၤဝဲဒၣ် တဲဝဲဒၣ်ထိထီၣ်ဝဲဒၣ်ခိၣ်န့ၣ် ဆူလိၤဝဲဒၣ်ဆူယိၤကီၢ်တကပၤနီၤ. လဲၤဝဲဒၣ်လီၤ တဲဝဲဒၣ်. ဖဲန့ၣ်န့ၣ် တဲဝဲဒၣ်ဖးဟီၣ်ထံန့ၣ် အစ့အိၣ်တဘျုးဘးညါက့နီၤ ဖဲန့ၣ်န့ၣ်. တုၤမ့ၢ်လၢအစ့အိၣ်တဘျုးဘးဘျီန့ၣ် အဝဲလဲၤဆဲးဝဲဒၣ်ဆူညါန့ၣ် လဲၤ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 တုၤဝဲဒၣ်လၢ တဲဝဲဒၣ်တၢ်လီၢ်တတီၤန့ၣ်နၤဧၢ, တဲဝဲဒၣ်အါတက့ၢ်လၢသဝီဖိသ့ၣ်တဖၣ်န့ၣ်ဒုး အါတက့ၢ်လၢပှၤဆါဝဲဒၣ်နီၤ. တဂၤဒီးတဂၤန့ၣ်ဒုး အိၣ်ဒီးဆဲၣ်ဖးဒိၣ်ဖးဒိၣ် ပှၤဆါဝဲဒၣ်ဘၣ်ဃးလၢ မီၤခိးသ့ၣ်တဖၣ်န့ၣ် မ့ၢ်ဂ့ၤ တဲဝဲဒၣ် တၢ်လီၢ်တၢ်ကျဲလၢ တဲဝဲဒၣ်ဖဲတၢ်လီၢ်တတီၤန့ၣ် စံးဘှါယဲသ့ၣ်တဖၣ်န့ၣ် ပှၤနၤ တၢ်လီၢ်တတီၤန့ၣ်ဒုး မ့ၢ်ဘၣ်တဲလၢတၢ်ဆါတၢ်ပှ့ၤနာ်က့ဒုး ဟးထီၣ်အါယဲ, ဒီးပှၤဟဲပှ့ၤတၢ်သ့ၣ်နၤသ့ၣ်နာ်က့အါယဲ တၢ်လီၢ်တတီၤန့ၣ်. ဒီးဖဲန့ၣ်ဘျီန့ၣ်နီၤ ဘၣ်ဃးဝဲဒၣ်လၢဖးဟီၣ်ထံန့ၣ် လဲၤတုၤဝဲဒၣ်ဖဲတၢ်လီၢ်တတီၤဘျီ လဲၤအိၣ်ဘှံးအိၣ်သါလီၤနီၤ. ဒီးအဝဲနာ်က့စ့အိၣ်က့ၤ ဘၣ်ဃးလၢဖးဟီၣ်ထံန့ၣ် လဲၤလီၤဆူတၢ်လီၢ်တၢ်ကျဲဖဲ အဝဲပှၤဆါဝဲဒၣ်ဆဲၣ်သ့ၣ်တဖၣ်န့ၣ်အကျါန့ၣ်နီၤ. ပှၤလဲၤလီၤကွၢ်တၢ်ဃဲဃဲနၤ, လဲၤပှ့ၤအီၣ်ပှ့ၤအီတၢ်အီတၢ်အီတၢ်ဃဲဃဲနၤ, ဒီးအီတကွံာ်တကွံာ် တဲဝဲဒၣ်. ဘၣ်ဃးလၢဖးဟီၣ်ထံန့ၣ် ဆ့ၣ်နီၤအီသံးသ့ၣ်အီတၢ်ဖဲန့ၣ် အီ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 မူၤထီၣ်ကယီကယီဘျီန့ၣ်နီၤ. ဖးဟီၣ်ထံန့ၣ် ကွၢ်ကၠူၣ်ထီၣ်လၢတၢ်ဖၢခိၣ်န့ၣ်နီၤ, ထံၣ်ဝဲဒၣ်လၢပှၤကညီအိၣ်ဖဲန့ၣ်တဖှဲးအံၤနၤ တဲဝဲ. ပှၤတဖှဲးန့ၣ်ဒုးတစှၤဂၤဘၣ်, ကအိၣ်လၢအဂၤလၢအဆံညါနၤ, ကၠီဒီးကျိဒီးဝၣ်န့ၣ်, ကွၢ်ထံၣ်လီၤဝဲဒၣ်လၢဖးဟီၣ်ထံန့ၣ်တဘျး, တဘျး, ဖးဟီၣ်ထံဒုးအီဝဲဒၣ်သံးန့ၣ်ဃဲဃဲဖဲန့ၣ်, အီဒီးတၢ်န့ၣ် အီဒီးအီ အီဒီးအီဖဲန့ၣ် သံးလၢတကိး, အီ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 ဖဲန့ၣ်တပျၢ်န့ၣ်နီၤ မၤတဲန့ၣ် တဲဝဲဒၣ်လၢသၢကိးလွံၢ်ကိးအသးဖဲန့ၣ်ဒုး, သံးလၢသၢကိးလွံၢ်ကိးတဟီဖဲန့ၣ်န့ၣ်, တုၤမ့ၢ်လၢသံးလၢသၢကိးလွံၢ်ကိးဘျီန့ၣ် ဖးဟီၣ်ထံန့ၣ်မူၤထီၣ်လီၤတဘျီန့ၣ်. တုၤမ့ၢ်လၢမူၤထီၣ်ဘျီန့ၣ် ပှၤ ဖုးဖၢဒုးကးလံအီၣ်တၢ်ဒုး, က့ၤထီၣ်ဆူတၢ်ကပၤန့ၣ် ဟးဒ်သိးကဖံကဖါကယီကယီနာ်က့န့ၣ် ထ့သးန့ၢ်ဒံးလီၤ. တမ့ၢ်ညါလၢမူၤတလၢလၢမၤတပ့ၢ်လၢၤဘၣ်န့ၣ်ဒုးတမ့ၢ်ယဘၣ်. ဖဲန့ၣ်ဒီး က့ၤထီၣ်ဖဲတၢ်ကပၤန့ၣ်နီၤ ပှၤကွၢ်တဘျးတဘျးနီၤ, ပှၤအိၣ်ဝဲန့ၣ်တဖှဲးတဲဝဲဒၣ်. ဖဲန့ၣ်ဘျီဖးဟီၣ်ထံနာ်က့ ကွၢ်ထံထီၣ်ဝဲဒၣ်ပှၤတဒူၣ်န့ၣ်လီၤတဘျးတဘျး, ဒီးတၢ်တဖှဲးန့ၣ်ကွၢ်လီၤတဘျးတဘျးန့ၣ်, အဝဲကွၢ်ထီၣ်တဘျးတဘျး ဖးဟီၣ်ထံကိၢ်လိာ်ထီၣ်ယဲနၤဖဲန့ၣ်. ဖးဟီၣ်ထံတဲဝဲသု, ဖးဟီၣ်ထံဆိၣ်ထီၣ်ဖဲန့ၣ် တထံၣ်ပပဒၢယၤတဲဝဲ, သုကွၢ်လီၤတၢ်ဒီးယုၢ်သုဘၣ်မနုၤလီၤဟီနၤ. လီၤဂာ်လၢသုကွၢ်ယၤတခါ လီၤဂာ်လၢယဒိၣ်တၢ်ဂ့ၤဟီလဲၣ်နၤ. ဖဲမ့ၢ်ဒီးဖးဟီၣ်ထံန့ၣ် တဲထီၣ်တၢ်တဒူၣ်န့ၣ် တဲဝဲဒၣ် ပှၢ်တၢ်တဖှဲးန့ၣ် ကွၢ်လီၤမၤယုၢ်ကျါတၢ်တဖှဲးန့ၣ်တဲအီၤနၤ, နတမ့ၢ်ပိာ်မုၣ်ပိာ်မၢၤကွၢ်နၤကဂ့ၤယၤလဲၣ်နၤ. နကဲပိာ်ခွါဒီးမ့ၢ်ဘူၣ်ဒီးယါသု, ပှၤဖဲန့ၣ်ဘျီနီၤ ဖါအီထံဒုး ဆိကမိၣ်ထီၣ်ဃဲးနၤ မ့ၢ်ဘူၣ်ဒုးယၤသု ပှၤလံဒုး ဘၣ်ဘၣ်လၢက့ၤရ့ထီၣ်ယၤဒုး ဘူၣ်ဝဲသုနၤ ဖါအီထံဒုး ကွၢ်လီၤလၢန့ၣ်တကပၤန့ၣ် တဲဝဲဒၣ်နကွၢ်တၢ်ပၢၤခိၣ်ဖဲန့ၣ်တဘ့ၣ်နၤ ပှၤဂဲၤလိာ်ကွဲလီၢ်ဘၣ်ခးဆံလိလီၢ်တၢ်လိၣ်တၢ်ပၢၤအိၣ်ဖဲန့ၣ်တဘ့ၣ်ညါဧၢ တဲဝဲ ဖါအီထံန့ၣ်ကိးလီၤလံနၤ ဖါအီထံဒၣ်တဘျီန့ၣ် အဝဲမူထီၣ်ယၤတဘျီဘူၣ်ဒၣ်လီၤ မူထီၣ်က့ၤရ့က့ၤရ့ဝဲဒၣ်ဖဲ တဲဝဲဒၣ်ဖဲမုာ်ထီၣ် စုကိၢ်လိာ်ထီၣ်သူၣ်ကိၢ်လိာ်ထီၣ်သးကိၢ်လိာ်ထီၣ်ဘၣ်ဖဲ ကိၢ်လိာ်ထီၣ်ဆၢကတီၢ်န့ၣ်န့ၣ် ဖါအီထံန့ၣ်ကိးလီၤလီၤနၤ တဲဝဲဟဲလီၤဟီ မ့ၢ်ဘူၣ်ဒုးလိၣ်ဝဲလဲၣ်နၤ တခီတဂၤဒုးဟဲလီၤဟီ တဲဝဲဒၣ်ပှၤတဖုန့ၣ်ဒုး လဲၤလီၤသွါနၤ လဲၤလီၤဝဲဒၣ်ဆူဖါအီထံအိၣ်န့ၣ် လဲၤလီၤလွံၢ်ဂၤယဲၢ်ဂၤ ကွၢ်ဝဲဒၣ်ဖါအီထံန့ၣ်တဘျီတဘျီနၤ ဖါအီထံတဲအီၤ သုကမၤယဲလဲၣ်နၤ သုကကျီဧါ ယဲၢ်ဂၤတဂၤသုကကျီဧါနၤ ဒီးတၢ်တဖုနာ်က့ဒုး ကွၢ်လီၤဖါအီထံ တဲဝဲဘူးဝဲသု ယဲၢ်ဂၤတဂၤဒုး ပှၢ်တၢ်တဖုနာ်က့ထုးထီၣ်ဃဲဂၤဘ့ၣ်ဂၤဘ့ၣ်ပြးနၤ တုၤမ့ၢ်လၢထုးထီၣ်ဃဲဂၤဘ့ၣ်ဂၤဘ့ၣ်လီၤနီၤ ဖါအီထံနာ်က့ဒုး ထုးထီၣ်ဃဲတဲဝဲဒၣ်လၢအထၢၣ်ပူၤ ဃဲမၤကူးတဘ့ၣ်န့ၣ် ထုးထီၣ်ဝဲဃဲကနၤ ကျီလီၤပၠးခိၣ်သၣ်ဃံတထံၣ်ပပၢဒၢဖဲန့ၣ် တထံၣ်နၤထးလၢဃဲကနၣ်ဘၣ်န့ၣ် ဝ့ၢ် တုၤမ့ၢ်လၢဖါအီထံကျီလီၤယၤခိၣ်သၣ်ဃံဖဲန့ၣ် တထံၣ်ဝံၤနီၤ တဲဝဲဒၣ်လၢပှၤကဟဲယါဝဲဒၣ်ဒီးဖါအီထံအကျါတဂၤန့ၣ်နီၤ ပှၢ်ဂုၤအခံသွါကနၤန့ၣ် ဂုၤအခံသွါကနၤဘျီန့ၣ် တဲဝဲဒၣ်ဒ်နၤ ပှၢ်ယၤဒုးတဘူၣ်ဘၣ် ယၤဒုးတဘူၣ်ဘၣ် မ့ၢ်ပှၤတဂၤအံၤဒုး မ့ၢ်ပှၤတဂၤဒုးယတဘူၣ်ဘၣ် ကျီလီၤခိၣ်သၣ်ဃံတထံၣ်ဒီးတတးပၢပၢဒၢဒီးသီၣ်ညါထးဒီးတဘၣ်နီတမံၤဒုး ယတမၤဘၣ်ယၤဒုး စးထီၣ်လၢအကျါဒီးတဂၤန့ၣ် တဲဝဲဒၣ်ဒ်နၤ ပှၢ်ဃဲဘ့ၣ်န့ၣ်ဒုး တအ့ၣ်ဘၣ်လဲၣ် ဃဲတဘ့ၣ်န့ၣ်ဒုး တအ့ၣ်ဘၣ်လဲၣ် ပှၢ်လၢအဂုၤအခံလၢအဝဲတဂၤ တဲဝဲလၢယၤဒုးတဘူၣ်ဘၣ်တဂၤန့ၣ် တဲဝဲ ဃဲတအ့ၣ်ဘၣ်နာ်က့နကွၢ်သု ဃဲကနၣ်ဝဲန့ၣ်ဒုး မ့ၢ်တအ့ၣ်ဘၣ်ဒီး နမ့ၢ်ဆါကွၢ်ဒီးနကတိၤဘၣ်လၢသုနီၤ နထုးကဟဲလီၤလၢအသူမ့ၢ်လၢအဂီၤမ့ၢ်ဒုးတသ့ၣ်ညါဘၣ် နမ့ၢ်အဲၣ်ဒိးဆါကွၢ်ဒုးနဆါကွၢ်သုနၤ ဖါအီထံန့ၣ်နီၤ အိၣ်လူၤခွံၣ်လူၤခွါဝဲဒၣ်ဖဲန့ၣ် တထံၣ်ကထံၣ်ပှၤရၢၢ်စံၣ်လၢကၠီ တဲဝဲဒၣ်ဖဲန့ၣ် ပှၢ်စးထီၣ်ဖါအီထံန့ၣ်နီၤ က့ၤခီဆူတၢ်ကပၤ တဲဝဲဒၣ်တၢ်ပိာ်ခွါဖိတဂၤဃီလၢ တဲဝဲလၢယၤဒုးတဘူၣ်လၢၤဘၣ်တဂၤန့ၣ် ကွံာ်လီၤဝဲဒၣ်ဃဲတဘ့ၣ်န့ၣ်ဖၢကနၤ ဘျီန့ၣ်ဟဲဃီၤဝဲဒၣ်ဆူဖါအီထံအိၣ်န့ၣ် တဲဝဲဒၣ် ခွါဧၢ က့ၤအိၣ်ကိးယၤလၢယဟံၣ်န့ၣ် က့ၤမ့ၢ်အိၣ်ကိးယၤလၢယဟံၣ်န့ၣ်သၣ် နဘၣ်ဂီၢ်ထီၣ်ကယီကယီလံအသိး က့ၤအိၣ်ကိးယၤလၢယဟံၣ်န့ၣ် ဒီးယၤနာ်က့ယအိၣ်ဒီးယမိၢ်ခံဂၤလီၤ. အဃိန့ၣ်ဒုးက့ၤအိၣ်ကိးလၢယဟံၣ်နီၤ. ဖါအီထံကွၢ်လီၤနၤ ပှၢ်တၢ်ဖိသၣ်တဂၤဒီး ဖဲမုၢ်ကကဟဲဘူၣ်ယၤယဲဒီး ကယါဒီးယၤဒီး ခဲခဲက့ၤကိးယၤလၢအဟံၣ်ဒုးတၢ်အံၤဘၣ်ညီနၤ. ဖါအီထံတဲအီၤဒ်နၤ နက့ၤကိးယၤလၢနဟံၣ် နမ့ၢ်ကူၣ်သံယၤ ယမ့ၢ်တသံဘၣ်ဒီး နၤဒ်ယမၤသံနၤ. ဖဲန့ၣ်ဘျီန့ၣ်နီၤ ပှၢ်တၢ်ဖိသၣ်န့ၣ် ကွၢ်ဒီးဖါအီထံမဲာ်တဲဝဲဒၣ် ယကူၣ်သံနၤ ယတကူၣ်သံနၤဘၣ်ကၠီ. နမ့ၢ်ပိာ်ယခံ နမ့ၢ်က့ၤမံဟးလၢ က့ၤမံအိၣ်ကိးယၤဖဲယဟံၣ်န့ၣ် ယတကူၣ်သံနၤဘၣ်နၤ. ယတမ့ၢ်ပှၤလၢပှၤမၤသံတၢ်ဖိဘၣ်ယၤနာ်က့. ပှၤလၢမၤသံတၢ်န့ၣ် လၢအဝဲဖဲမုၢ်ကလၢအဖးဒိၣ်ခံဂၤသၢဂၤန့ၣ် ပှၤဒၣ်န့ၣ်ဘူၣ်တၢ်တဲဝဲ, ပှၤဒၣ်န့ၣ်မၤသံတၢ်နါစိၤလီၤ. မ့မ့ၢ်လၢယၤဒီး ယဟးပိာ်အခံဂၤန့ၣ်လီၤမး. ယတမ့ၢ်လၢယၤန့ၣ် ယတကဲပှၤမၤသံတၢ်ဖိဘၣ်. ဖဲလီၤဒီးတဲဝဲဒၣ်ဖါအီထံန့ၣ် လဲၤပှ့ၤတၢ်အီၣ်တၢ်အီလီၤန့ၣ် မၢဝဲဒၣ်တၢ်ဖိသၣ်န့ၣ် က့ၤကၠီထီၣ်န့ၣ် တမ့ၢ်လၢဖိသၣ်တလၢယံၤဘၣ် တဲဝဲဒၣ်ကဘၣ်ဖဲ 17 နံၣ် 18 နံၣ်ရဲၣ်န့ၣ်, တၢ်ညါဘီန့ၢ်ဝဲဒၣ်ဖါအီထံန့ၣ်, ဖဲန့ၣ်ဖါအီထံန့ၣ် ပှၤအီၣ်ထီၣ်ဝဲခံန့ၣ်, မၢဝဲဒၣ်တၢ်တဂၤန့ၣ် က့ၤကၠီထီၣ်တၢ်အီၣ်တၢ်အီဒီး က့ၤထီၣ်ဝဲလၢဟံၣ်ဃီန့ၣ်ဘျီဒီး, ဖါအီထံန့ၣ် လဲၤမံဝဲဒၣ်ဖဲဟံၣ်ဖဲန့ၣ်န့ၣ်, တုၤမ့ၢ်လၢလဲၤအိၣ်ဖဲန့ၣ်တပျၢ်ဘျီန့ၣ်နီၤ ဖါအီထံန့ၣ်န့ၣ် ဒွးလီၤသးလၢကမံနီၤအိၣ်ဘှံးဖဲန့ၣ်တကၠိၢ်ဖိနၤဧၢ, တဲဝဲဒၣ်ဖဲန့ၣ် တုၤမ့ၢ်လၢကမံနီၤအိၣ်ဘှံးတကၠိၢ်ဖိဒီး မဲာ်လီၤဘျ့ တဲဝဲဒၣ် ဖဲသဝီန့ၣ် တၢ်သီၣ်ပှ့ၤလံသီၣ်ပၢ်လၢ်, တၢ်သီၣ်ကထူၣ်သီၣ်ကထီထီၣ်လံ တဲဝဲဒၣ်. ပှၤကိးပသူထီၣ်လၢကလုၢ်ဖးဒိၣ်တဂၤန့ၣ် ပှၤလီၤဂာ်လၢပှၤမူသံးယ့ တဲဝဲဒၣ်. ကိးပသူထီၣ်ညါလၢကလုၢ်ဖးဒိၣ်န့ၣ် တဲဝဲဒၣ်နၤ, မတၤလၢဘူၣ်လံ တဲဝဲ မတၤလၢဘူၣ်လံနၤ, အဘူၣ်န့ၣ်ဖုလီၤတခီတဂၤတဲဝဲ, မတၤလၢဘူၣ်လဲၣ်, မ့ၢ်ဘူၣ်န့ၣ်ဖုလီၤတခီတဂၤနၤ, ပှၤဖဲန့ၣ်ဒုး ဖါအီထံန့ၣ်ဒုးဃၣ်သးဃဲနၤ, ကနၣ်ထံနၤ မတၤလၢဘူၣ်လံ မ့ၢ်ဘူၣ်ဒုးဖုလီၤတခီတဂၤ, ပှၤဘှ့ၣ်ကၠီတဲဝဲဒၣ်, ဖဲသဝီတဖျၢၣ်န့ၣ်အပူၤန့ၣ် တဲဝဲဒၣ်ပှၤဆါအီၣ်တ့ၤအီၣ်တၢ်ဆဲးကျၢနာ်က့ အခီၣ်ထံးန့ၣ် ပှၤကညီသီၣ်ကလုၢ်သီၣ်ပဲာ်ပဲာ်ပာ်ပာ် တၢ်ကသီၣ်ဒီဒူၣ်ဒီထၢ, တုၤမ့ၢ်လၢပှၤကလုၢ်သီၣ်ထီၣ်လၢမတၤဘူၣ်လံ, မ့ၢ်ဘူၣ်န့ၣ်ဖုလီၤတခီတဂၤဘျီန့ၣ်နီၤ, ပှၤဘှ့ၣ်လၢကၠီဖဲန့ၣ်န့ၣ်, ပှၤမ့ၢ်ဖါအီထံဒုးကနၣ်ဃဲနၤ, ပှၤကိးပသူတၢ်ကိးယံာ်ထီၣ်ယံာ်ထီၣ်ဖါအီထံတၢ်မံတန့ၢ်လၢၤဘၣ် တကၠိဖိဖါအီထံတၢ်ကိၢ်လိာ်ထီၣ်အံၤနၤ မံတန့ၢ်ဘၣ်ယၤ ဖါအီထံဝၢ်လီၤသွါကနၤဖဲန့ၣ်, တမ့ၢ်လၢဖးဟီၣ်ထံဝၣ်လီၤန့ၣ် တဲဝဲဒၣ်တၢ်ပိာ်ခွါဝဲဒၣ်ဖဲ ဖးဟီၣ်ထံဟဲမံဖဲအဟံၣ်တဂၤန့ၣ်န့ၣ် ပိာ်ထီၣ်ဖးဟီၣ်ထံခံသွါအံၤလီၤနၤ. တမ့ၢ်လၢဖးဟီၣ်ထံလဲၤလီၤဘျီန့ၣ်နီၤ ပှၤဖးဟီၣ်ထံကွၢ်နၤ တၢ်တဖှဲးဃီဝဲဒၣ်ဖဲ တဲဝဲဒၣ် အဝဲတၢ်ဖိသၣ်တဖှဲးန့ၣ် အဖှဲးတဖှဲးလီၤနာ်က့န့ၣ်နီၤ ဘၣ်ဝဲဒၣ်လၢတဲဝဲဒၣ်သရၣ်ဖးဒိၣ်တဂၤနၤဧၢနီၤ. သရၣ်ဖးဒိၣ်တဂၤန့ၣ်ဒုး ပှၤတဲဝဲဒၣ်န့ၢ်လီၤပှၤတဂၤန့ၣ်ဒုး ဘ့ၣ်လီၤဆ့ကူဆ့ကၤဘျီန့ၣ်နီၤ ထုးထီၣ်ဃဲထုးထီၣ်ဒီန့ၣ် ကျီလီၤသးဖူဖးဖူဖးအံၤလီၤနၤ. ပှၤဖဲန့ၣ် ဖးဟီၣ်ထံထံၣ်ထီၣ်ဒၣ်ရ့နီၤ ဖးဟီၣ်ထံလဲၤတဲအီၤနီၤ အါမၤယါန့ၣ်တဂ့ၤနီၤ ကၠီအတံၤဧၢနီၤ မၤယါန့ၣ်တဂ့ၤ, တဂ့ၤဘၣ်နၤ ဖဲသဝီပူၤန့ၣ် မၤယါန့ၣ်တဂ့ၤနီၤ. ပှၤတုၤမ့ၢ်ဖါတံၢ်တဂၤန့ၣ်ဒုး ကိးပသူထီၣ်လၢအကလုၢ်ဖးဒိၣ်န့ၣ် တဲဝဲဒၣ်ဒ်နၤ ဖဲသဝီတဖျၢၣ်အပူၤန့ၣ်နီၤ ပှၤလၢအကဘူၣ်ယၤန့ၣ် တအိၣ်နီတဂၤဘၣ်. ပှၤတမှံၤဂ့ၤ ပှၤတပျီၤဂ့ၤ မ့ၢ်ဟဲထံၣ်ထီၣ်ယၤကိးဒံနီၢ်ဂၤဒဲးန့ၣ် ပျံၤယၤကိးဂၤဒဲးတကးဒံးဘၣ်န့ၣ် ဘၣ်ဟ့ၣ်ယၤဒီးကျိၣ်ဒီးစ့လီၤနၤ. နၤတဂၤအံၤဒုး နဟဲဒၣ်ရဲၣ်လၢနကဟဲတြီယၤဒုးသ့ဝဲလဲၣ်နၤ. ဒီးဖဲန့ၣ်ဘျီန့ၣ်နီၤ တဲဝဲဒၣ်ဖဲအပျဲၢ်ဖိဖဲန့ၣ်တဖှဲးနာ်က့န့ၣ် ကွၢ်ထီၣ်ဝဲဒၣ်သရၣ်ဖးဒိၣ်တဂၤန့ၣ် မ့ၢ်တဲဝဲဒၣ်သရၣ်ဧၢနီၤ ပှၤဖဲမုၢ်ဆါခီန့ၣ် ပှၤတဂၤအံၤလီၤ. ဖဲမုၢ်ဆါခီန့ၣ် ပှၤတဂၤအံၤလီၤ. ကျီလီၤခိၣ်သၣ်ဃံတထံၣ်န့ၣ် တနၢၤဘၣ်နၤ ပပျံၤအီၤဒီးပက့ၤစံၣ်လီၤနၤ. အါ မ့ၢ်ဖဲန့ၣ်ဒုးန့ၣ် တဲဝဲဒၣ်ဘၣ်ဃးလၢ တဲဝဲဒၣ် အဝဲအသရၣ်ဖးဒိၣ်ဖဲအအီသံးမူးကိးဃါဒၣ်ဝ့ၤဝ့ၤတဂၤန့ၣ်ဒုး ဒဲးလီၤသးနါပၢ်န့ၣ် ဘူၣ်ဘၣ်ဘူၣ်ဘၣ်န့ၣ် တဲဝဲဒၣ်ဘူၣ်ဝဲသုနၤ. ပှၤဖိသၣ်ဒိၣ်ထီၣ်သီတမီၢ်အံၤဒုးဒၣ် ဘျဲကၠူဘျဲခီၣ်ဒီးပှၤဝဲလဲၣ် တဲဝဲဒၣ်. ဖဲန့ၣ်ဘျီန့ၣ် ဖးဟီၣ်ထံန့ၣ် တဲဝဲဒၣ် ယတမၤဘၣ်, ယတမၤနၤဘၣ်, နတဘၣ်မၤယၤဘၣ်, ယတမၤနၤဘၣ်. ယတမ့ၢ်လၢယကဟဲလၢယကဃုတၢ်အ့ၣ်လိာ်ဆိးက့ဒီးနၤလၢ ယကမၤဘၣ်ဒိဘၣ်ထံးနၤအဂီၢ်န့ၣ် ယသးတအိၣ်ဘၣ်, ယတအဲၣ်ဒိးမၤနၤယ့ၢ်ဘၣ်. ဒီးဖဲန့ၣ်ဒုး တဲဝဲဒၣ်ဖါတံၢ်တဂၤန့ၣ်ဒုး ကွၢ်လီၤဝဲဒၣ် ဖးဟီၣ်ထံမဲာ်န့ၣ် တဲဝဲဒၣ် ခီဖျိလၢနတြီယၤယါအဃိန့ၣ် နၤဒီး ယကဘၣ်ယါနၤလီၤနၤ. ဖဲန့ၣ်လီၤဒီး ဖးဟီၣ်ထံန့ၣ်ဒုးဂုၤအခံတခါခံခါနၤ. တုၤမ့ၢ်လၢဖးဟီၣ်ထံန့ၣ်ဂုၤအလီၢ်ခံတခါခံခါဘျီနီၤ ပှၤ ဘၣ်ဃးလၢဖါတံၢ်လၢအအိၣ်ဒီးကသံၣ်ပံကသံၣ်ကျၢၤလၢအကိးပသူတဂၤန့ၣ်ဒုး တဲဝဲဒၣ် နကွၢ်ဝဲဒၣ်ဖဲတၢ်ကပၤန့ၣ် တခိးဖိတခိးဖိတထူၣ်ခံထူၣ်ယါန့ၣ်နီၤ ထုးထဲးထီၣ်ညါဝဲဒၣ်ဂံၢ်ကဲဖျိးထီၣ်လၢာ်နၤ. ဒီးတကးဒံးဘၣ်နာ်က့ တဲဝဲဒၣ်နကွၢ်ဖဲတၢ်ကပၤထံမူၤတရူးဖိဧါ မတၤဖိဧါထီၣ်န့ၣ်န့ၣ် တဲဝဲဒၣ် ဖါတံၢ်တဂၤန့ၣ် ထဲးထီၣ်တထံၣ်ဂီၢ်န့ၣ် ဖျိးဒီးအဂံၢ်ဒီးအဘိလၢာ်နၤ. ဒီးတဲဝဲဒၣ်ပှၤဒူဖိသဝီဖိန့ၣ်နီၤ တဲဝဲဒၣ်ပှၤပျံၤတၢ်လၢကၠီ ပှၤတသီၣ်တသဲနီတဂၤလၢၤဘၣ် ပှၤပျံၤတၢ်တပှၢ်တၢၢ်န့ၣ်. ဒီးဖဲန့ၣ်ဘျီန့ၣ်နီၤ ဖးဟီၣ်ထံန့ၣ်ကွၢ်လီၤဝဲဒၣ်ဖါတံၢ်တဂၤန့ၣ် မ့ၢ်တဲဝဲဒၣ်ဒီး သ့ၣ်ညါဧါနၤနီၤ ဒီးနတၢ်သ့တၢ်ဘၣ်ဒီးယတၢ်သ့တၢ်ဘၣ်ဒီး ယဲဒုးယတၢ်သ့တၢ်ဘၣ်တအိၣ်နီတမံၤဘၣ်, ဒီးတၢ်တအိၣ်ဒီးယၤနီတမံၤဘၣ်. နာ်က့ဒီး နမ့ၢ်အဲၣ်ဒိးစးတပှၢ်ကတၢၢ်လၢ နမ့ၢ်အဲၣ်ဒိးစးဒီးယၤတပှၢ်ကတၢၢ်လၢ နအိၣ်မ့ၢ်တသ့ နအိၣ်မ့ၢ်တဘၣ်လၢၤဘၣ်လၢ နမ့ၢ်အဲၣ်ဒိးစးကွၢ်ဒီးနဖိဒိၣ်ဒီး စးသုနီၤ တဘျီညါဒုး. ဒီးတဲဝဲဒၣ်ဖဲန့ၣ်ဘျီဒီးဖါတံၢ်တဂၤန့ၣ်နီၤ ပှၤကညီၤထီၣ်ညါန့ၣ် တဲဝဲဒၣ်ဟဲဃီၤဝဲဒၣ်ဆူ တဲဝဲဖးဟီၣ်ထံအိၣ်န့ၣ်ဘိးဘိးလီၤ. ဖးဟီၣ်ထံနၤဒုးကဲတကွံာ်ထီၣ်ထၢၣ်တဖျၢၣ်န့ၣ် ဃဲကနၤလၢမၤမၤန့ၣ် ဖးဟီၣ်ထံန့ၣ်နီၤ တပ့ၤထီၣ်စုခိၣ်လၢာ်လီၤနၤတဘျီန့ၣ်. ဖးဟီၣ်ထံတပ့ၤထီၣ်စုခိၣ်လၢာ်န့ၣ်နီၤ ဖါတံၢ်တဂၤန့ၣ် ဟဲထိနၤဖူဖါ ဖူဖါန့ၣ်. ဖဲန့ၣ်ဒီးဖးဟီၣ်ထံနၤထိဝဲဒၣ်ဖါတံၢ်တဂၤန့ၣ် ဘၣ်တဲဝဲဒၣ် ဖးဟီၣ်ထံန့ၣ်ထိဝဲဒၣ်ဖါတံၢ်တဂၤန့ၣ် မဲာ်သၣ်န့ၣ် တကွီၤန့ၣ် ထး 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 ဘၣ်ခံထံၣ်သၢထံၣ်နၤ. တကၠိဖိန့ၣ် ဖါတံၢ်တဂၤန့ၣ် လီၤဂာ်ဒ်သိးလၢအဂံၢ်လီၤစၢ်တဲဝဲဒၣ်. ဖါတံၢ်တဂၤန့ၣ် လီၤဂာ်လၢအဂံၢ်လီၤစၢ်ဘျီနီၤ ဟဲက့ၤဂုၤအခံနၤဧၢ. ဂုၤအခံဘျီန့ၣ်နီၤ တဲဝဲဒၣ်ဒ်နၤ ပကကျီလၢဃဲနၤ ပကကျီလၢဃဲနၤ တခီရၤ ပကျီလၢဃဲနၤ ထိဒုထိတမုာ်ဘၣ်နၤ ကျီလၢဃဲန့ၣ် မ့ၢ်ဘၣ်သံတကဲး. ဖဲန့ၣ်ဘျီဒီးဖးဟီၣ်ထံန့ၣ် ကွၢ်ထီၣ်ဝဲဒၣ်ဖါတံၢ်တဂၤန့ၣ် မ့ၢ်တဲဝဲဒၣ်တံၢ်ဧၢနီၤ ယထိနၤဒု မ့ၢ်ထိဒု ဘၣ်ဒိဘၣ်ထံးလီၤမး မ့ၢ်ကျီလၢဃဲဒု နကသံ. အဃိန့ၣ်ဒု ယတအဲၣ်ဒိးကျီနၤဘၣ်နီၤ. ပှၢ်ဖါတံၢ်တဂၤန့ၣ်ဒုန့ၣ် သူၣ်ပှံၢ်ထီၣ်သးပှံၢ်ထီၣ်တၢ်တပှၢ်တၢၢ်န့ၣ်ဒု တဘျီညါန့ၣ်ဒု တဲဝဲဒၣ် ယခီၣ်တဖံးန့ၣ် ကူးသၢကဒါတဲဝဲဒၣ် ယမ့ၢ်စိလၢ ယမ့ၢ်စိလၢ ယကျီနၤ ယမ့ၢ်စိန့ၣ် ယခီၣ်တဖံးကူးသၢကဒါနၤ. ဝ့ၢ် မ့ၢ်ဖဲန့ၣ်ဘျီန့ၣ် ဖးဟီၣ်ထံန့ၣ် ကွၢ်လီၤဃဲကနၣ်အၢတဘၢဘၢယါနၤ ဖါတံၢ်တဂၤ ဒီးတဲဝဲဒၣ်လၢအမုာ်ဒီးကနၣ်ဒီးကမုာ်ဘၣ်ဒီး သ့ၣ်ညါက့ဘၣ် ဝဲဒု မ့ၢ်ဘၣ်ကျီဒီးကျီလီၤနၤ. ဖဲန့ၣ်ဘျီန့ၣ် လၢဖးဟီၣ်ထံအထၢၣ်ပူၤနာ်က့ဒီး ဃဲမၤကူးပၢ်တဘ့ၣ်မူဒီးလီၤ. ထုးထီၣ်ဝဲအဃဲမၤကူးတဘ့ၣ်န့ၣ်န့ၣ် တၢ်အဝဲပှၤအၢပှၤသီလီၢ်လံၤလီၤဒီး ထုးထီၣ်ဃဲတဘ့ၣ်န့ၣ်ဘျီဒီး တဲဝဲဒၣ်ကျီဝဲဒၣ်ဒီးဖါတံၢ်တဂၤန့ၣ် ကျီန့ၣ်နီၤ ဘၣ်ဃးလၢဖးဟီၣ်ထံန့ၣ် တအဲၣ်ဒိးမၤသံဝဲဒၣ်ဖါတံၢ်တဂၤန့ၣ်ဘၣ်နၤ. ဒီးဖါတံၢ်တဂၤန့ၣ် ဟဲကျီယီၤလဲၤလိာ်နၤ ကျီဒီးဘၣ်ဝဲဒၣ်ဖးဟီၣ်ထံလဲၤလိာ်နၤနာ်က့တနၢၤဘၣ်နၤ တဲဝဲဒၣ်. ဖဲန့ၣ်ဒီးဖးဟီၣ်ထံနာ်က့န့ၣ် အဒွးတၢ်တခါဒုး ဘၣ်ကျီဆၢလီၤနၤ. ဒီဒူၣ်ဖိသဝီဖိတဲဝဲဒၣ်လၢပှၤလၢအကွၢ်စူၣ်ဒီးတၢ်ဖဲတၢ်ဖုဒါကဆံၣ်ဖုဒါကဆိးဒၣ်နၤကိးပသူကလၢ် တဲဝဲဒၣ်န့ၣ်နီၤ. ဒီးပှၤကျီနၤလဲၤလိၤဒီး နတကျီပှၤညီလဲၣ် ဖိဒိၣ်ခွါဧၢ, နတကျီပှၤညီဧါ. ဒီးပှၤကျီနၤလဲၤလိၤန့ၣ် နတကျီပှၤညီဘၣ်ဧါ. ဖဲန့ၣ်နီၤ ဘၣ်ဃးလၢဖးဟီၣ်ထံးကနၣ်ဝဲဒၣ်ပှၤမုၣ်ပှၢ်ကလုၢ်သီၣ်ထီၣ်ဖဲန့ၣ် သၢဂၤလွံၢ်ဂၤယဲၢ်ဂၤဘျီနီၤ ဖးဟီၣ်ထံးနာ်က့ဒုး တဘျီညါန့ၣ်ဒုး ကျီဝဲဒၣ်ဖါတံၢ်လီၤန့ၣ် တဲဝဲဒၣ် နာ်က့န့ၣ်နီၤ ဖးဟီၣ်ထံးန့ၣ် တအဲၣ်ဒိးကျီသံဝဲဒၣ်ဘၣ်နၤ. ဖးဟီၣ်ထံးကျီဝဲဒၣ်ဖါတံၢ်လီၤန့ၣ်နီၤ ဖးဟီၣ်ထံးကျီဝဲဒၣ်ဖါတံၢ်လီၤန့ၣ် ခီၣ်ကၢၢ်လၢ်န့ၣ် တဲဝဲဒၣ် ခီၣ်ထူၣ်န့ၣ်နီၤ ဖြးတထံၣ်န့ၣ် နုာ်သွံၣ်လီၤပြးတဲဝဲဒၣ် ဖါတံၢ်လီၤန့ၣ်ရ့ဖၢလီၤ. လၢဖါတံၢ်လီၤန့ၣ်ရ့ဖၢလီၤန့ၣ်နီၤ ဖါတံၢ်လီၤန့ၣ် ကၠီၣ်ထံလီၤသးလံနၤ. ဖါတံၢ်လီၤန့ၣ်ဒုးကွၢ်ထီၣ်ဝဲဒၣ် ဒ်သိးဖးဟီၣ်ထံးမဲာ်န့ၣ် တဲဝဲဒၣ် ဖိဒိၣ်ခွါဧၢနီၤ ဖါတံၢ်ဒုး ဘၣ်လံ. တုၤလၢဖါတံၢ်ဘၣ်လံနီၤ ဒီးဒၣ်ဘၣ်ဝဲန့ၣ် ဖးဟီၣ်ထံးဖှဲးဝဲဒၣ်ခီၣ်ကၢၢ်လၢ်တထံၣ်ဒီး တဲဝဲဒၣ် အခီၣ်ထူၣ်ထီၣ်တဲာ်ဒီး ရ့လီၤဝဲန့ၣ် ကကျီဝဲဒၣ်ဖးဟီၣ်ထံးကျီဝဲတပ့ၢ်လၢၤ. ဖဲန့ၣ်ဘျီန့ၣ် ဖးဟီၣ်ထံးတဲအီၤ ဖါတံၢ်ဧၢ ယတဲနၤလံ, ယတအဲၣ်ဒိးကျီတနၤဘၣ်. နတူၢ်ဃာ်ဃၣ်လံဧါတဘျီညါအံၤ. ဒီးဖါတံၢ်န့ၣ် တဲဝဲဒၣ် ဖိဒိၣ်ခွါဧၢနီၤ ဖါတံၢ်ဟ့ၣ်စိလံတဘျီညါဒုး ကျီလၢဖါတံၢ်လၢၤတဂ့ၤ ကျီသံကီးဖါတံၢ်တဂ့ၤနီၤ. ဒီးဖဲန့ၣ်ဘျီဒီး ဘၣ်ဃးလၢတဲဝဲဖးဟီၣ်ထံးန့ၣ်နီၤ တဲဒၣ်ဖါတံၢ်တၢ်န့ၣ်ဒ်အံၤနီၤ, တဲနၤဖိဒိၣ်န့ၣ်နီၤ တအဲၣ်ဒိးမၤနၤဘၣ်. နာ်က့န့ၣ်ဃ့ဘူၣ်ဖိဒိၣ်ဒီးယုၢ်ဃိဒီး ဖိဒိၣ်နာ်က့ ကျီစါကွၢ်လီၤမး ဆိကမိၣ်လၢကျီနၤတနုာ်ဘၣ်ဟီကျီနၤနုာ်ဒီး တဲဝဲဒၣ်နီၤ, ဘၣ်ဃးလၢဖါတံၢ်တၢ်န့ၣ် အဝဲဒၣ်န့ၣ်နီၤ အကသံၣ်န့ၣ်န့ၣ် ပှၤဖးဂ့ၤညါနၤ, တဲဝဲဒၣ်ဂ့ၤနာ်က့န့ၣ်နီၤ တနၢၤဝဲဒၣ်ဘၣ်ဃးလၢဖးဟီၣ်ထံးအကသံၣ်ဘၣ်နၤ. ဖးဟီၣ်ထံးန့ၣ်နီၤ အဝဲဒၣ်အကသံၣ်န့ၣ် တမ့ၢ်ဝဲဒၣ်ကသံၣ်ကလီကလးဘၣ်နၤ, အိၣ်ဖျဲၣ်လီၤန့ၢ်ပၢ်ဃုတကးဒံးဘၣ်န့ၣ်နီၤ, ပၢ်ဃုဒီးအမိၢ်နံၣ်က့ဒ်သိးလၢ အအိၣ်ဖျဲၣ်လီၤတၢ်သွံၣ်တၢ်စီၤ ဒီးအဒ့ ဒီးအစုမ့ၣ်ခီၣ်မ့ၣ်ဒီး တဲဝဲဒၣ်ဘၣ်ဃးလၢအအိၣ်ဖျဲၣ်လီၤန့ၢ်ဃုာ်ဒီး ဒ်သိးတၢ်ကသွံဂီၤဂီၤဖိတက့ၢ်န့ၣ်န့ၣ်, ဒီးပှၤပာ်ဖှိၣ်န့ၢ်အီၤဒီး အဝဲဝ့ၤဟးဝံၤဝဲဒ်န့ၣ်အဃိန့ၣ်နီၤ, တဲဝဲဒၣ်တၢ်လၢ ပှၤပံပှၤကျၢၤဒၣ်လဲာ် ပှၤပံပှၤကျၢၤန့ၣ် တိၢ်ကီၢ်ဝဲဒၣ်ဒီး ဖးဟီၣ်ထံးန့ၣ် တဲဝဲဒၣ်အါတက့ၢ်လၢလီၤဘျးကိးဂၤဒဲးလီၤ. မ့ၢ်ထိတသ့ၣ်နီၤ တဲဝဲဒၣ်ဖးဟီၣ်ထံးမ့ၢ်ထိဘၣ်တထံၣ်ခံထံၣ်န့ၣ် ပှၤကသံၣ်ကသီမ့ၢ်အိၣ်တရၢၢ်န့ၣ်န့ၣ် တဲဝဲဒၣ်အါတက့ၢ်လၢ လီၤဘှံးလီၤတီၤဒီးထိဂ့ၤဝဲဖးဟီၣ်ထံးတနၢၤလၢၤဘၣ်နီၤ. ဒီးတုၤမ့ၢ်လၢဖါတံၢ်တၢ်န့ၣ်နီၤ, တုၤမ့ၢ်လၢအဘၣ်န့ၣ်တထံၣ်ဝံၤန့ၣ်န့ၣ် ပှၤကွၢ်ထီၣ်ဝဲဒၣ်ဖးဟီၣ်ထံးမဲာ် တဲဝဲဒၣ်ဖိဒိၣ်ခွါဧၢနီၤ, မၤစၢၤဂ့ၤဖါတံၢ်နီၤ. ဒီးဖးဟီၣ်ထံးန့ၣ် လဲၤမူထီၣ်ဝဲဖါတံၢ်တၢ်န့ၣ်, မူထီၣ်ဖါတံၢ်တၢ်ဘျီ က့ၤဆှၢဝဲဒၣ်ဆူအဟံၣ်န့ၣ် အပျဲၢ်ဖိပျဲၢ်လံၤရၢၢ်န့ၣ် ဟဲက့ၤမူထီၣ်ဝဲဒၣ်သရၣ်ရၢၢ်တဂၤန့ၣ်န့ၣ်, ဒီးဖဲန့ၣ်ဘျီန့ၣ် ဖးဟီၣ်ထံးန့ၣ်ဒုးကၢထီၣ်ခံန့ၣ် က့ၤဝဲဒၣ်ဆူပှၤဟံၣ်တဖျၢၣ်န့ၣ်လီၤ. လၢတဲဝဲတၢ်ဖိသၣ်တၢ်န့ၣ် ဟံၣ်န့ၣ်က့ၤအိၣ်ဝဲဒၣ်ဖဲန့ၣ်, က့ၤမံဝဲန့ၣ်တသီနၤ, တသီဝံၤဘျီန့ၣ် တၢ်ဖိသၣ်န့ၣ် ကွၢ်ထီၣ်ဝဲဒၣ်ဖးဟီၣ်ထံးမဲာ် တဲဝဲဒၣ်, ကၠီဧၢနီၤ, ယကပီနခံနၤ တဲဝဲဒၣ်. တၢ်ဖိသၣ်န့ၣ် ကွၢ်ထီၣ်ဝဲဒၣ်ဖးဟီၣ်ထံးမဲာ်န့ၣ် တဲဒၣ် ကၠီဧၢ ယကပီနခံနကအဲၣ်ဧါနၤ. ဖးဟီၣ်ထံးတဲဝဲအီၤဒ်အံၤနီၤ, ဒ့ဖိဧၢ ဝံသးစူၤပီနကၠီခံတဂ့ၤနီၤ, ဘၣ်ဃးလၢနကၠီဒီး နဟးပီအခံဒုးတညီဘၣ်နၤ, တၢ်လီၢ်တၢ်ကျဲဖဲတကပၤဒုးကလဲၤသးတမံၤနီၤ, နာ်က့မ့ၢ်ဘၣ်ဃးလၢနကၠီအိၣ်တၢ်လီၢ်တၢ်ကျဲလၢန့ၣ်တကပၤန့ၣ်နီၤ, နဟးလၢကျဲတဲာ်ကပိာ်တီၤန့ၣ် တၢ်ကိၢ်တၢ်ဂီၤတၢ်လီၤပျံၤလီၤဖုးအါဒိၣ်မး, အဃိန့ၣ်လဲၤပီကၠီခံဒံးတဂ့ၤနီၤ. လၢလီၢ်ခံတၢ်လီၢ်တၢ်ကျဲလၢမ့ၢ်ရှဲထီၣ်က့ၤတစဲးမးန့ၣ်နီၤ, နမ့ၢ်အဲၣ်ဒိးလဲၤဟးအိၣ်ကိးကၠီလၢလီၢ်ခံန့ၣ်နီၤ, တၢ်လီၢ်ဖဲန့ၣ်ကၠီကဟဲဒံးနီၤ. ဒီးဖဲန့ၣ်ဘျီန့ၣ် မ့ၢ်ဘၣ်ဃးဝဲဒၣ်လၢဖးဟီၣ်ထံးန့ၣ်နီၤ, ကၢထီၣ်က့ၤအခံဒီးက့ၤဝဲဒၣ်ဆူ တၢ်လီၢ်တၢ်ကျဲတကပၤန့ၣ်လီၤနီၤ. တဲဝဲဒၣ်ဟးတဂၤလီၤ. က့ၤလၢကျဲန့ၣ်က့ၤ က့ၤ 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 က့ၤန့ၣ် တိၢ်ကီၢ်ဒီးတမျၢ်ဒီးတဖုတဲဝဲ. တိၢ်ကီၢ်ဒီးတမျၢ်န့ၣ်နီၤ, တမျၢ်တဒူၣ်န့ၣ်န့ၣ် တုၤမ့ၢ်လၢထံၣ်ထီၣ်ဝဲဒၣ်ဖးဟီၣ်ထံးန့ၣ်, ပှၤဖးဟီၣ်ထံးန့ၣ်ဟးတဂၤလီၤ. ဒီးဘၣ်ဃးလၢဖးဟီၣ်ထံးန့ၣ် အမံၤဒိၣ်ထီၣ်ကလဲၣ်န့ၣ်နီၤ, ဘၣ်ဃးလၢတမျူးတမျၢ်နာ်က့ဒုးသ့ၣ်ညါဝဲဒၣ်ဘၣ်ဃးလၢဖးဟီၣ်ထံးအဂ့ၢ်အကျိၤ တဲဝဲဒၣ်ဖဲန့ၣ်န့ၣ်, နၢ်ဟူဝဲဒၣ်ပှၤမၢဟးတဂၤမ့ၢ်ဝံၤဒီးထၢၣ်တဖျၢၣ်ဒီးဃဲတဘ့ၣ်န့ၣ်န့ၣ်, တဘၣ်မၤဘူးနီတဂၤတဂ့ၤန့ၣ်, ဘၣ်ဃးလၢတမျူးတမျၢ်နာ်က့န့ၣ်နီၤ, ကၠီၣ်ထံဝဲဒၣ်ဘၣ်ဃးလၢအနၢ်ဟူဝဲဒၣ်တၢ်ဂ့ၢ်တၢ်ကျိၤဝဲန့ၣ်န့ၣ်, ဒီးတနံၤညါန့ၣ်န့ၣ်နီၤ, တိၢ်ကီၢ်ဝဲဒၣ်ဒီးတမျၢ်တဖုန့ၣ် တိၢ်ကီၢ်ဝဲဒၣ်ဒီးဖးဟီၣ်ထံးန့ၣ်န့ၣ်, တိၢ်ကီၢ်ဒီးဖးဟီၣ်ထံးဒီးထံၣ်ထီၣ်ဖးဟီၣ်ထံးန့ၣ်နီၤ, ဝံဖးဟီၣ်ထံးန့ၣ် ဝံဒီးထၢၣ်တဖျၢၣ်, ဒီးဃဲအိၣ်တဘ့ၣ်လၢတဲဝဲဒၣ်ထၢၣ်ပူၤန့ၣ် ဖဲန့ၣ်တမျၢ်တဒူၣ်န့ၣ်န့ၣ် ဟဲလီၤတဲဝဲဒၣ်, ဟဲလီၤဝဲတံၢ်လီၤဝဲဒၣ်ဖးဟီၣ်ထံးန့ၣ်, ဒီးဟဲဝဲတံၢ်လီၤဝဲဒၣ်ဖးဟီၣ်ထံးန့ၣ်ဒီး ဖးဟီၣ်ထံးန့ၣ်တဲအီၤဒ်အံၤနီၤ, သုမ့ၢ်အဲၣ်ဒိးသံန့ၣ် ယၤလီၤတဘျီညါန့ၣ် ယၤနာ်က့သ့ၣ်, ယတအဲၣ်ဒိးလၢတၢ်ကီတၢ်ခဲလၢ ပှၤလံၣ်ထီၣ်လံၣ်လိၤကျဲဖဲန့ၣ် ယတအဲၣ်ဒိးလၢတၢ်နီးတၢ်ဘျးအိၣ်လၢၤဘၣ်. အဃိန့ၣ်ဒုး သုမ့ၢ်အဲၣ်ဒိးလီကီကျိၣ်လီကီစ့န့ၣ်ဒုးအံၤ, ကွၢ်လၢယစ့အိၣ်အံၤ, ဖးဟီၣ်ထံးထုးထီၣ်ပၠးဝဲဒၣ်စ့အိၣ် 20000 30000 40000 ညါသ့ဖဲန့ၣ်န့ၣ်, ဖးဟီၣ်ထံးထုးထီၣ်ပၠးဒၣ်စ့ဖဲန့ၣ် 30000 40000 ဖဲန့ၣ်ဝံၤဘျီဒီး တမျၢ်ဒိၣ်တတတတုၤမ့ၢ်လၢထံၣ်ထီၣ်စ့ဘျီဒီး ဒွးဝဲလၢ ပှၤတဂၤဒုးဒီးဟးတဂၤလီၤဒီး ကယၤလၢပျၢ်န့ၣ် တမျးဒိၣ်န့ၣ် ဟဲလီၤတဲဝဲဒၣ်ဒီးဃဲဒီးဘီန့ၣ် ဟဲလီၤကျီဝဲဒၣ်ဒီး တဲဝဲဒၣ်ဖးဟီၣ်ထံန့ၣ်န့ၣ်နီၤ. ဖဲန့ၣ်ဖးဟီၣ်ထံန့ၣ်ဒုး ကျီမးကျီန့ၣ် တဲဝဲဒၣ်ဖးဟီၣ်ထံကျီတပှၢ်တၢၢ်န့ၣ် တဲဝဲဒၣ်ပှၤတဒူၣ်န့ၣ်န့ၣ် စုဒ့ကၢ်ခီၣ်ဒ့ကၢ် ဒီးတနီၤန့ၣ် ဖးဟီၣ်ထံကျီသံအီၤလီၤနၤ. ဒီးတနီၤလၢတၢ်ဃ့ဝံသးစူၤက့ၤဖးဟီၣ်ထံဒီး ဟီၣ်ဒီးယၢၤဒီး တဲဝဲဒၣ်တနီၤနီၤဒုး ပှၢ်ဟီၣ်သံယၢၤသံတပှၢ်တၢၢ်န့ၣ်နီၤ ပျံၤတၢ်တပှၢ်တၢၢ်န့ၣ်ဒုး နလိၣ်နတဲလၢၤဘၣ်နၤ. ပျံၤဝဲဒၣ်ဖးဟီၣ်ထံန့ၣ် ဟီၣ်သံယၢၤသံဘျီဒီး ဖးဟီၣ်ထံ မၤဝဲဖးဟီၣ်ထံန့ၣ် တမၤသံအီၤယံၤဘၣ်နၤ. ဒီးဖဲန့ၣ်ဘျီဒီး ဖးဟီၣ်ထံန့ၣ် ဟဲက့ၤလီၤ. ဖးဟီၣ်ထံတချုးလၢဟဲက့ၤဝဲဒၣ်ဆူ တဲဝဲဒၣ် လၢကလဲၤတလၢကွံာ်ဒံးဝဲဒၣ်လၢပှၤအၢပှၤသီတမျိးတမျာဒူၣ်န့ၣ်ဘၣ်န့ၣ်န့ၣ် ဖးဟီၣ်ထံတဲဝဲဒၣ်ဒ်အံၤနၤ. လီၢ်ခံန့ၣ် ယတအဲၣ်ဒိးထံၣ်လီၤလၢကျဲတဘိန့ၣ် တမျိးတမျာကဘၣ်အိၣ်နီတဂၤဘၣ်. တမျာမ့ၢ်အိၣ်န့ၣ်နီၤ ကဘၣ်တိၢ်ကီၢ်ဒီးယၤကိးဒံနီၢ်ဂၤဒဲးလီၤ. ဖဲန့ၣ်န့ၣ် ဖးဟီၣ်ထံစးထီၣ်မ့ၢ်က့ၤဖဲတၢ်တဘျီန့ၣ်န့ၣ်နီၤ တမျာဝဲဒၣ်ဖဲတၢ်လီၢ်တတီၤကျဲတရၢၢ်န့ၣ်န့ၣ် တဲဝဲဒၣ် သဝီတဖျၢၣ်ဒီးတဖျၢၣ်အဘၢၣ်စၢၤတၢ်ကဆိးလၢတၢ်လီၤပျံၤလီၤဖုးအလီၢ်န့ၣ်နီၤ. တမျာဖဲန့ၣ်သ့ၣ်တဖၣ်န့ၣ်နီၤ ပှၤအိၣ်ဝဲတဘူၣ်နီတဂၤလၢၤဘၣ်. ပျံၤဝဲဒၣ်ဖးဟီၣ်ထံတဲာ်တဲဝဲ ဒီးဖးဟီၣ်ထံနီၤ က့ၤဝဲဒၣ်ကယီကယီ တဲဝဲဒၣ်တချုးတုၤလၢအသဝီဒံးဘၣ်န့ၣ်နီၤ ဘၣ်က့ၤတိၢ်ဝဲဒၣ်သဝီနွံဖျၢၣ်ဃိးဖျၢၣ်ညါလၢကျဲန့ၣ် ဒီးက့ၤလီၤလီၤဆီဆီန့ၣ် တဲဝဲဒၣ်က့ၤဝဲဒၣ်လၢအကျါသဝီတဖျၢၣ်နီၤ. က့ၤဝဲဒၣ်လၢသဝီအကျါတဖျၢၣ်န့ၣ်န့ၣ် တဲဝဲဒၣ်ပှၤ ဖုသးပှၢ်ဖဲန့ၣ်တဂၤနီၤ. ဖုသးပှၢ်တဂၤန့ၣ် တဲဝဲဒၣ်ဒူဖိသဝီဖိသ့ၣ်တဖၣ်န့ၣ်နီၤ ပှၢ်ဘၣ်ပျံၤဘၣ်အီၤဒိၣ်မး တဲဝဲဒၣ်ဖုသးပှၢ်တဂၤန့ၣ်န့ၣ် သးပှၢ်လံတက့ၢ်နာ်က့ ပ့ၣ်လံးက့ၤလီၤ တဲဝဲဒၣ် အဝဲဒၣ်န့ၣ်န့ၣ် ပှၢ်ဘၣ်တနံၤနၤဧၢနီၤ ဖုသးပှၢ်တဂၤန့ၣ်န့ၣ် သူၣ်ဂဲၤဖးခူဝဲဒၣ်ဖဲသဝီတဖျၢၣ်ပူၤန့ၣ် တဲဝဲဒၣ်ပှၤဒူဖိသဝီဖိသ့ၣ်တဖၣ်န့ၣ် သီမးတဘူၣ်နီတဂၤဘၣ်နၤ. ဒီးလၢတၢ်ဘၢၣ်စၢၤဒီး တဲဝဲဒၣ်ဖးဟီၣ်ထံန့ၣ်က့ၤတုၤဒီးညီဝဲဒၣ်ဖဲသဝီတဖျၢၣ်န့ၣ်န့ၣ် တုၤမ့ၢ်လၢဖးဟီၣ်ထံက့ၤတုၤဝဲဒၣ်ဖဲသဝီတဖျၢၣ်န့ၣ်ဘျီန့ၣ် ပှၢ်ဖးဟီၣ်ထံကနၣ်နၤ ဒီးတၢ်ကထူၣ်ကထီတၢ်လံနၤ, ဒီးပှၤကိးပသူညီတဂၤကိးညီအိၣ်န့ၣ်, ကိးဃးထိးညီတၢ်ဝဲနၤ သဝီတဖျၢၣ်ပူၤဒီး တၢ်ကထူၣ်ဘးလီၤလဲၣ်. ဖဲန့ၣ်ဘျီန့ၣ်နီၤ, ဒူဖိသဝီဖိလၢအဂၤဒၣ်န့ၣ် ဒုးကွၢ်ကၠူၣ်ဝဲဒၣ်လၢဖးဟီၣ်ထံ ထံၣ်ဝဲဒၣ်လၢဖးဟီၣ်ထံဟဲက့ၤကိးလီၤတဲ ဖိဒိၣ်ခွါဧၢ, လဲၤမၤဘူးဖဲန့ၣ်တဂ့ၤ, ဖုသးပှၢ်တဂၤန့ၣ်အၢရၤမးနၤ, အဝဲမ့ၢ်ကိးပသူထီၣ်ကဘျီဘျီလိၣ်လဲၤမၤဘူးဘၣ် ဖိဒိၣ်ခွါဧၢ. တလိၣ်လဲၤမၤတဲစိာ်နီတမံၤတဂ့ၤ, နမ့ၢ်လဲၤမၤဘူးဒီးနၤဒီး နကီၢ်ကထီၣ်တဲာ်, ပှၤလဲၤတဲလၢညါကၢပှၤကီၢ်ထီၣ်တဲာ် ပှၤသံတဘျုးဂၤလံ. အဃိန့ၣ်န့ၣ် လဲၤမၤဘူးတဂ့ၤ ဖိဒိၣ်ခွါဧၢ, ဟဲက့ၤလၢဖါတံၢ်ဟံၣ်လဲၣ်န့ၣ်, ဟဲထီၣ်အိၣ်ဘှံးအိၣ်သါလၢဖါတံၢ်ဟံၣ်န့ၣ် ဟဲအိၣ်ဃိဒိၣ်နၤ. ဖဲန့ၣ်ဖးဟီၣ်ထံလဲၤဆ့ၣ်နီၤဃဲလၢဖါတံၢ်တဂၤန့ၣ်ဟံၣ်န့ၣ်, အီၣ်တဘျုးဃဲဃဲ တဲဝဲဒၣ် အီၣ်တဘျုးတၢ်ခါ တဲဝဲဒၣ်, အီၣ်ဖဲန့ၣ်တကၠိဖိဒီး ပှၢ်တၢ်သးပှၢ်တဂၤကိးပသူညါ ပဝ့ဝ့ဒီးတပျၢ်ဖိန့ၣ်နီၤ, ပှၢ်နကနၣ်နီၤ အဖိအလံၤဟီၣ်ကိးပသူထီၣ်လံ တဲဝဲဒၣ်ဖုသးပှၢ်တဂၤန့ၣ် မၤဒၢၣ်အဖိအလံၤ မၤဒၢၣ်အဖိအမါန့ၣ် အဟီၣ်ကိးပသူထီၣ်န့ၣ် ပှၤသီၣ်တဘူၣ်နီတဂၤဘၣ်နၤ. ဖဲန့ၣ်ဖးဟီၣ်ထံန့ၣ် ကွၢ်လီၤဝဲဒၣ်ဖါတံၢ်တဂၤလၢတၢ်ကိးအိၣ်လၢဟံၣ်ပူၤတဂၤန့ၣ် မ့ၢ်တဲဝဲဒၣ်, အဝဲတံၢ်ဧၢနီၤ, ယကလဲၤဒ်, ပှၤသးပှၢ်တဂၤအံၤ ယကလဲၤသိၣ်ဘၣ်အီၤတစဲးနၤ. ဖဲမ့ၢ်န့ၣ်နီၤ ဖါတံၢ်န့ၣ်တဲဝဲဒၣ် ဖိဒိၣ်ခွါဧၢ လဲၤတဂ့ၤနၤ, နမ့ၢ်လဲၤဒုးတဲနၤ နကီၢ်ထီၣ်တဲာ်မ့ၢ်နၤဒုး, အလၢထီၣ်တဲာ်ဒၣ်ဝဲဖါတံၢ်တဘၣ်ကိၢ်ဘၣ်ဂီၤတဂ့ၤနၤ. ဖဲန့ၣ်ဘျီန့ၣ် ဖးဟီၣ်ထံန့ၣ် ပှၢ်လဲၤလီၤဃဲနီၤ, လဲၤလီၤယီၢ်လီၤဃီသွါန့ၣ် ကြဲးကြဲးလဲၤထီၣ်ဝဲဒၣ်လၢ တဲဝဲဒၣ်ဖါတံၢ်တဂၤဟံၣ်ဃီတိာ်ခိၣ်န့ၣ် ကိးထီၣ်လံနၤ, ဝဲဖု, ဝဲဖု, ပှၢ်နတၢ်အံၤသီၣ်ကထူၣ်ဒၣ်လံနၤအံၤ, ဒီးဟီၣ်ဒီးကိးပှၤဟီၣ်ဘၣ်ကိးဒၣ်လံနၤ. ပှၢ်ဖုသးပှၢ်န့ၣ် ကိးဃါတၢ်ကလုၢ်သီၣ်ဖးဒိၣ်ဖးဒိၣ်ဖဲန့ၣ် တကၠိဖိဒီးလၢနၤ, ဖးဟီၣ်ထံကိးဒီးလံနၤ, ဝဲဖု, ဝဲဖု, နတၢ်န့ၣ်သီၣ်ကထူၣ်ကထီဒၣ်လံဒီး နဖိနလံၤဟီၣ်ကိးဒၣ်လံနၤ. ဖဲန့ၣ်တဲဝဲဒၣ်ဖုသးပှၢ်န့ၣ်ဒီး ကိးဃါတၢ်လၢကလုၢ် မ့ၢ်မတၤဟဲကိးတဲတၢ်ဖဲတၢ်ခီၣ်ထံးဖဲဃီတိာ်ခိၣ်တဂၤလဲၣ်နၤ, ဟဲထီၣ်နဲဒိးသံယၤ. ဖးဟီၣ်ထံတဲဝဲဒၣ်, ဒီးဖုဒီးအဲၣ်ဒိးသံဝဲသု, လၢနၤဟီနသးပှၢ်လံနသံတသ့နီတဘျီလဲၣ်ဒီး နဘၣ်ကထူၣ်ကထီတဘၢဘၢန့ၣ်ဧါ. ဖုသးပှၢ်န့ၣ် ဖုလီၤကၠီအူတဲဝဲဒၣ်ဖဲန့ၣ် လၢအတြဲၤချၢဃံတဘ့ၣ်န့ၣ် ဖုလီၤကၠီအူနၤ, လၢဖုလီၤကၠီအူန့ၣ်ဒီး အဝဲဒၣ်ဖးဟီၣ်ထံန့ၣ် လဲၤဃီၤသွးလီၤ. ပှၢ်ဖုသးပှၢ်န့ၣ် တုၤမ့ၢ်လၢထံၣ်ထီၣ်ဝဲဒၣ်ဖးဟီၣ်ထံဘျီန့ၣ်နီၤ, ပှၢ်တဲဝဲဒၣ်လံၤဖိ, နၤလၢ်, ယၤလီၤဝဲသုဖု, ယၤအံၤဖးဟီၣ်ထံမး, အိ ယသ့ၣ်ညါယနၢ်ဟူဝဲသု ဖးဟီၣ်ထံ ဖးဟီၣ်ထံ, ဟးဝံဒီးထၢၣ်တဖျၢၣ်န့ၣ်တဂၤနၤလီၤမ့ၢ်ယၤ ဖးဟီၣ်ထံမ့ၢ်ယၤ, ယၤဝဲသုဖု, အဲလဲၣ် ဖးဟီၣ်ထံတဲဝဲဒၣ်ကွၢ်ထီၣ်ဖုန့ၣ် ယၤလီၤဖု, ယၤန့ၣ်ဖးဟီၣ်ထံမး. တၢ်လံၤဖိမ့ၢ်ဘၣ်မ့မ့ၢ်ဘၣ်ဖုးလၢဖးဟီၣ်ထံဒုးဖုတမၤဘၣ်, မ့ၢ်ဖုဒုးတမၤဖးဟီၣ်ထံဘၣ်နၤ. နမ့ၢ်ဝံဒီးထၢၣ်တဖျၢၣ်န့ၣ်ဒုးဖုတမၤဘၣ်, နာ်က့နမ့ၢ်ဘ့ၣ်လီၤထၢၣ်တဖျၢၣ်န့ၣ်ဒုးဖုယၤနၤတဘျီဃီလီၤနၤ. အလါ, ဖးဟီၣ်ထံတဲဝဲဒၣ်, အါဖု, နမ့ၢ်ပျံၤနလံၤန့ၣ် တဲပျံၤနလံၤနီၤ, မၤ, လီၢ်ခံတဘျီ ယဟဲ ယမ့ၢ်နၢ်ဟူလၢနကထူၣ်ကထီယၤဒီး နကဘျးဒီးယၤ. ဖဲန့ၣ်နီၤ ဖုသးပှၢ်န့ၣ် တဲဝဲဒၣ်ပှၢ်ကမဲာ်ကမီၤနၤဧၢ, တဘျီန့ၣ်န့ၣ် သူၣ်ခုၣ်လီၤသးခုၣ်လီၤ တၢ်ကိးပသူသ့ၣ်တဖၣ်န့ၣ်နီၤ, တၢ်ပျံၤဘၣ်ဝဲဒၣ်လၢဖးဟီၣ်ထံဃီန့ၣ်န့ၣ်, အဝဲဒၣ်ဒ်သိးလၢ ဆှီးလီၤက့ၤအသးနၤဧၢနၤ, ထံၣ်ဒီးဖးဟီၣ်ထံထံဃီန့ၣ် ပှၢ်တဲဝဲတဲဒၣ်ဒီးဝဲမုၢ်ကစုဒုးနၤ, ကအီၣ်ပျၢ်ဝဲမ့ၤ ကအီၣ်ပျၢ်ဝဲထံတကးဒံးဘၣ်န့ၣ်, ဖုသးပှၢ်န့ၣ် ဝၢ်လီၤလၢဒၢးခီၣ်ထံးန့ၣ် ခးအီၣ်ဒီးပျၢ်ဝဲဒီး မဲာ်တဲးလဲးတဒုတဲဝဲဒၣ်, ဝၢ်လီၤဒီးတီၢ်ပျိန့ၣ် ခးအီၣ်ယမဲာ်တဲးလဲးတဒု ဖီအီၣ်စၢၤဝဲဒၣ်ဖးဟီၣ်ထံန့ၣ် ဒီးဒူဖိသဝီဖိသ့ၣ်တဖၣ်နာ်က့ ဟဲအီၣ်မ့ၤဟဲအီၣ်ထံဒီးဝဲဒၣ်ဖုသးပှၢ်န့ၣ် ပှီၢ်ပှီၢ်လီၤနၤ. ဘၣ်မနုၤဃိလဲၣ်န့ၣ်နီၤ, ဖးဟီၣ်ထံန့ၣ် တုၤမ့ၢ်လၢလဲၤတုၤဖဲသဝီတဖျၢၣ်ဘျီန့ၣ် ဖးဟီၣ်ထံန့ၣ် ကျဲၤဘၣ်ကျဲၤရှဲက့ၤဝဲဒၣ်ဖုသးပှၢ်န့ၣ်နၤ. တဲဝဲဖုဧၢနီၤ လီၢ်ခံန့ၣ်ဒုးဒီး တဂ့ၤမဲာ်ဂ့ၤနါဟ့ၣ်ဘၣ်နၤ, နသူၣ်ဂဲၤဖးခူတမီၢ်အံၤခါဒုး, ဒီးဒူဖိသဝီဖိနာ်က့ဘၣ်ပျံၤဘၣ်နၤနၤဧၢနၤအံၤ, လီၢ်ခံလီၢ်လၢ်ဒီးမၤကၢ်န့ၣ်လၢတဂ့ၤတဂ့ၤဘၣ်နၤ. ဒီးဖုသးပှၢ်န့ၣ်တဲဒီး တၢ်လံၤဖိဧၢ မၤတဘၣ်ဘၣ်နၤ, ပှၢ်တနံၤတဘျီ တနံၤခံဘျီ အဲၣ်ဒိးသူၣ်ဂဲၤမးမးနၤ, ဖိမါကျါမ့ၢ်တဲဒၣ်ဒီးမ့ၢ်တကနၣ်ဘၣ်န့ၣ် အဲၣ်ဒိးသူၣ်ဂဲၤထီၣ်လီၤဒ်သိးယၤအံၤန့ၣ်. ဒီးဖဲန့ၣ်ဘျီဒီး ဖးဟီၣ်ထံန့ၣ်ကွၢ်ဝဲဒၣ်လၢဖုသးပှၢ်န့ၣ်အဖိအလံၤဒီးတဲဒီး ပုၢ်ဒ့ကၢ်လံၤသ့ၣ်ဧၢနီၤ, ဒီး သုပၢ်မ့ၢ်တဲထီၣ်ဒီးသု သုဖံသုဖုမ့ၢ်တဲထီၣ်ဒီးသုဒီး မၤဂီၢ်သုနၢ်မလိၤအံၤနၤ, တဘၣ်မၤသူၣ်ပှံၢ်ထီၣ်သးပှံၢ်ထီၣ်ယၤန့ၣ်တဂ့ၤ. ဖဲန့ၣ်ဒီး ဖုသးပှၢ်န့ၣ် ကိးအီၣ်ဝဲဒၣ်ဖးဟီၣ်ထံမ့ၤန့ၣ် ဖးဟီၣ်ထံအီၣ်မ့ၤအီထံဖဲန့ၣ်, ဒီးဒူဖိသဝီဖိသ့ၣ်တဖၣ်နာ်က့ ဟဲအီၣ်တကိးပျၢ်မ့ၤပှီၤပှီၤတဘျီယၤန့ၣ်, ဖုသးပှၢ်န့ၣ် ဟးကိးအီၣ်ပှၤမ့ၤပှီၤပှီၤ, ဒီးဟံၣ်ဖိဃီဖိဒူဖိသဝီဖိဖဲန့ၣ်, ဒီးသဝီတဖျၢၣ်နာ်က့ တမ့ၢ်ကီးလၢသဝီဒိၣ်ယံၤဘၣ်. ဒီးအဃိန့ၣ်ဒီး ပှၤဒူဖိသဝီဖိသ့ၣ်တဖၣ်န့ၣ် ဟဲအီၣ်မ့ၤပှီၤပှီၤဖဲန့ၣ်ဒီး ဖးဟီၣ်ထံန့ၣ်ဒွး ဆူမဲာ်ညါတသဝီန့ၣ်ဒုး မ့ၢ်က့ၤကတုၤဒံးနီၤ, တၢ်မုၢ်ထူၣ်မုၢ်ဃ့ၢ်ထီၣ်ယၤန့ၣ် နဖုသးပှၢ်တဲအီၤ က့ၤတဂ့ၤနၤ, က့ၤလၢမုၢ်ဆ့ၣ်ထီၣ်လံၤဖိ. ဖဲန့ၣ်ဒီးဖးဟီၣ်ထံန့ၣ် မံအိၣ်ကိးဝဲဒၣ်ဖုသးပှၢ်န့ၣ် တဲသကိးတၢ်ခံဂၤန့ၣ် တဲဝဲဒၣ်, ဖုသးပှၢ်န့ၣ်တဲသကိးဒီး အဝဲဖးဟီၣ်ထံန့ၣ် ဘှဲဘှဲလီၤန့ၣ် ဖုသးပှၢ်န့ၣ်တဲအီၤဒ်အံၤနၤ, လံၤခွါဧၢနီၤ, ဘၣ်ဃးလၢဖုနၢ်ဟူနကစီၣ်န့ၣ်နီၤ, ဖုနၢ်ဟူဝဲဒၣ်လၢ တဲဝဲဖုသးပှၢ်တဂၤဃီလၢ အဝဲဒၣ် ကွၢ်အိၣ်ဖျဲၣ်နၤတဂၤန့ၣ် ဖုသးပှၢ်န့ၣ် ကဲဒၣ်ယသကိးဖိလီၤ. အဝဲတဲဝဲဒၣ်ဒ်အံၤနီၤ, တၢ်လံၤခွါဖးဟီၣ်ထံတဂၤန့ၣ်ဒုး ပှၤန့ၣ်ဒုး မ့ၢ်ဒိၣ်ထီၣ်ဒုး ထံဆးလီၤ. ဒီးတုၤမ့ၢ်လၢနဖုတဂၤန့ၣ် ဟဲဟးအိၣ်ကိးယၤတဘျီန့ၣ်ဒီး ပှၤအဝဲတဲညီနီၢ်ကီၢ်နၤ, ဒီးသးဝဲနာ်က့သးနၢ်ဟူဘၣ်နဂ့ၢ်နၤဧၢ, နၤနာ်က့နဟးကဲတမျၢ်မ့ၢ် နဟးမၤသံတမျိးတမျၢ် ဖးရၤညါက့နီၤနၤအံၤ. ဒီးစးထီၣ်မ့ၢ်ညီဖဲန့ၣ်နီၤ, ဘၣ်ဃးလၢဖုသးပှၢ်န့ၣ်တဲဝဲဒၣ်ဒ်အံၤနၤ, လံၤခွါ မ့ၢ်လီၤဝဲဒၣ်လၢနဖိစိၤလံၤစိၤနာ်က့နီၤ, ဘၣ်ဃးလၢပှၤဖိဒံဖိသၣ်န့ၣ်အိၣ်ဖျဲၣ်လီၤန့ၣ်နီၤ, အဒ့ အစုမ့ၢ်အခီၣ်မ့ၢ်န့ၣ် နမ့ၢ်ပာ်ဃာ်န့ၢ်အီၤမူနီၢ်န့ၣ်န့ၣ်, ပှၤ ဘၣ်ဃးလၢအပၢ်တဂၤအဂီၢ်န့ၣ် အပၢ်မ့ၢ်ကၠီဝဲဒၣ်န့ၣ်နီၤ, ဘၣ်ဃးလၢအဖိဒ့မ့ၢ်ဂ့ၤ, အပၢ်တဂၤလၢမ့ၢ်ကၠီဘၣ်အဖိဒ့ဒီးအဖိစုမ့ၢ်ခီၣ်မ့ၢ်, ဒီးအဖိ ဒ်သိးအိၣ်ဖျဲၣ်လီၤအနံၣ်က့သ့ၣ်တဖၣ်န့ၣ် အပၢ်မ့ၢ်ကၠီဘၣ်မ့ၢ်ဝံဘၣ်န့ၣ်နီၤ, ပှၤခးတနၢၤကျီတနၢၤဘၣ်နၤ. ဖဲန့ၣ်ဘျီနီၤ ဖးဟီၣ်ထံကနၣ်ထံဃဲနၤ, ပှၤဖးဟီၣ်ထံန့ၣ်စးထီၣ်ဖဲန့ၣ် တၢ်တဟါန့ၣ်ဒုး ဘၣ်ဃးလၢအမိၢ်ဟ့ၣ်လီၤဝဲဒၣ်တၢ်တခါန့ၣ်န့ၣ်နီၤ တကွၢ်ထံဝဲနီတဘျီယံၤဘၣ်နၤ. စးထီၣ်မ့ၢ်ဖဲန့ၣ်လီၤ ဖးဟီၣ်ထံန့ၣ် တဲဝဲဒၣ်ဖုတဲသကိးဒီးဖုသးပှၢ်န့ၣ် တုၤမ့ၢ်လၢမုၢ်ဆ့ၣ်ထီၣ်လီၤဖးဟီၣ်ထံန့ၣ်က့ၤနၤ. က့ၤတုၤလၢအမိၢ်အိၣ်ဘျီန့ၣ်နီၤ က့ၤဘီၣ်လီၤကွၢ်ဒၣ်နၤ. ဖဲန့ၣ်အမိၢ်တဲအီၤ ဖိခွါဧၢနီၤ, ဘၣ်ဃးလၢနတၢ်ဖိတၢ်လံၤခါန့ၣ် တဘၣ်ဘီၣ်လီၤတဂ့ၤ, ဒီးနဘီၣ်လီၤကွၢ်ဒ်န့ၣ် နာ်က့န့ၣ် က့ၤပာ်က့ၤအီၤမူနီၤ, မိၢ်တဲပၢ်တဲ. ဖဲန့ၣ်ဒီးဖးဟီၣ်ထံန့ၣ် က့ၤတုၤလၢအမိၢ်ပၢ်အိၣ်လီၤနီၤ, တၢ်ဖဲန့ၣ်က့ 3 ကလး 4 ကလးတစှၤယံၤဘၣ်ဖဲန့ၣ်ကၠိန့ၣ် ဒီးတုၤမ့ၢ်လၢဖးဟီၣ်ထံန့ၣ်နီၤ, ဟးတမျၢ်တၢ်ဖဲန့ၣ် အဝဲမံၤဒိၣ်ထီၣ်တပျၢ်လီၢ်ခံဘျီဒီး တဲဝဲလၢတမျိးတမျၢ်သ့ၣ်တဖၣ်န့ၣ် မ့ၢ်နၢ်ဟူလၢဖးဟီၣ်ထံ လဲၤတၢ်လၢကျဲမ့ၢ်ဂ့ၤ လ့ၣ်ထီၣ်လ့ၣ်လိၤကျဲမ့ၢ်ဂ့ၤန့ၣ်နီၤ, တမျိးတမျၢ်သ့ၣ်တဖၣ်န့ၣ် ပှၢ်လီၤပြံလီၤပြါ တဲဝဲဒၣ်ဖဲန့ၣ် တမျိးတမျၢ်နာ်က့နီၤ လီၤမုၢ်လီၤမၢ်ထီၣ်ဖးအါညါခီဖျိလၢ အဝဲဒၣ်ဖးဟီၣ်ထံအဃိန့ၣ် ဒီးတုၤမ့ၢ်လၢဖးဟီၣ်ထံနီၤ က့ၤတုၤလၢအမိၢ်အိၣ်ပၢ်အိၣ်ဖဲန့ၣ်ဝံၤဘျီဒီး မ့ၢ်ဘၣ်တဲန့ၣ်နီၤ, အဝဲဒၣ်န့ၣ် ဘၣ်ဃးလၢဖးဟီၣ်ထံတဂၤအဂ့ၢ်အကျိၤန့ၣ်နီၤ, အဝဲဖါတံၢ်တဂၤန့ၣ် တဲယၤတုၤဖဲန့ၣ်လီၤ. တတဲယၤထီထီလၢၤဘၣ်. နာ်က့န့ၣ် အဝဲတဲယၤ ဘၣ်ဃးလၢဖးဟီၣ်ထံန့ၣ် အဂ့ၢ်အကျိၤအိၣ်ဒံးနီၤ, ဆူမဲာ်ညါနာ်က့န့ၣ် ယတဲအီၤ တဲစၢၤဘၣ်ယၤတုၤဖဲအံၤလီၤနီၤ. ဘၣ်ဃးလၢဖါတံၢ်တဂၤန့ၣ် အဝဲတဲစၢၤယၤဘၣ်ဃးလၢဖးဟီၣ်ထံတဂၤအံၤ အဂ့ၢ်အကျိၤတုၤဝဲဒၣ်ဖဲလီၤနီၤ. ဒီးယအဲၣ်ဒိးစံးဘျုးစံးဖှိၣ်ဘၣ်က့ၤနီၢ်ကၠီဒ့မုၣ်ဒ့ခွါမုၢ်အဖါတံၢ်လၢကနၣ်ယတၢ်လၢပျၢၤသ့ၣ်တဖၣ်ကိးဒံနီၢ်ဂၤဒဲးနီၤ. ယတဲဒၣ်လၢပျၢၤဒုး ကလဲၤသးကမူးကမၣ်ဒီးကအိၣ်ဝဲ, ဒီးကလီၤတိၢ်လီၤတဲာ်န့ၣ် ကအိၣ်စ့ၢ်ကီးဝဲအဃိန့ၣ်ဒုး ဃ့ဝံသးစူၤဘၣ်ဒီပုၢ်ဒီဝဲၢ်ကိးဒံနီၢ်ဂၤဒဲးလၢယတဲဒၣ်လၢပျၢၤမ့ၢ်ကမူးမ့ၢ်ကမၣ်န့ၣ် ဝံသးစူၤဘၣ်ယၤနီၤ. ဒီးစံးဘျုးစံးဖှိၣ်ဘၣ်က့ၤ ဒီးနီၢ်ကၠီဒ့မုၣ်ဒ့ခွါမုၢ်အဖါတံၢ်လၢကနၣ်ယတၢ်လၢပျၢၤကိးဒံနီၢ်ဂၤဒဲး, မ်သုကအိၣ်ဆူၣ်အိၣ်ချ့ မၤန့ၢ်အီၣ်ကဲ ပှဲၤဂံၢ်ပှဲၤဘါနဒုၣ်နဒါဒၣ်သုဝဲကိးဒံနီၢ်ဂၤဒဲးတက့ၢ်နီၤ. တၢ်ဘျုးတၢ်ဖှိၣ်လီၤ.